ချုးလၢပစးထီၣ်ဒံး တၢ်ဘူၣ်တၢ်ဘါဒံးဘၣ်ဒီး အဆိကတၢၢ် ပကစးထီၣ်လၢတၢ်ထုကဖၣ်န့ၣ်လီၤ. ဘါထုကဖၣ်သကိး. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နဆှၢပှၤ လၢပသးသမူအတၢ်လဲၤခီဖျိသ့ၣ်တဖၣ်ပှဲၤဒီးနဘျုးနဖှိၣ်တၢ်ဆိၣ်ဂ့ၤလီၤ. ဒီးနကတဲာ်ကတီၤန့ၢ်ပှၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်လၢအလိၣ်သ့ၣ်တဖၣ် လၢပတကိးထီၣ်ယၢၤထီၣ်ပတဃံဒၣ်လဲာ်န့ၣ်ကစၢ်ဧၢ, နဆိၣ်ဂ့ၤဒီးနဒုးလၢထီၣ်ပှဲၤထီၣ်န့ၢ်ပှၤအဃိဒီးတၢ်ဘျုးလီၤ. ဆၢကတီၢ်နၣ်ရံၣ်အံၤ ပစံးဘျုးကစၢ်ဒိၣ်မး လၢနတၢ် တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၢ်ပသးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤတကးဒံးဘၣ်, တနံၤညါအံၤ ဒ်အမ့ၢ်မုၢ်အိၣ်ဘှံးနံၤစီဆှံ လၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပဝဲတၢ်ခွဲးတၢ်ယာ်ဂ့ၤဘၣ်ဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢအဂၢၢ်ပူၤလၢတၢ်သဘျ့ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးအီၤအဃိန့ၣ်လီၤ. အခဲအံၤအဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ် လၢပဖိပလံၤဆၢထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါ စၢၤထွဲသီဖိသ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်သ့လၢအိၣ်ဒီးဝဲမ့ၢ်သ့ၣ်တဖၣ်န့ၣ် ဟ့ၣ်ဆၢက့ၤကစၢ်သးဘိယွၤအဂ့ၤကတၢၢ်အဃိန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤသးလၢမ့ၢ်သ့ၣ်အဂီၢ် ဒီးထူၣ်စုနဲၣ်ကျဲအီၤမ့ၢ်သ့ၣ်တဖၣ်အဃိန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. တၢ်လၢမုၢ်တနံၤအံၤန့ၣ် ယွၤတ့ဝဲလီၤ ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤ လၢသးဒီဖျၢၣ်ညါန့ၣ်လီၤ. အဂ့ၢ်ဒ်လဲၣ် ဃုနံၤဃုသီလီၤ. ပလဲၤခီဖျိအီၤပှဲၤမး ကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် မုၢ်တနံၤညါအံၤဒၣ်လဲာ်န့ၣ် ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် လၢဂီၤထၢၣ်သၢဆၢကတီၢ်ဒၣ်လဲာ် ပနၢ်ဟူဘၣ်စ့ၢ်ကီးကစၢ်အကလုၢ်ကထါတၢ်မ့ၢ်တၢ်တီ ဟဲခီဖျိသးလၢကစၢ်အဖိခွါလုၢ်ဒိၣ်ပှ့ၤဒိၣ်အိၣ်, ဒီးတကးဒံးဘၣ် ဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်အသီ လၢပကအိၣ်ဘၣ်လၢကစၢ်သးဘိယွၤအဂၢၤပူၤ လၢတၢ်သဘျ့ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤအဃိပၢ်ဧၢ, တၢ်ဘျုးလီၤ. ဒီးစံးဘျုးနၤဒိၣ်နီၢ်မး လၢထီဘိထီဘိန့ၣ် နသုကျဲကတဲာ်ကတီၤန့ၢ်ဘၣ်တၢ်ခွဲးတၢ်ယာ်အသီအသီ, တၢ်ဆိၣ်ဂ့ၤအသီအသီလၢပဝဲဖိလံၤအဂီၢ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲးန့ၣ်လီၤ. ပတၢ်အိၣ်မူ ပတအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်မ့ၢ်သ့ၣ်အတၢ်အိၣ်မူတတီၤတီၤကိးဒံနီၢ်ဂၤဒဲး, သးတၢ်ဃူတၢ်ဖိး တၢ်မုာ်တၢ်ခုၣ် ကဒိးန့ၢ်ဘၣ်ဝဲဟဲလၢကစၢ်သးဘိယွၤအအိၣ်အဂီၢ်, ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒီးကစၢ်သးမုၢ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဖီခိၣ်အဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးမုၢ်ဂီၤနၣ်ရံၣ်အံၤ ကစၢ်အဖိမုၣ်လၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးပူၤစ့ၢ်ကီး အိၣ်ဒီးအီၤ, ဟ့ၣ်အီၤသးဂံၢ်ဘါ နီၢ်ခိဂံၢ်ဘါ တၢ်သူၣ်ဒူသးဒူလၢလၢပှဲၤပှဲၤ, အဝဲတၢ်စံးတၢ်ကတိၤခဲလၢာ် ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအဂီၢ် ဆိၣ်ဂ့ၤဘၣ် ပတၢ်ထုကဖၣ်သူၣ်ကံၢ်ညါစ့ၢ်ကီးပၢ်ဧၢ, ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ, ကမ့ၢ်ဒၣ်ဝဲတၢ်လုၢ်လၢဘၣ်ကစၢ်သးဘိယွၤအသးအဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, မုၢ်တဂီၤညါအံၤ ပတၢ်လုၢ် ကမ့ၢ်ဒၣ်ဝဲတၢ်လုၢ်စကဲးနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ် ဝံသးစူၤဆိၣ်ဂ့ၤသးကညီၤမၤစၢၤပှၤ, အိၣ်ဒီးပှၤ ပၢၤပှၤ ဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤပနၣ်ရံၣ်ပဆၢကတီၢ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ထါအသီန့ၣ် 405, ထါအသီန့ၣ် 405, မ့ၢ်တၢ်ဂ့ၤလၢယဂီၢ်, အိၣ်ဝဲဒၣ်လွံၢ်ဆၢ ဝံသးစူၤပသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖံဖံလၢဆှၢပှၤလၢတၢ်ဒ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. မုၢ်တဂီၤညါအံၤန့ၣ်လီၤ, ပှၤလၢအခ့ၢ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ်ပပူၤဒ့မုၣ်မုၢ်ဃံလၤလီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, အဆိစံးဘျုးဘၣ်ကစၢ်အဘျုးအဖှိၣ်ဒိၣ်မးလၢအဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်အုၣ်အသး လၢမုၢ်ဂီၤဆၢနီၢ်ခဲအံၤ ခီဖျိထီၣ်ဘၣ်သရၣ်ဒိၣ်သမါထီသ့ၣ်တဖၣ်အသး ဒီးဟ့ၣ်ယၤတၢ်ခွဲးတၢ်ယာ်အဃိန့ၣ်လီၤ. ယတၢ်အုၣ်အသးဒုန့ၣ် လဲၤခီဖျိဒုန့ၣ် အါမးလီၤ. ဘၣ်ဆၣ်သနာ်က့န့ၣ် ယကတဲဒၣ်ထဲ အပှဲၤဖိရှဲလီၤ. လၢသရၣ်တဲယၤလၢတခါန့ၣ်ဒီး နဘၣ်အုၣ်နသးဒီး အဘီ ယက့ၤလီၤလၢ ယဟံၣ်ဘီဒီး ယက့ၤလီၤလၢ ယက့ၤလၢယကိၢ်ကိၢ်အကပၤ ယတဲအီၤ ကိၢ်ကိၢ် ယက့ၤလဲၤအုၣ်ယသးလၢနဂ့ၢ်တစဲးဖိနီၤ. အဝဲတဲဒ် နမ့ၢ်တဲလီၤတၢ်တခါန့ၣ်န့ၣ် အိၣ် ငါမကောင်းတာအကြောင်းပြောလို့ရှိရင် နင်မကောင်းတဲ့အကြောင်းပဲပြောလို့ရှိရင် နင်ကနွားပဲ စမြုပ်ပြန်တယ်. ဝဲတဲ ဘၣ်စမြုပ်ပြန်တပံၢ်တတံၢ် နဝဲပၢ်ဧၢ နမ့ၢ်တစမြုပ်ပြန်ဒုန့ၣ် တခါန့ၣ် ယတၢ်လဲၤခီဖျိန့ၣ် အခီပညီတအိၣ်ဘၣ်. ခီဖျိ တၢ်စမြုပ်ပြန်ဝဲအဃိသတးန့ၣ် ယတၢ်အိၣ်မူလဲလိာ်သး ပတၢ်အိၣ်မူတမံၤ ပဒိးန့ၢ်ဘၣ်တၢ်ဂ့ၤတၢ်သူၣ်မံတၢ်သးမုာ် ခနၣ်အံၤခိၣ်အါန့ၣ် ကစၢ်ယွၤဟ့ၣ်ပှၤခီဖျိ ကစၢ်ယွၤပှ့ၤပှၤပှၤ ခီဖျိဟ့ၣ်ပှၤလၢပဝၤ ပဝၤန့ၣ်မ့ၢ်ဒၣ်ပၢ်လီၤ. မုၢ်ကလံၤသးဝံၣ်တယုၢ်န့ၣ်န့ၣ် တဲဝဲဒၣ်တခါန့ၣ်န့ၣ် မ့ၢ်တၢ်ဂ့ၤလၢယဂီၢ် တၢ်ဝဲန့ၣ်န့ၣ်မ့ၢ်ဒၣ် မတၤကွဲးလဲၣ်သုသ့ၣ်ညါ မ့ၢ်ပၢ်တဂၤကွဲးလီၤ. ပၢ်တဂၤန့ၣ်န့ၣ်မ့ၢ်ပၢ်လုၢ်ဒိၣ်ပှ့ၤဒိၣ်လီၤ. အဝဲန့ၣ် မ့ၢ်ပှၤလၢအပာ်ဒိၣ်ကစၢ်ယွၤ ဒီးအဖိအမါ အဖိ တၢ်ဖိတၢ်လံၤလီၤမုၢ်လီၤမၢ်ခဲလၢာ်သနာ်က့ အဝဲအသးတဟးဂီၤဘၣ် ကွဲးလံာ်သးဝံၣ်တယုၢ်အံၤန့ၣ် အဃိသတးန့ၣ် ယမ့ၢ်ဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတဘျီလၢ်လၢ်န့ၣ် လံာ်သးဝံၣ်ဝဲန့ၣ် ယသးဝံၣ်တီဆါလီၤ ဒီးယသးဝံၣ်လၢယခးစါဆဲးလီၤ ဒီးယဂံၢ်ဘါထီၣ် ခီဖျိကစၢ်ယွၤအိၣ်ဒီးယၤလီၤ. မုၢ်တဂီၤညါအံၤ ယအဲၣ်ဒိးအုၣ်သး စးထီၣ်လၢယဖိသၣ်ခါ ယမံၤန့ၣ်မ့ၢ်ဝဲဒၣ်နီၢ်မုၢ်ဃံလၤဒီး တမ့ၢ်ယဒိၣ်တၢ်ဂ့ၢ်အဃိသတးဘၣ်နီၤ. နာ်က့ယပၢ်တဲယဒိၣ်တၢ်ဂ့ၢ်ကတၢၢ်လီၤ. ကဲခဲန့ၣ် စးထီၣ်လၢယအိၣ်ဖျဲၣ်ထီၣ်န့ၣ်န့ၣ် မ့ၢ်အိၣ်ဖျဲၣ်လၢအိၣ်ဘှံးနံၤန့ၣ် မ့ၢ်မုၢ်နံၤလၢအဃံလၤအဃိသတးန့ၣ် ကိးယမံၤလၢ မုၢ်ဃံလၤဒီး အဘျီယဂၤသီယဃံလၤထီဘိလီၤ. ယပၢ်န့ၣ်န့ၣ် ပှၤမူတဲနဖိမုၣ်အလၤအၢသံပသ့လီၤ. ယဖိသၣ်ခါန့ၣ် ယဒိၣ်တၢ်ဂ့ၢ်နာ်က့န့ၣ် ယပၢ်တဲယၤခါန့ၣ် ယဒိၣ်ထီၣ်ဝဲယခးဝံၤမး ယခးဝံၤဘၣ် ယမ့ၢ်နံၤပှၤနံၤဘၣ်ယၤ ယခိၣ်သူနာ်က့အိၣ်တပျ့ၤဖိလီၤ. အဘျီန့ၣ် ပှၤနံၤဘၣ်ယၤဘၣ် ယပၢ်ယတဲ အပၢ်ယဘၣ်မူသး ယအိၣ်ဆိးပသ့ထဲအံၤညါလဲၣ်ဘၣ် ဖိမုၣ်နဂ့ၤကတၢၢ်လီၤဒီး ဒိၣ်တၢ်ဂ့ၤကတၢၢ်အဃိသတး အပၢ်ကိးနၤလၢမုၢ်ဃံလၤန့ၣ် အီဒံးယၤ ပှၤမူသးပှၤနံၤဘၣ် ဖိမုၣ်နဖိသၣ်ခါမးဒီး တၢ်ညၣ်အိၣ်အီၣ်ယၤ တၢ်ညၣ်အိၣ်အီၣ်ယၤ ကိးညါတၢ်ညၣ်အိၣ်တဝးလၢယခိၣ်နူာ်ပူၤ ယတကဲထီၣ်ပှၤဘျုး တခါန့ၣ်န့ၣ် ယအိၣ်ဆိးနာ်က့တလိၣ်ဘၣ် အဓိကလီၤတခါန့ၣ်လီၤ. ယပၢ်န့ၣ်ထံၣ်ယၤ အဓိကလီၤ ယကဘၣ်အိၣ်ဆူၣ်အိၣ်ချ့ ယကဘၣ်အိၣ်မူ ယကဘၣ်ကဲဘျုးလီၤ. အဃိသတးန့ၣ် တဲနဃံလၤကတၢၢ်လီၤဒီး အဃိသတးန့ၣ်န့ၣ်လၢ ယတၢ်ထီၣ်ယၤဘီန့ၣ်န့ၣ် ယမူကသံလီၤ. အဃိသတးန့ၣ် ယပၢ်န့ၣ်န့ၣ် ယအိၣ်မူအဃိသတးန့ၣ် သးခုဝဲဒၣ် ဒီး ဟ့ၣ်ဂံၢ်ဘါထီဘိလီၤ. ဒီးခံမံၤတမံၤန့ၣ်န့ၣ် ယမိၢ်ဒီးယပၢ်ခံဂၤ ယမိၢ်န့ၣ်စွါကံလီၤ. ယဲယပၢ်န့ၣ် အသးဂ့ၤမးဂ့ၤ ဆီၣ်လီၤသးကံလီၤ. မ့ၢ်အ့ၣ်လိာ်သးတၢ်န့ၣ် ယကွၢ်သံကွၢ်ကျိာ်ပသ့ယမိၢ်အမဲာ်လီၤ. ယအဲၣ်ဒိးတဲပသ့ယမိၢ်လီၤ. ဃးယပၢ်လိၤတဂ့ၤ ယကွၢ်သံကွၢ်ကျိာ်ဒံးလီၤ. နာ်က့န့ၣ်န့ၣ် ယပၢ်န့ၣ်န့ၣ် အဝဲန့ၣ် မၤလိယၤခီဖျိတၢ်ဝံသးစူၤတၢ်ဆါလီၤ. မ်ပှၤပၢ်ဝဲက့ၤသးမူတဲဒၣ်တခါန့ၣ် လ့လ့ပၢ်ဧၢဒီး နမါတဂၤမ့ၢ်ဘှံးဘှါပသ့လီၤဒီး ဃးပသ့ နမၤပသ့တၢ်ထဲညါ ဘှံးဘှါပသ့ထဲ နကနၣ်မူဒံးဒီး အဝဲတဲဆၢအပှၤလဲၤတဲဒၣ် ယမါန့ၣ်မ့ၢ်ဘှံးဘှါမးဒီး ဂၤဒ်သိးသးဝံၣ်တၢ်လီၤန့ၣ် မ့ၢ်ဃးယလိၤမး ဂၤဒ်သိးသးဝံၣ်တၢ်လီၤ ယကနၣ်မုာ်မးမုာ်လီၤဒီး အတဲဆၢတသ့နီတမံၤလၢၤဘၣ်. အန့ၣ်အဝဲသိၣ်လိယၤခီဖျိတၢ်ဆီၣ်လီၤသး ယထံၣ်ယပၢ် ဒီးတၢ်လၢပဝဲပမ့ၢ်ဖိမုၣ်ဆၢန့ၣ်န့ၣ် အဝဲပအဲၣ်ပပၢ်ဒိၣ် ဒီးခံမံၤတမံၤပပၢ်အတၢ်မၤဆၢန့ၣ်န့ၣ် ပကွၢ်လိခဲလၢာ်ခဲဆ့ ပပၢ်မူအၢန့ၣ် ပအဲၣ်ဒိးအၢလီၤ ပပၢ်မူဂ့ၤ ပအဲၣ်ဒိးဂ့ၤလီၤ. နာ်က့ယပၢ်န့ၣ် အိၣ်မူပျၢ်ထဲလီၤတၢ်ဆီၣ်လီၤသးအဂ့ၢ် ဒီးခံမံၤတမံၤ ယထံၣ်ဘၣ်စ့ၢ်ကီး ယဒူယထီၣ်ပှၤစ့ၢ်ကီး ယထံၣ်ဘၣ်စ့ၢ်ကီး ယမ့ၢ်ပှၤပိာ်ခွါ, မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်စ့ၢ်ကီးလီၤ. အဝဲန့ၣ်မ့ၢ်ပှၤလၢ ယနၢ်ဟူ ယဝၤတဲပျဲယၤတၢ်ဆါလီၤ, တဲဝဲအပၢ်ဂ့ၢ်တၢ်ဆါလီၤ. တၢ်ပၢ်န့ၣ်လၢ အသးစၢ် 12 နံၣ်ကတၢၢ်န့ၣ် မ့ၢ်ပှၤလၢအသးဆး, 12 နံၣ်ကတၢၢ်န့ၣ် မ့ၢ်ပှၤလၢအဘၣ်ဂုာ်ကျဲးစၢးလၢဟံၣ်ဖိဃီဖိအဂီၢ်, အဃိသတးန့ၣ် အဝဲကဲထီၣ်ဝဲဒၣ်ပၢ်လုၢ်ဒိၣ်ပှ့ၤဒိၣ်တၢ် ခံမံၤတမံၤမ့ၢ်ဝဲလၢအပၢ်ဒိၣ်ကစၢ်ယွၤအဃိသတး ကဲထီၣ်ပၢ်လုၢ်ဒိၣ်ပှ့ၤဒိၣ်, ဒီပုၢ်ဒီဝဲၢ်အဝဲအဲၣ်ကဲခဲလၢာ်, ဆွေမျိုးနာ်က့အဲၣ်ဝဲခဲလၢာ်, အဘူးအတံၢ်အမါဆွေမျိုးနာ်က့အဲၣ်ဝဲခဲလၢာ်, အဟံၣ်ဖိဃီဖိနာ်က့အဲၣ်ဝဲခဲလၢာ်လီၤ. အဃိသတးန့ၣ် မ့ၢ်ပၢ်လုၢ်ဒိၣ်ပှ့ၤဒိၣ်လီၤ. ယဃိသတးန့ၣ် လၢယတၢ်အိၣ်မူပူၤန့ၣ် ယဘၣ်ဆိၣ်ဂ့ၤကတၢၢ်ခီဖျိယန့ၢ်ဘၣ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် သနာ်က့ စးလၢယထီၣ်ပှၢ်, နာ်က့န့ၣ် ယစးထီၣ်ယထီၣ်ပှၢ်ဘၣ်ဒီး ယကွၢ်ပၢ်ဆဲ ယသးဆးလၢက ဘၣ်မနုၤတၢ်လဲၣ်စရီန့ၣ်န့ၣ် ယဖိသၣ်ခါဒုး ယအဲၣ်ပတဲပၢ်ဆဲလီၤ, ယအဲၣ်ပတဲယပၢ်လီၤ. နာ်က့န့ၣ် တုၤယထီၣ်ပှၢ်န့ၣ် ယထံၣ်ဘၣ်ပတဲယဝၤတဂၤ ယခိၣ်ဘံခးဘဲညါ, မၤဖှီၣ်ပတဲတၢ်အိၣ်ပတဲ အဃိသတးန့ၣ် တၢ်လၢပၢ်တဂၤန့ၣ် တုၤမ့ၢ်လူၤမုၣ်ကီၤလံၢ်အကျဲ မ့ၢ်ယီၢ်မုၣ်ကီၤလံၢ်အကျဲန့ၣ် မ့ၢ်သူမုၣ်ကီၤလံၢ်တၢ်အစုကဝဲၤန့ၣ်န့ၣ် ဟံၣ်န့ၣ်အိၣ်ဒၣ်ထဲတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိ တၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကွၢ်အံၣ်ကွၢ်ဆံးသ့ၣ်တဖၣ်လီၤ. နဟးဖဲလဲၣ်ဖဲလဲၣ်န့ၣ် နကထီၣ်တဘူၣ်ဘၣ်, နကွၢ်ဒီးကမီၣ်အခွံမရဘူး, နမဲာ်သးအံၤလၢပှၤကျါ နကကွၢ်မး မ့ၢ်မးနကွၢ်တဘူၣ်ဘၣ်, နမၤအိၣ်ဒၣ်လၢနမၤဆူၣ်လီၤနခိၣ်လီၤ. အဃိသတးန့ၣ် ဘၣ်တၢ်ဆီၣ်တံၢ်ဆီၣ်ကန့ၢ်ပှၤအါကံ ပဖိပလံၤနာ်က့န့ၣ် မျက်နှာသာပေးမခံရဘူး, ပှၤနၢၤအီၤအါကံလီၤ. ဒီးခံမံၤတမံၤန့ၣ်န့ၣ် မ့ၢ်တပာ်ဒိၣ်ကစၢ်ယွၤန့ၣ် ဟံၣ်န့ၣ်န့ၣ် ဟံၣ်မူခိၣ်ပတန့ၢ်ဘၣ်နီတဘျီဘၣ်. မ့ၢ်ကဘၣ်မ့ၢ်ပၢ်လၢအသ့ၣ်ညါယွၤလီၤ. အဃိသတးန့ၣ် စးထီၣ်လၢယသ့ၣ်ညါတၢ်ဝဲန့ၣ်ဘီန့ၣ်န့ၣ် ယဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဝဲန့ၣ်တဘျီညါ တုၤဒၣ်လဲာ် ယဘုကမၤသံလိာ်သး, နာ်က့တလိၣ်ယမၤသံလိာ်သး, ယဝၤခါသံယၤ ယတသံဘၣ်, ယဝၤခါလၢကျိ ဘၣ်မနုၤလဲၣ်စရီန့ၣ် အဝဲမၤပသ့တၢ်မူၤတၢ်ဘှီလီၤ, လီၤကစၢ်ကံကဲး, တၢ်ဖိတၢ်လံၤနာ်က့လီၤမုၢ်လီၤမၢ်, နာ်က့န့ၣ်န့ၣ် တၢ်ဖိတၢ်လံၤန့ၣ် လၢပဂီၢ်န့ၣ် တမ့ၢ်တၢ်အရ့ဒိၣ်ဘၣ်, တၢ်ရ့ကါန့ၣ် သးသမူလီၤ. သနာ်က့န့ၣ် ယဝၤန့ၣ်န့ၣ် အဝဲန့ၣ်န့ၣ် ယသ့ၣ်ညါဘၣ်လၢ စးထီၣ်လၢယတချုးထီၣ်ပှၢ်ကတၢၢ်န့ၣ်န့ၣ် အဝဲဟဲပိာ်ယၤမး တဲဒ်မုၢ် နလီၤအဲၣ်ပသ့လီၤ, နဂၤဒ်ကိရံယါမုၢ်လီၤ, အလၤ, ယဝၤဒီးကတိၤဘီဒီးထူန့ၢ်ပသ့သးန့ၣ်, အပိာ်ခွါကတိၤဒီးထူန့ၢ်သးဒီးတဂၤအံၤဂၤထူန့ၢ်နကွၢ်သးဘီန့ၣ်, အလၤလၤ ယမ့ၢ်က့ၤမံနာ်က့ယသ့ၣ်နီၤ, ယမ့ၢ်ညါလီၤအဝဲလီၤ. အမ့ၢ်ယတဲယဝၤန့ၣ်ဂ့ၤလီၤ, ယခးစၢ်ဘၣ်တဲယဝၤန့ၣ်ဂ့ၤပသ့ အဲၣ်ပသ့ယၤလီၤမးနီၤ. အဃိသတးန့ၣ် ယလီၤကီက့ၤယဝၤတၢ်နွဲထွဲမူအတၢ်အဲၣ်ယၤဒ်န့ၣ်မးနီၤ. ဘၣ်ဆၣ်သနာ်က့စးထီၣ်လၢယထီၣ်ပှၢ်န့ၣ် တမ့ၢ်ဒ်န့ၣ်ဘၣ်. တိၢ်ပသ့လၢကျဲကနူၤကျဲကပၤ ဟးမိၢ်လ့ပီလီၤကစၢ်, အိၣ်သံအီၣ်ဂၤဟဲက့ၤသီကၠါ. သနာ်က့န့ၣ်န့ၣ် ယဲန့ၣ် ယမိၢ်ပၢ်ဆံးနာ်က့ ယသူလၢယပြံယၤလီၤ, ယဝၤတဂၤမ့ၢ်ပူၤဖျဲးတဘျီ ယသံလီၤဘျီန့ၣ် ယဘၣ်မၤထဲအဖီလာ်လီၤ. မၤတၢ်မုၢ်တဘၣ်နာ်က့ ကိကိနတၢ်ဘၣ်, ကိကိယဲ နဂ့ၤပသ့လီၤ, ကိကိယဲ နအဲၣ်ပသ့ယၤလီၤ, နကီၢ်တအဲၣ်ယၤဘၣ်, အမ့ၢ်ဒ်ထူတကျါပသ့ယၤဘီန့ၣ်, ယစံးပသ့အခီန့ၣ် ဘၣ်ဖုလဲၣ်ဖုသူပသ့အီၤလီၤ. ဝၤကွၢ်လၢတၢ်ကပၤန့ၣ် တဲတၢ်ဝၤတဂၤတဃိကွၢ်ပသ့နီၤ တဲဝဲတၢ်လီၤအဲၣ်တလီၤအဲၣ်လီၤဃိ နဆါမဲာ်သံဆ့ညါ, ပှၤဆါမဲာ်တလိၣ်ယၤနာ်က့န့ၣ်န့ၣ် စးလၢယထီၣ်ပှၢ်ယမံၤပှၢ်န့ၣ် ယဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤဒ်န့ၣ်န့ၣ် ယမံၤပှၢ်ပိာ်မုၣ်နာ်က့န့ၣ် အဝဲမ့ၢ်ဒၣ် ကစၢ်ယွၤ ဟ့ၣ်ယၤ message တခါလၢအအိၣ် ဒ်သိးကတိၤတၢ်ဒီးယၤတၢ်ယၤပိာ်စၢ်လီၤ. ဟ့ၣ်ယၤခီဖျိယမံၤပှၢ်တဲယၤ, ဖိမုၣ်ဧၢ, ထိၣ်နတၢ်အဲၣ်လၢနဝၤတၢ်အဲၣ်, တဘၣ်အဲၣ်အါကံတဂ့ၤဒီး နအဲၣ်အါကံနသးဘၣ်ဒိအါကံလီၤဒီး မ့ၢ်ဒၣ်ဟီ. အဝဲအဲၣ်ယၤပံတတအဲၣ်နီၢ်ဆါယၤဘၣ် အဲၣ်ထဲသံမ့ၢ်လီၤ. နာ်က့န့ၣ် ယအဲၣ်ပသ့အီၤဝဲန့ၣ် တၢ်လၢနအဲၣ်ပှၤလၢနအဲၣ်အီၤတဂၤ မ့ၢ်မၤဖှီၣ်နသးန့ၣ် နသးဘၣ်ဒိန့ၣ်အနံၤတအိၣ်နီတခါဘၣ်. အလၢ်လၢ်မၤဖှီၣ်ယသးကိးမုၢ်နံၤလီၤ. ယဘၣ်ဟီၣ်ယမဲာ်ထံဘဲနိန့ၣ် ယဖိသၢဂၤထံယမဲာ်ထံန့ၣ် မ့ၢ်ယစဲယဲတယဲမး မရှိဘူး. မုၢ်ဆါခီယမူတဟီၣ်တၢ်ခံယဟီၣ်, တၢ်ခံမူတဟီၣ်ဂီၤခီယဟီၣ်, ဟီၣ်ကိးမုၢ်နံၤလီၤ. မဲာ်ထံတခါန့ၣ် တၢ်လၢမဲာ်ထံဒီးပိာ်မုၣ်လၢအမဲာ်ထံလီၤညီန့ၣ် အန့ၣ် ပျီညၣ်တယ်, ပျီညၣ်ဒၣ်ဝဲလၢယခီယနလီၤန့ၣ် စ့မွါလဲၣ်လံ လီၤဒၣ်ဝဲဒၣ်. အဒုးဟဲလီၤတၢ်တၢ် နသ့မးတန့ၣ် နက့ၤထဲနုမးတန့ၣ် အကစၢ်အဒုးဟဲလီၤဖျိဖျိလီၤဒၣ်ဝဲဒၣ်. အဘီန့ၣ်န့ၣ် ယဘါထုကဖၣ်လၢအဂီၢ်လီၤ. လၢယတၢ်အိၣ်မူပူၤန့ၣ် ယဖိသၣ်ခါန့ၣ် ယမိၢ်တဲမုၢ်အဲၣ်ဒိးထီၣ်ကၠိထီၣ်ဒီဖျဲၣ်, ထီၣ်ဒီဖျဲၣ်လီၤ. အဖးလံာ်စီဆှံဆူလၢကလီၤ. နာ်က့န့ၣ် ကဝါတဝီ တဝီဝံၤတဝီတဝီတဝီန့ၣ် တၢ်တစူၢ်ဘၣ်. နာ်က့န့ၣ်န့ၣ် စးထီၣ်လၢပမ့ၢ်လီၤလၢကစၢ်ယွၤဘီန့ၣ် ပသးမုာ်သးခုၣ်ထီဘိလီၤ. တလိၣ်ယမိၢ်မၢခံလၢၤဘၣ်. ယအဲၣ်ဒိးလဲၤထီၣ်ဒီဒီဖျဲၣ်လီၤ. 4 နၣ်ရံၣ်ဘၣ်လၢစ့ၢ် ယလဲၤထူဒီဖျဲၣ်လံ. 3 နၣ်ရံၣ်ဘၣ်တဘျီဃီ ယမံမုၢ်တယလဲၤထူဒီဖျဲၣ်လၢ 3 နၣ်ရံၣ်. နာ်က့သရၣ်သမါရှဲန့ၣ် အဲၣ်အကိးဂၤဒဲးတဲတခါန့ၣ် ဂ့ၤ, ယၤန့ၣ်ယကမ့ၢ်ပိာ်သဲသ့ၣ်, ဘျီယမၠီစွါဒိၣ်တက့ၢ်. ဘျီန့ၣ်န့ၣ် တဘျီဃီလဲၤတဘျီလၢ 2 နၣ်ရံၣ်. အန့ၣ်ပှၤတဟဲနီတဂၤ ယမုၢ်လဲၤထူ 2 နၣ်ရံၣ် ဒိလၢ 2 နၣ်ရံၣ်နာ်က့လီၤ. ယအိၣ်ခီလီၤတၢ်ဘါယကၠိတုၤလၢ 4 နၣ်ရံၣ်ဘၣ် ပှၤဟဲကြီ ပှၤသ့ၣ်ညါယကၠီလံ. ပှၤမူထူဒ့လဲၣ်န့ၣ် အိၣ်ဒၣ်ယၤတဂၤလီၤ. အဃိသတးန့ၣ် ယပံတတံလီၤ ဖဲန့ၣ်ခါ ယအိၣ်ဒၣ်ပှဲၤတီၤလဲၣ်, ယအိၣ်ဒၣ်ဃုတီၤနွံတီၤဒံးလီၤ. ဖဲန့ၣ်ဒံးလီၤ. ယၤန့ၣ်န့ၣ် ဘီခံမံၤတမံၤ ယၤန့ၣ် ယဖိသၣ်ကတၢၢ်ဂၤန့ၣ် ယမ့ၢ်ပှၤလၢအချၢချီအနံၣ်ဆူၣ်, ပှၤမုၢ်မၢတၢ်န့ၣ်က့ ပှၤမုၢ်မၢအန့ၢ်ဂၤန့ၣ် ယၤယသးဆူၣ် ယလဲၤဃ့ချ့, ပှၤမုၢ်မၢအန့ၢ်ဂၤန့ၣ် ယၤယလဲၤဃ့ချ့ သးဆူၣ်ဒီးကိးမုၢ်ကစၢ် ချၢချီတဘျီတခီၣ်န့ၣ် ပှၤမုၢ်မၢယၤမ့ၢ်န့ၣ် ယသးခူဒိၣ်ကစၢ်မ့ၢ်န့ၣ် ယချီတၢ်ယလီၤဖှံလီၤဃီလီၤဝဲ, ပှၤမဲာ်ညါနာ်က့န့ၣ်န့ၣ် ပှၤအဲၣ်ယၤကိးဂၤဒဲး, သူၣ်ကံၢ်သးပှၢ်သ့ၣ်နာ်က့ မ့ၢ်ထံၣ်ယၤန့ၣ်န့ၣ် ဃံလၤဃံ လၢ်, ဒီးအမူးကနီၤဆဲနာ်က့န့ၣ် ယကွၢ်ဆါမ့ၢ်လၢပှၤမူးကနီၤဆဲ, မ့ၢ်ထံၣ်ဧါန့ၣ် ဃံလၤဒိၣ်ကတၢၢ်, ဃံလၤလၢမတၤ, ဃံလၤလၢဝါဒိၣ်အအိၣ်, တၢ်လၢစီၤဝါဒိၣ်အဖိသၣ်ခွါပှၢ်န့ၣ် ယကွၢ်ဆါမဲာ်သ့လီၤ. အဝဲမ့ၢ်ထံၣ်ဧါန့ၣ် စးယၤလိတခါန့ၣ်န့ၣ် အိၣ် လူပျိုကြီးဝဲန့ၣ်န့ၣ်, ဝဲယကွၢ်သံကွၢ်ကျိၤသ့ၣ်အမဲာ်န့ၣ်, ယမၤသ့ကိးပဒံး, အနီၢ်ကီၢ်ယသးဝံၣ်တတဲတၢ်နီတမံၤဘၣ်, ယမၤလီၤဟးဆါလီၤယကိာ်ပူၤလီၤ. ဒ်သိးသုတတဲယၤလီၤခံတဂ့ၤ, ယခးစၢ်ဘၣ်ယတလီၤကီၢ်ဘၣ်န့ၣ်, မ်တဘျီဃီန့ၣ် ခဲန့ၣ်န့ၣ် ယဟးကွၢ်လိဘၣ်ဝဲတဲတခါန့ၣ် အန့ၣ်နကွၢ်, တဘျီဃီယဘၣ်မၤဒ်, မ့ၢ်ဟဲထံၣ်ယၤတဘျီဃီန့ၣ် မ့ၢ်ထံၣ်ဘၣ်ပှၤခဲလၢာ်ခဲဆ့အမဲာ်ညါ စးယၤလံ ဃံလၤ ဃံလၤလီၤ ဝါဒိၣ်အဂီၢ်, ယတဲနဝါန့ၣ် ယတဲအီၤဒ်, ဘၣ်သိးယသးမူဘၣ် ယတကွၢ်မဲာ်လၢယအိၣ်ယတတၢ်လီၤ. အမ့ၢ်ပှၤစးယၤပျီမးပျီလီၤ နာ်က့န့ၣ် ယသ့ၣ်ညါလၢပှၤအဲၣ်ယၤ, စးထီၣ်ယဒိၣ်ထီၣ်မး ယသ့ၣ်ညါအီၤ အဲၣ်ယၤအဃိသတးစးယၤလီၤ အဃိသတးအလီၢ်ခံန့ၣ် ယတသးဒိၣ်လၢၤဘၣ်. အဘီန့ၣ်န့ၣ် ယကလဲၤခီဖျိက့ၤကဒီးလၢယဝၤ, ယဝၤ, ယဝၤနီၤ, တဘၣ်သးဒိၣ်တဂ့ၤ ခါန့ၣ်န့ၣ် ဒီးကၠီၣ်ညၣ်တစဲးဖိလီၤ. တၢ်လၢ ပိာ်ခွါန့ၣ်န့ၣ် တကဲဒၣ်တၢ်မူၤတၢ်ဘှီး တကဲဒၣ်တၢ်တဂ့ၤတဝါနီတဂၤဘၣ်. သနာ်က့န့ၣ်န့ၣ် တမံၤလီၤကဘၣ် အသးကဘၣ်အိၣ် ပြောင်းလဲ ဝဲဒၣ် အသးကဘၣ်အိၣ်ကစၢ်ယွၤ, တၢ်လၢယဝၤန့ၣ်န့ၣ် ယသ့ၣ်ညါလၢအမိၢ်အပၢ်န့ၣ် မ့ၢ်ပှၤအဲၣ်ထူအဲၣ်ယွၤအဃိသတးန့ၣ် ယဝၤန့ၣ် ပဲာ်တီမး ကစၢ်ယွၤတဟ့ၣ်အခွဲးလၢကဘၣ်ဟးဂီၤတုၤလၢအကတၢၢ်ဘၣ်. ဘုရား ပျက်စီးတဲ့အခွင့် ဘုရားမပေးဘူး. အဝဲအခီမူပှဲၤန့ၣ် ကဟးမၤတၢ်လီၤ ယသ့ၣ်ညါ. သနာ်က့န့ၣ်ဒီး လၢတချုးဝံၤအတီၢ်ပူၤန့ၣ်န့ၣ် အခီတချုးပှဲၤက့န့ၣ် ယဘၣ်တူၢ်ကသ့တၢ်လီၤ. ဟးပာ်လီၤနီၢ်ဆါ ယဒီဖိမိၢ်ဆၢလၢဖဲဝါ တဲသထ့ဒဲး ယတိၤတလၢလၢၤဘၣ်ဒီး ယကမၤထီၣ်အကလံဒီး ယကကဟံးတိၤဒီး အန့ၣ်ဖဲန့ၣ်ခါ ပလဲၤအိၣ်လၢယိၤကီၢ်ကဆီဒဲး အဘီန့ၣ်န့ၣ် တဲတခါန့ၣ် သထ့အီၤန့ၣ်တနာ်ဘၣ်, မရဘူးတဲ့. မုၢ်တနၤ ယပာ်တ့ၢ်နၤယဖိဒီးယမါန့ၣ် ယဖိမုၣ်အိၣ်ခံဂၤဖဲန့ၣ်ခါ, ယပာ်တ့ၢ်နၤယဖိဒီးယမါန့ၣ် စိတ်ချတဲ့, ယမ့ၢ်ထဲစီၤတိၤသဲယဖိယမါန့ၣ် ထဲန့ၣ်ညါ, ယဝၤအဲၣ်ပသဲယၤထဲန့ၣ်နဆိကမိၣ်, သနာ်က့န့ၣ်န့ၣ် ယၤန့ၣ်န့ၣ် ယသးတဘၣ်တၢ်နီတမံၤဘၣ်, ယအဲၣ်ပသဲယဝၤလီၤ, ယနာ်ယဝၤ ယဝၤကဟဲက့ၤကိးယၤလီၤ. တခါန့ၣ်တုၤလၢ ယဝၤပာ်တ့ၢ်ယၤဒ်န့ၣ်ဝံၤဝံၤန့ၣ် ယအိၣ်လၢတၢ်ထုကဖၣ်လီၤ. ဒီးသထ့တကျါန့ၣ်က့န့ၣ် နဆိကမိၣ်တၢ်တခါမ့ၢ်တမနုၤလဲၣ်, ကွၢ်ယဒီဖိမိၢ်ဆၢန့ၣ်န့ၣ် တၢ်ကညီၤယၤ, အန့ၣ်ကစၢ်ယွၤမၤတၢ်, တၢ်ကညီၤယၤမ့ၢ်လၢဒီအီၣ်ဒီအီယၤကၢ်နၤ, ဟံၣ်ဖိဃီဖိ, အဘီယတဲ ယဲ ဘီစံ သထ့, သထ့အသဲတၢ်တအါကောင်းတယ်နော်, သထ့အန့ၣ်တအါချစ်စရာကောင်းတယ်, ကျမတို့သားသမီးကိုလေ ဘၣ်လဲၣ် တအါချစ်တယ်, တအါပြုစုတယ်, ဒီအီၣ်ယၤပသဲတၢ်အီၣ်တၢ်ဝံၣ်တၢ်ဆၢလီၤမ့ၢ်နီၤ, ဘီစံယဲ သထ့ယဲ ကျေးဇူးကိုလေ တသဲပဲာ်တီမး မမေ့နိုင်ဘူး, အတၢ်ဘၣ်အသးနၤအိၣ်ဘီန့ၣ်န့ၣ်, သူၣ်ခုသးခုဝဲဒၣ်ဘီန့ၣ်, ယသးက့ၤဘီန့ၣ်တဲ နဝၤကဟဲလီၤဒီး တဘၣ်ကိၢ်တၢ်နီတမံၤတဂ့ၤဒီး, နဝၤမုၢ်တဟဲနာ်က့ ယကက့ၤဆှၢနၤဒီး, ပျီပသဲလီၤ, တၢ်ဝဲန့ၣ်န့ၣ် ကစၢ်ယွၤထီၣ်ဘၣ်အသး ထီၣ်ဘၣ်ယသးလၢယဘၣ်တဲတၢ်ဒ်န့ၣ်လီၤ, ယဘၣ်ထဲကမၤနၢ်စံးနၢ်စိၤယဖိခံဂၤလီၤ, ယၤန့ၣ်အရေးတကြီးဘၣ်, ယၤန့ၣ် တောင်ကျကျ ပြာကျကျလီၤ, သ့ၣ်လူၤဝဲ, တၢ်ယဝၤခါအကျိမးကျိတဘှဲအီၤ, ကျိတဘှဲန့ၣ် ယဝၤတဲ, ယမါဧၢဒီး နၤန့ၣ်န့ၣ် နဒိးတိပံတၢ်ပံဒီး, ကလဲၤတိပံတၢ်ပံနၤ တၢ်ကစၢ်ယွၤအိၣ်ဒီးယၤ ကစၢ်ယွၤတဒူသံဒီးယၤခွဲး, မ့ၢ်ယဘၣ်တူၢ်ဒ်နတၢ် မ့ၢ်ယကဘၣ်ပြောင်းလဲအဃိသတး ယဘၣ်တူၢ်ဒ်နတၢ်အဃိသတးပာ်မူယၤ, ယပှၤဆၢနာ်က့တဲအဝဲအိၣ်ဒီး တၢ်ဘျုးတၢ်ဖှိၣ်လီၤဒီး, မနၤက့ပဟးခးတၢ်န့ၣ်န့ၣ်, ဝၤထဲနုာ်ကယၤန့ၣ်, ဟဲက့ၤထီၣ်လၢပစီၤကျါ ဟဲက့ၤထီၣ်လၢပစီၤကျါဝဲဒီးတၢ်ခံးန့ၣ်န့ၣ် ပစီၤလီၤ, ပစီၤလီၤဘီန့ၣ် ယၤဆၢဘၣ်စီၣ်ဘၣ်သးန့ၣ်န့ၣ် တပိာ်လၢၤဘၣ်ခါယၤ, အနီၢ်ကီၢ်န့ၣ် တၢ်အဂီၢ်န့ၣ်န့ၣ် ယၤန့ၣ် သ့ၣ်ညါမူမူစ့ၢ်ထီၣ်န့ၣ် အါ ဖျံဖျီဖျံဖျီ, လီၤလွံၢ်န့ၣ်ကန့ၣ် ဒိၣ်ထီၣ်မ့ၢ်တဘီဖီတ့ၢ်အီၤ ခွဲးသုးခွဲးဆှီတၢ်န့ၣ် ဆူချ့ခီၣ်ချ့, ယဝၤတၢ်အဂီၢ်နာ်က့န့ၣ်န့ၣ် အဝဲန့ၣ် မူယဆ့ဝါတကးဘၣ် သံးန့ၢ်ဂီၤခီမူဝါဒီးဘျီခီန့ၣ် ဘျးမဲာ်လီၤသံးလီၤပာ်ဒီး သံတခွး, ဟဲဆိကမိၣ်သးထံချီမနၤက့ အတၢ်သီ ကယဲၢ်တၢ်ညၣ်စးထီၣ် ယလူဝံၤဖီလူဝံၤလူဝံၤခဲလၢာ်ခဲဆ့, ဘီလဲၤလူဘၣ်လၢအသံတခွးန့ၣ် တသ့ၣ်ညါ, အဘီန့ၣ် အဂဲၤဆၢထၢၣ်ပသဲန့ၣ်ဘီ တၢ်အံၤဘၣ်သဒံဘီန့ၣ် တၢ်မၤသံတဂီၢ်ယၤ, မ်ယၤတက့န့ၣ် ယဝၤဧၢ, ယသးဝံၣ်ဆိကမိၣ် ယတခီဆၢယဝၤနီတဘျီဘၣ်, သးလၢယထီၣ်ပှၤတလၢ ယအိၣ်န့ၣ်လီၤ ယပျံၤအီၤန့ၣ်, ပျံၤဘၣ်ထဲမၤသံယၤန့ၣ် တၢ်အဝဲန့ၣ် အီသံးအီၤအသးမးတမ့ၢ်ပှၤကညီန့ၣ်, အဘီန့ၣ် ယအိၣ်န့ၣ်အလီၢ်တၢ်ဆါလီၤ, တၢ်ခီယအိၣ်န့ၣ်အလီၢ်တကဲလၢၤဘၣ် ယတဲအ့ၣ်အ့ၣ်လၢသံတခွးအဃိမ့ၢ် မၤမၤပသ့သးထဲညါဘၣ်မလဲၣ် ယတသ့ၣ်ညါအဃိသတး ယလူဘၣ်လီၤကိးကိးဧၢ, တၢ်မၤယဘၣ်နၤန့ၣ်န့ၣ်ဒီး နဲၣ်ဒိးယၤဆါယၤအါကံလီၤဒီး, ဝဲ, ယတဲ, ယလဲၤခီဆၢဘၣ်ဒ်န့ၣ်မ့ၢ်န့ၣ် အသးဒိးတဲနၤန့ၣ်န့ၣ် ယဘၣ်မၤသံနၤ, ဘၣ်ယအိၣ်မူတဘၣ် ယဘၣ်ယသးဟဲဖျိးဖဲန့ၣ် ယသးဆၢအသးယဘၣ်တဲဆၢ နီၢ်ဝါပၢ်ကစၢ်ယွၤ ယသးတံၢ်တၢ်ကဟဲလီၤဝဲ, ယဝံသးစူၤနၤတကဲလၢၤဘၣ် နမ့ၢ်သးမၤသံယၤမၤသံ, ယမ့ၢ်အိၣ်မူန့ၣ်န့ၣ် ယကတူၢ်ဘၣ်နတၢ်န့ၣ် နးဒိၣ်ဒ် ယမ့ၢ်သံတၢ်မူၤ ခးသံဟီတဲ ခးသံ, ဟံးထီၣ်ဝဲကျိနကိးခးဝဲယၤ တၢ်သိးဖံးန့ၣ်လီၤ, ယၤတပိာ်ဘၣ်, ယၤန့ၣ် ပိာ်နာ်က့န့ၣ်လီၤ, အန့ၣ်ဘၣ် အသဟီတအိၣ်ဘၣ်မး ကဲထီၣ်က့ၤခါန့ၣ်, ယၤတပိာ်ဖးဘၣ်, ကစၢ်ယွၤအဘျုးအဖှိၣ်ဘီန့ၣ်န့ၣ်, ယက့ၤတၢ်ခံဘီန့ၣ် ယမံဘီ ယဖိမုၣ်ခံဂၤမံကပၤ ယကွၢ်ယဖိခံဂၤမံဘီန့ၣ် ယသးဘၣ်ဒိပသ့လီၤ. ယၤမ့ၢ်ယတီသးတဘီအဃိသတးန့ၣ် ယဘူးကသံ ယမံသံယဖိခံဂၤမတၤသးကွၢ်လဲၣ် ယဝၤကကးအီၤလီၤ. ယသ့ၣ်ညါ, တဘျီဃီန့ၣ် ယဆိကမိၣ်က့ၤ, ယဆိကမိၣ်ယသးမုၢ် ယသးကတိၤတၢ်ယၤ, ယတဲကစၢ်ယွၤဧၢ နဟ့ၣ်ယၤယဝၤဒ်လဲၣ်စါလဲၣ်, ယဘါထုကဖၣ်, ကစၢ်ယွၤဧၢယဲ နမ့ၢ်ဒုးသံယဝၤသံ, နမ့ၢ်တဒုးသံဒုးသံဒီဖိမိၢ်သၢဂၤလၢကိးဂၤတနၤဃီ ယမ့ၢ်မံဝဲ ယမ့ၢ်မံဝဲသံသံဒီဖိမိၢ်သၢဂၤကိးယၤဒ် မ့တမ့ၢ်န့ၣ် ယဘၣ်ကွၢ်ဆၢၣ်မဲာ်တခါန့ၣ် ယကွၢ်ဆၢၣ်မဲာ်ကဲယဲန့ၣ် ယတူၢ်ကဲ, ဘၣ်မနုၤလဲၣ်ဆို ယအဲၣ်အီၤအဃိသတးယတူၢ်ကဲ, နာ်က့ယဖိလၢကဒိၣ်ထီၣ်န့ၣ်န့ၣ် ကတူၢ်ဘၣ်တၢ်မဲာ်ဆှးအကံလီၤ. ယဝၤတဂၤန့ၣ် တူၢ်ဘၣ်မဲာ်ခိၣ်မဲာ်ညါနာ်က့ဃါတၢ်, တူၢ်ဘၣ်မဲာ်ခိၣ်မဲာ်ညါနာ်က့န့ၣ်န့ၣ် အဝဲ တကွၢ်လၢ တၢ်သးကညီၤဖိ တၢ်သးကညီၤနာ်က့တအိၣ်တၢ် စာနာစိတ်ထားဆိုတာလည်း မရှိဘူး. အသးပူၤန့ၣ် ယမ့ၢ်အိၣ်ဘၣ်ကသံၣ်ကသီလီၤ, ဝံၤလီၤ. အယဲစွဲပသံကသံၣ်ကသီတၢ်န့ၣ် ယထံၣ်ယလဲၤစိတအိၣ်ဘၣ်, တၢ်ဖျီလဲၤစိတအိၣ်ဘၣ်, ယၤနာ်က့န့ၣ်လီၤ, မခံချင်စိတ်လီၤ. ယဖီညါ လဲၤမၤစၢ်ကၠီန့ၣ်, ဖီညါတၢ်န့ၣ် တဘၣ်တဲနဟဲဆဲးတဂ့ၤ နကထံၣ်လၢအကမူၣ်လီၤ. ယသးဆါဆၢညါ ယကဲမ့ၢ်အီၤ, ယတီသးထွဲန့ၣ် ယမၤလၢတၢ်ကပၤလီၤ. ယဟးဖီညါလံ ခီန့ၣ် စၢ်ကၠီဘၣ်, အီ နတဲစၢ်ကၠီတၢ် နသးလီၤဖးတန့ၢ် ယဃ့သၢဘျီ ယဃ့န့ၢ်အလီၢ်သၢဘျီ, တန့ၢ်ဘၣ် ဟးလူၤဖီၣ်တၢ်န့ၣ်လီၤ. တလီၤဆီဘၣ် ဘျီန့ၣ် ယသးမ့ၢ်ဒိၣ်န့ၣ်အိၣ်လီၤ ယကဲမ့ၢ်လီၤ ယဘါထုကဖၣ်လီၤ. ဒီးတခါန့ၣ် ယသးမ့ၢ်ဒိၣ်န့ၣ် ဘၣ်ယထံၣ်တခါန့ၣ် စၢ်ကၠီတဘ့ၣ် အီ စၢ်ကၠီတဘ့ၣ်အဃိ ယလဲၤလဲၤမၤထိဘၣ်အဃိ ယဘၣ်တူၢ်နတၢ်ဝဲအံၤ ယဖီညါပသ့လီၤ. အလၤလၤ ယဖီညါလၢတၢ်သူၣ်အိၣ်သးအိၣ်နကီၢ် တၢ်သိးယစဲပံး ဘၣ်န့ၣ်န့ၣ် အဝဲနာ်က့န့ၣ် အယ့မုၢ်ထါန့ၣ် ကသံၣ်ကသီယ့ထါဘၣ်န့ၣ် တိၢ်တအိၣ်လၢနီတဘၣ်လၢၤဘၣ် သထ့နာ်က့တထူၣ်ထီၣ်န့ၢ်အတိၢ်ဘၣ် ဟဲက့ၤဟဲထူၣ်ထီၣ်ယပသံထူဘၣ်စ့လီၤ. ကိကိၢ်ဧၢ တၢ်ပနီၣ်ထံၣ်တၢ်ဝဲအံၤလီၤ ဝံသးစူၤမ့ၢ် တၢ်ဝဲဒ်န့ၣ် ပာ်ကွံ တဘၣ်မၤအီၤတဂ့ၤ တၢ်မနုၤလဲၣ် တၢ်မုၢ်တမ့ၢ်ဘၣ်ခီပညီတအိၣ်ဘၣ်ဒဲး အဝဲထူလီၤဝဲဒၣ်လဲၤပာ်လီၤဝဲ လဲၤဆါဝဲဒၣ်ဖဲန့ၣ်ဂၤတကလီၤဖိလီၤ. လဲၤဆါတကလီၤဝဲန့ၣ် လဲၤဆူဝဲယၤမး အတၢ်ဘျ့လီၤ တဟဲက့ၤစိာ်တၢ်နီတမံၤဘၣ်. မိၢ်ဖိတထီမးတအီၣ်ဘၣ် အီ ယပသံဖိဒီး တၢ်ပနီၣ်ဖိဒီး မိၢ်ဖိတထီဒီးယကစ့ၢ်နၤဒ် မိၢ်တထီမးတဟဲက့ၤစိာ်န့ၢ်ယၤဘၣ်. အဝဲန့ၣ်တဲ ယဝၤန့ၣ် မၤယၤနးပသ့လီၤ ဒီးသနာ်က့န့ၣ် တၢ်နံၤလၢယဝၤခါသံအဖဲန့ၣ် ယတသံဘၣ်နီၤ တၢ်ခံယက့ၤမံဝဲန့ၣ် ယက့ၤဆိကမိၣ်ယသးကတိၤတၢ်ဒဲးယၤ ကစၢ်ယွၤန့ၣ်ကတိၤတၢ်ဒဲးယၤ ဖိမုၣ်ဧၢ ဘၣ်မနုၤသးနကဘၣ်သံချီလၢပှၤဒ်စါအဃိလဲၣ်. နဝၤမ့ၢ်ဂ့ၤလၢနဂီၢ်န့ၣ်န့ၣ် နသံတၢ်ဒံး, တၢ်တဂ့ၤလၢနဂီၢ်နကလဲၤခီၣ်သံတၢ် နယၤစဝ့ၤယၤယၤ, မ်နဖိနလံၤနာ်က့ နကပာ်တ့ၢ်ဒ်န့ၣ် နမ့ၢ်မိၢ်ဒ်လဲၣ်စါတဂၤလဲၣ် ယသးကတိၤဒဲးယၤ. တဘျီဃီန့ၣ် ပတီမးယတဟ့ၣ်အဆူလၢၤဘၣ်. စးထီၣ်ဖဲန့ၣ်န့ၣ် ယတီၢ်ကၠၢ်ကၠၢ်ပၠၢ်ကၠၢ်ကၠၢ်လီၤ. အဘျီန့ၣ်န့ၣ် ယတဲယကဘၣ်က့ၤတုၤကီၢ်ပယီၤလီၤ. ယမ့ၢ်တက့ၤတုၤလၢကီၢ်ပယီၤပူၤန့ၣ် ယအိၣ်လၢယိၤကီၢ်ခဲန့ၣ် ယဝၤန့ၣ်န့ၣ် မူယဆ့ဝါန့ၣ် ပျီၣ်မူအံၤန့ၣ် ဘၣ်အသးနာ်က့န့ၣ် တမ့ၢ်သီပှၤကညီဘၣ်. အဘျီန့ၣ်န့ၣ် တမၤတၢ်လၢၤဘၣ်. ယဲနာ်က့န့ၣ် ကဆီနာ်က့လီၤ ယဒီးဘၣ် ယဆွဲဘၣ်သ့ ယဒီးဘၣ်. ဒီးယပှၤမၤတၢ်ဖိဆၢန့ၣ် ကစၢ်ယွၤဟ့ၣ်ယၤထဲအဂ့ၤထဲအသူၣ်စူၤအသးစူၤလီၤ. အိၣ်ဒီးယၤအဲၣ်ဘၣ်ယၤသးကညီၤဘၣ် ပဒီဖိမိၢ်ဆၢ. အဘျီန့ၣ်တဲ ဝဲမုၢ်ဒီး ပကဘၣ်က့ၤလီၤလီၤ. ပမ့ၢ်တက့ၤလီၤန့ၣ် ဝဲၤခွါတဂၤတၢ်အိၣ်မူန့ၣ် တညီဘၣ် ကဟးအိၣ်ဟးဂီၤလီၤ. ယလဲၤတုၤယိၤကီၢ်န့ၣ် ယထံၣ်ဘၣ်ယိၤမုၢ်ဆၢ ပှၤတဲယိၤမုၢ်ဆၢတဂ့ၤဘၣ်တဂ့ၤဘၣ် ဂ့ၤန့ၣ် တၢ်တဂ့ၤလၢပာ်ဖဲန့ၣ်ခါ တၢ်ယိၤအပိာ်ခွါဆၢန့ၣ်န့ၣ် အဝဲသ့ၣ်န့ၣ် အတၢ်အိၣ်မူန့ၣ်န့ၣ် မၤဟးဂီၤဒီးသးလၢမူယဆ့ဝါတၢ်တဂ့ၤတဝါလီၤ. အဖိအမါသ့ၣ်န့ၣ် ခိၣ်လိာ်အီၤတသ့နီတစဲးဘၣ်. အတၢ်ဘၣ်မၤဒီအီၤတခီခီ, အတၢ်ဘၣ်အိၣ်ဖျဲၣ်န့ၢ်အဖိတခီခီ, အတၢ်ဘၣ်လူၤအီၣ်လူၤအီတခီခီ, အဝဲသ့ၣ်န့ၣ်အိၣ်လီၤဆူၣ်လီၤဘဲလီၤ. အဃိသတးန့ၣ် မါဆၢန့ၣ် တုၤအတၢ်တန့ၢ်ဘၣ်န့ၣ် ဆံးအဝၤအသီအသီကဲဒီးအဝၤအါဘၣ်သး. အဃိသတးန့ၣ် လၢညါခီန့ၣ် ယပာ်ဒံးပာ်ကမၣ်န့ၣ် ပိာ်မုၣ်ပိာ်မုၣ်ဝၤဝၤဟံးပသ့ထဲညါ မ့ၢ်ပိာ်မုၣ်လၢအတဂ့ၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် မ့ၢ်လဲၤကွၢ်လၢအတၢ်အိၣ်မူ နကိၣ်ဒိသူၣ်ဒိသးန့ၣ်န့ၣ် အဝဲသ့ၣ်အတၢ်အိၣ်မူနာ်က့န့ၣ် လီၤသးကညီၤဒိၣ်မး ခီဖျိအဝဲသ့ၣ်န့ၢ်ဘၣ် ဖိဝၤသ့ၣ်တဖၣ်လၢ အလုၢ်အသးမၤအတၢ်အဃိသတးန့ၣ် အဝဲသ့ၣ်တဖၣ် တၢ်သူၣ်မံသးမုာ်နာ်က့တအိၣ်ဒီးအီၤဘၣ်. အဃိသတးအဝဲသ့ၣ်ဃူတၢ်သူၣ်မံသးမုာ် ဃူအဝၤတၢ်ဆိကမိၣ်သးလၢကဂ့ၤလၢအဝၤဟံးဘၣ် ကမၣ်န့ၣ် အသီတဂၤန့ၣ် ဟံးအကဲဒီးအဝၤအါဘၣ်သး. အဃိသတးန့ၣ် ယလဲၤတုၤယိၤကီၢ်ဘီန့ၣ် ယဆိကမိၣ်က့ၤ ယဝၤဧၢ နမ့ၢ်အိၣ်သံအိၣ် ယဲ မူယဆ့ဝါနမ့ၢ်တမၤန့ၢ်ဘၣ်လံ ယဲ အဃိသတးန့ၣ် ဝဲဒီပုၢ်ဒီဝဲၢ်ဆၢ နဖိနဝၤမ့ၢ်အိၣ်သံန့ၣ် တဘၣ်တဲတၢ်နီတမံၤတဂ့ၤ ဂ့ၤဒံး မ့ၢ်တအိၣ်န့ၣ် မူယဆ့ဝါန့ၣ်ဘၣ်လံ သံန့ၣ် နဘီက့ၤန့ၣ်ဒ် အသးန့ၣ်က့ ပှၤကညီဝၤနုၤတဘီတဘီဒံး မ့မ့ၢ်မူယဆ့ဝါမ့ၢ်အိၣ်န့ၣ် အသးပှၤကညီတအိၣ်နီတစဲးဘၣ် အသးအိၣ်လီၤထွံၣ်အသးလီၤ လဲၤကတိၤဘၣ်တၢ်တက့ၢ် ဒ်သိးနလဲၤမီၢ်လီၤ က့ၤမီၢ်နၤက့ၤငါနၤတဘျီဃီလီၤ နကတိၤတၢ်ဒီးမးခွဲးတအိၣ်ဘၣ် နတဘၣ်ကတိၤတၢ် နကတိၤတၢ်ဒီးမးတသ့လၢၤဘၣ် မိသားစုန့ၣ်ကဲထီၣ်တစဲးလီၤမၠိ အဘီန့ၣ်န့ၣ် တုၤလီၤလၢယဝၤတဂၤန့ၣ် ဟဲက့ၤအကၠီကါဟးဂီၤ ပဟဲက့ၤလၢကျဲန့ၣ်န့ၣ်ဒီးမးန့ၣ်န့ၣ် ပဟဲက့ၤ ပမ့ၢ်အမိၢ်ဆှၢလီၤန့ၢ်ဝဲ ငွေတိုးဆွဲ ငွေတိုးဆှၢလီၤန့ၢ်ဝဲ ပကဟဲက့ၤ ပဘၣ်ငါကါ ကါတခိၣ်န့ၣ် 10 ကလီၤ 12 ကလီၤ ကါတခိၣ်အပျဲၢ်န့ၣ် ပကဘၣ်ဟဲက့ၤလီၤလၢ ကသံၣ်ကဆီတၢ်ဖံးတၢ်မၤ အလီၤလီၤတဘျီဃီလီၤ အပျဲၢ်တဘျီဃီ ကါတခိၣ်န့ၣ်ဝံၤလီၤ 12 ကလီၤန့ၣ် တဲနီၢ်ဝါမိၢ်ဒီး တၢ်လၢ 12 ကလီၤန့ၣ်န့ၣ် နအီၣ်န့ၢ်အါကံလီၤဒီး ပကက့ၤလၢပခီၣ်ဒီး အါလၢလၢ ပကမၣ်လံနၤဧၢ တၢ်လၢယိၤကီၢ်လၢဖဲနကဟဲက့ၤပသ့နခီၣ်န့ၣ်န့ၣ် ကဘၣ်ညါပှဲၤလါခယံလဲၣ် ယဆိကမိၣ် နာ်က့န့ၣ်န့ၣ် တဲနမ့ၢ်တက့ၤလၢနခီၣ်န့ၣ် ယတက့ၤလၢလၢဘၣ် အါ ယခါဒုးမၤဒံးမၤဒံး န့ၣ်န့ၣ်န့ၣ် ပကက့ၤလၢပခီၣ် ယပှၤဆၢနာ်က့လီၤ အမဲာ်လီၤမှဲၤလဲၤစီ တၢ်တမ့ၢ်တၢ်လဲၤတၢ်မၤဘၣ်ဒၣ်ဝဲ သနာ်က့န့ၣ်န့ၣ် ယပှၤဆၢနာ်က့န့ၣ်န့ၣ် အဲၣ်ယၤ ဒ်သိး တၢ်သွံဝဲ ပသွံပသ့သွံ ကဟဲက့ၤဘၣ်ဟဲက့ၤဝဲတမုာ်လၢၤဘၣ်န့ၣ် သနာ်က့န့ၣ်န့ၣ် လၢကစၢ်ယွၤဘျုးအဖှိၣ်အဃိ ယၤနာ်က့န့ၣ် ယသးဆူၣ်လၢ ယကက့ၤစၢၤလၢအခီၣ်လီၤ. တုၤတၢ်နၣ်ရံၣ်တၢ်ဖီၣ်ဂ့ၤ အထံကါယဝၤတဂၤ မ့ၢ်ဟဲက့ၤတုၤလၢကီၢ်ပယီၤန့ၣ်န့ၣ် ကဂ့ၤထီၣ်လီၤ ယဒွး, မုၢ်ယံၤဒီး မုၢ်ယဆ့ဝါ, ဒီးမ့ၢ်ဟဲက့ၤတုၤလၢဖဲအံၤန့ၣ်န့ၣ် ကဂ့ၤထီၣ်လီၤ ယဒွး. အဘျီန့ၣ်န့ၣ် တုၤလီၤလၢ ပဟဲက့ၤကျဲဒီဘိန့ၣ် ကးဝဲဒၣ်တလါခံ, တလါခံန့ၣ်န့ၣ် ယဟဲက့ၤန့ၣ်န့ၣ် မုၢ်ဆ့ၣ်ထီၣ်န့ၣ်န့ၣ် ယဖိခံဂၤန့ၣ် တီၣ်လီၤ ပဖီၣ်တ့ၢ်အီၤ ပတီၣ်လီၤယဖိခံဂၤလၢဂီၤကၢ်ပူၤတဘျီ ယဖိခံဂၤန့ၣ် ဟီလီၤ ဟီဟီဟီဒီး မံဘၣ်သး တနွံအတီၢ်ပူၤန့ၣ် ဒ်ကိးမုၢ်နံၤလီၤ. တုၤတနွံအလီၢ်ခံအသီတနွံဘၣ်န့ၣ် လၢနတီၣ်လီၤဂီၤကၢ်ပူၤလီၤ ဒ်သိး ဝၤတီၣ်လီၤလၢ ဝၤထဲနုာ်အ့စ့တဘျီဃီလီၤ. နတီၣ်လီၤဃီန့ၣ် မံတဘျီဃီလီၤ. ကဆီဟးထီၣ်တၢ်လီၤ. လဲၤတုၤမုၢ်ထူၣ် ဆါလီၤစခါမုၢ်ထူၣ် လဲၤတုၤမုၢ်ထူၣ်ဆါလီၤ တၢ်ကယဲတုၤတၢ်လီၢ်န့ၣ်န့ၣ် ပဟဲဆါလီၤနါစိၤစခါလီၤ. တုၤ 11 နၣ်ရံၣ် ပဟးတုၤ 11 နၣ်ရံၣ် ယဟးန့ၣ် တသီန့ၣ် ယဟးတုၤလၢ 17 မံၤလၢ် ယဟးလၢယခီၣ်လီၤ. ကဆီဟးအခါန့ၣ် ယဟး ယဖိန့ၣ်န့ၣ် ယတခွးလၢအီၤနီတစဲးဘၣ်. မ့မ့ၢ်ယဝၤန့ၣ်န့ၣ် အဝဲန့ၣ်န့ၣ် ဒီးဝဲဟးဝဲတကဲဘၣ်. မ့ၢ်တုၤလါကၠီတဘျီဒီးကါဝဲလဲၤ တၢ်ကလဲၤခီပသးတၢ်မဲာ်ညါဒီး အဝဲလဲၤ ဘၣ်ဟး လဲၤဆူၣ်ဝဲတၢ်ဆၢကတီၢ်ဝဲန့ၣ် ဆူၣ်ဝံၤအဆ့ဝါ. ယၤန့ၣ်န့ၣ် ယဖိမုၣ်အိၣ်ခံဂၤလၢ ဂီၤကၢ်ပူၤန့ၣ်န့ၣ် ယဟးဖးတကဲဘၣ်. ဒီးကဆီဂီၤကၢ်ပူၤန့ၣ် ယဒီတန့ၢ်ဘၣ်, ယမ့ၢ်ဒီယမုာ်အါက့လီၤ. ကဆီအခိၣ်နာ်က့ ယမ့ၢ်ဒီး ယတယဲၢ်ယခီၣ်ဝဲန့ၣ် ယတၢ်ဟးဃၢ ယပှၤဘၣ်ဘၣ်တယဲၢ်လီၤ. အဃိသတးန့ၣ် ယဟးလၢယခီၣ်လီၤ. ကဆီဟးတထါ ယဟးတထါလီၤ. ကဆီဟးတဘျီ ယဟးတဘျီ. တသီန့ၣ် ယဟးန့ၣ် ယတံာ်တာ် 17 မံၤလၢ်, 17 မံၤလၢ်တုၤလၢ 11 နၣ်ရံၣ် စးလၢဂီၤခီ 4 နၣ်ရံၣ်န့ၣ်, 11 နၣ်ရံၣ်တဘျီန့ၣ် ပဆါလီၤစခါ ဖီအီၤတ့ၤအီၤဖဲန့ၣ်လီၤ. ဖီအီၤတ့ၤအီၤဒီး ယဖိတဆှီဒီဒီအမံၤ ဝံၤဒီးတၢ်မုာ်ဘၣ်တၢ်ခံဘၣ်ဒီး ပမ့ၢ်မုၢ်ဆ့ၣ်ထီၣ် 4 နၣ်ရံၣ်ဘၣ်န့ၣ် တဖျိ 4 နၣ်ရံၣ်န့ၣ် ပဖီအီၤတ့ၤအီၤဝံၤဒီး တီၣ်ထီၣ်ဖိလံလီၤ. ဒီးယဝၤန့ၣ် ဟးဃူလီၤမီၢ်တကါလီၤ. မုၢ်ဆ့ၣ်ထီၣ်န့ၣ် ဃူလီၤမီၢ်တကါလီၤ. မ့ၢ်ယၤန့ၣ် မုၢ်ဆ့ၣ်ထီၣ်တဘျီဃီန့ၣ်န့ၣ်လီၤ ဖိလံကအီၣ်ဘၣ်အီဘၣ် ကဘၣ်ဟးထီၣ်ဂီၤဂီၤဂီၤန့ၣ် ဘၣ်ကတဲာ်ကတီၤအါကံလီၤ. အဒီးတုၤလၢယဟဲက့ၤလၢကျဲန့ၣ်န့ၣ် မဲာ်ပိာ်ပိာ်, ကဆီန့ၣ်ယီၤဘၣ်မဲာ်ပိာ်, နာ်က့န့ၣ်န့ၣ် မဲာ်ပိာ်နာ်က့တပိာ်ဘၣ်, မဲာ်ပိာ်န့ၣ်လၢစီၤနိအၤစူၤအတီတဘၣ်ဘၣ်, တပိာ်လၢၤဘၣ်. ကဲထီၣ်က့ၤ နာ်က့န့ၣ်န့ၣ် မ့ၢ်ဒၣ်တၢ်ဝဲန့ၣ် မ့ၢ်ဒၣ်ကစၢ်ယွၤတၢ်အံးထွဲကွၢ်ထွဲပှၤလီၤ. ခီဖျိယနာ်လၢယမိၢ်ယပၢ် မ့ၢ်ပှၤခံန့ၣ်သ့ၣ်တဖၣ်သ့ၣ်နီၣ်ယၤတၢ်ထုကဖၣ် ဆှၢပှၤတၢ်ထုကဖၣ်အဃိသတးလီၤ. ပဟဲက့ၤလၢတၢ်နးတၢ်ဖှီၣ်တၢ်သံတၢ်ပှၢ်အပူၤဒၣ်လဲာ်န့ၣ် ကစၢ်ယွၤဒုးပူၤဒုးဖျဲးပှၤ. အဃိသတးန့ၣ် ယဟဲက့ၤလၢကျဲနာ်က့လီၤ. လၢယသးပူၤန့ၣ် ယမံၤပှၢ်န့ၣ် သိၣ်လိတၢ်ဆါလၢတဲတမး ရူၢ်မၠၣ်လံာ်စီဆှံလီၤ. ယဆိကမိၣ်ပှၤဂ့ၢ်ပှၤကျိၤတချုးဘၣ်, ယဝၤဂ့ၤနာ်က့ ယဆိကမိၣ်တချုးဘၣ်, ယဆိကမိၣ်လီၤတခါန့ၣ်လီၤ ကစၢ်ယွၤအဂ့ၢ်လီၤ. ဒီးယရူၢ်လီၤစံးထီၣ်ပတြၢၤ 23, ဖဲန့ၣ်ခါ စံးထီၣ်ပတြၢၤ 119 တရူၢ်ဒံးဘၣ်, စံးထီၣ်ပတြၢၤ 23 ယဟဲက့ၤဒီဘိကျဲလီၤ. ဒီးတၢ်ကိၢ်တၢ်ဂီၤတၢ်ဆိကမိၣ်ဆိကမးလၢန့ၣ် ယတဆိကမိၣ်ကိၢ်ဘၣ်, ယဟးလီၤ. အတံကါလီၤ ယဖိကအီၣ်ဘၣ်အီဘၣ် အတံကါယကဘၣ်က့ၤတုၤလၢကီၢ်ပယီၤပူၤလီၤ. တုၤဟဲက့ၤတုၤတတီၤတတီၤဝဲန့ၣ်န့ၣ် ပဟဲက့ၤတုၤလၢကီၢ်ပယီၤ ယဆိကမိၣ်သးယဝၤကပျီလဲၣ် တပျီလဲၣ်ဒံးဘၣ်နၤဧိၤ, နးဒံးဝဲဒၣ်လီၤလီၤလီၤ အိၣ်ဒၣ်အီၣ်ဒၣ်ဝဲန့ၣ် အကၢ်ကါဟးဂီၤထီၣ်တၢ်ဆါဟံၣ်, ဝဲတၢ်ဖိတၢ်လံၤတကဲအဒံးကမၤထီၣ်ဝဲန့ၣ် ဆါကွံာ်ဝဲဒၣ်ကသ့ၣ်ကဆီ ဆါကွံာ်ကသ့ၣ်ကဆီဝံၤဘၣ်န့ၣ်န့ၣ် အိၣ်တၢ်အိၣ်တ့ၢ်ကါတခိၣ်, ကါတခိၣ်ဒီးမးတဟဲက့ၤဒီးယၤဘၣ်, ဟဲက့ၤမီဝဲ ဟဲက့ၤဒီးဝဲ ပာ်ဝဲလၢ ပှၤကညီအိၣ် အကစၢ်ဟဲအိၣ်လၢတီအူ, မၤအီၣ်ဝဲ မၤဝဲအီၣ်ဝဲသူဝဲကသံၣ်ကသီအဂီၢ်န့ၣ် တလၢဘၣ်တလၢဘၣ်. မ့ၢ်ယၤဒ်န့ၣ် ယအိၣ်လၢယမိၢ် ယက့ၤလၢယမိၢ်တဲတဲ ယမၤစၢၤယမိၢ်တၢ်, ယမိၢ်ဒီးယၤမ့ၢ်ဒီးယဖိမ့ၢ် ဘၣ်လံ တၢ်ဘျုးတၢ်ဖှိၣ်လၢယမိၢ်ယပၢ်အိၣ်ဒံး, ယဂံၢ်ယဘါအိၣ်ဒံး, ကစၢ်ယွၤအိၣ် ယတပျံၤတၢ်နီတမံၤဘၣ်. ကသူသ့ၣ်ဘီၣ်နာ်က့တလိၣ်ဘၣ်, ယဟးဒ့န့ၢ်ယမိၢ်တၢ်ဒီတၢ်လၢ် ယကွၢ်ထွဲ ပှၤမုၢ်ထံၣ်ဒီးပှၤသ့ၣ်ညါ ပှၤကဆိကမိၣ်ယကွၢ်ထွဲပသ့ယမိၢ်လီၤ. အမၤမၤယမိၢ်ကွၢ်ထွဲယၤ, ယမိၢ်ကဒီး ယကအီၣ်ဘၣ် ယမိၢ်အတၢ်ဂီၤ ယဘၣ်မၤဒံးအကၢ်လီၤ. ယမိၢ်တဲယဖိမုၣ်ဧၢ နၤန့ၣ် သးလီၤနထီၣ်ပှၤ နသ့ၣ်ညါပသ့ နသးဆါပသ့လီၤ နလိၣ်ပသ့ နမ့ၢ်တဲနမၤနဝၤမါန့ၣ် ကဂ့ၤထဲလဲၣ်ခိ. တၢ်မးယတမုၢ်ကနီၤဘၣ်ဒီး ယဒိၣ်ထီၣ်တဘျီဃီ ယအဲၣ်ဘၣ် ယအဲၣ်ယဝၤတဘျီဃီလီၤဒီး ယမိၢ်ဘၣ်တမၢအီၤဘၣ်ယၤဒီး ဘၣ်န့ၣ် ယဒိးတိဆါဘၣ်န့ၣ် ယမၤပသ့န့ၢ်ယမိၢ်တၢ်လီၤ. ဒီးယမိၢ်နာ်က့န့ၣ် အသးအိၣ်ယၤ, အဃိသတးန့ၣ် ပှၤတဲထံန့ၣ်တယွၤကလီၤဘၣ်, ထံန့ၣ်တယွၤကထီၣ်ဘၣ် ယွၤကလီၤလီၤဘ့ၣ်. ယမိၢ်န့ၣ်န့ၣ် ဖဲယဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကိၢ်တၢ်ဂီၤစဲန့ၣ် အိၣ်ဒီးယၤ, မ်ယဝၤန့ၣ် ဟဲက့ၤ မ့ၢ်ဟဲက့ၤတဘျီလၢ်လၢ်န့ၣ် အိၣ်ဒီးအသူၣ်ဂဲၤအသးဝဲကၢ်, ဒီးတခါန့ၣ်တဲဝဲဒၣ် ယမိၢ်န့ၣ်တဲ နီၢ်မးမိၢ်ဒဲး, နဝၤဒ်စါနသးယိစ့အိၣ်ဒံး မ့ၢ်ကဲယၤအံၤ မၤသံဃၣ်ဃံလံ, တဲမၤသံန့ၣ်လၢဖဲန့ၣ် တဲယမိၢ်မိၢ်ကလဲၤလီၤထီၣ်ပူၤလၢမိၢ်မိၢ်ဒဲး, အမိၢ်ဧၢ မၤတဂ့ၤ, ယဲယဲ, တၢ်အံၤခါန့ၣ် တၢ်ဒဲးဘး တၢ်ဒဲးဘး, မၤတဂ့ၤ, ယဲ အကစၢ်အဆၢကတီၢ်ဘၣ်န့ၣ်န့ၣ် ကဂ့ၤထီၣ်လီၤမး, ယမိၢ်တနာ်, ယမိၢ်တဲ တၢ်ဒ်စါတဂ့ၤထီၣ်နီတခီ နီတဘျီ, နာ်က့န့ၣ် မ့ၢ်ယပၢ်န့ၣ်န့ၣ်တန့ၢ်ဘၣ်, ယပၢ်န့ၣ် အဝဲန့ၣ်မ့ၢ်ပှၤလၢအဆီၣ်လီၤသး ဝဲတကတိၤအါ, တဲဖိမုၣ်ဒဲး, တုၤနထီၣ်ပှၤလံန့ၣ် နမ့ၢ်ပိာ်မုၣ်အဃိသတးန့ၣ် နမ့ၢ်လီၤမုၢ်လီၤဖးဘၣ်ဖုဖဲဖဲ နဝၤမ့ၢ်သံဘၣ်ဖုဖဲဖဲန့ၣ်န့ၣ် နတၢ် ပှၤတၢ်ကနၣ်ဒၣ်နၤလီၤ တမ့ၢ်သးကအံၣ်လီၤ အဃိသတးန့ၣ် ယပၢ်န့ၣ်သ့ၣ်ညါ, အဃိသတးန့ၣ် ဖိမုၣ်ဒဲး နဝံသးစူၤတ့ၢ်လံအဃိသတးန့ၣ် ဝံသးစူၤတုၤအကတၢၢ်ဒီး အန့ၣ်ပၢ်တၢ်ကတိၤန့ၣ်န့ၣ် အလုၢ်အပှ့ၤဒိၣ်နီၢ်မး, ပၢ်တဂၤန့ၣ်မ့ၢ်ပၢ်လုၢ်ဒိၣ်ပှ့ၤဒိၣ်, ပၢ်ဖဲအံၤဆၢန့ၣ်က့ ယကနၣ်အလုၢ်အပှ့ၤအိၣ်ကိးဂၤဒဲးလီၤ, အလုၢ်ဒိၣ်ပှ့ၤဒိၣ်ကိးဂၤဒဲးလီၤ. ဖဲန့ၣ်န့ၣ် ယဝၤန့ၣ်ယသ့ၣ်ညါ, အမိၢ်ပၢ်န့ၣ်မ့ၢ်ပှၤအဲၣ်ထူအဲၣ်ယွၤ, ယဝၤန့ၣ်ပဲာ်တီမး, ယသးပူၤယသ့ၣ်ညါ, တၢ်သ့ၣ်ညါန့ၣ် ကစၢ်ယွၤဒုးသ့ၣ်ညါပိာ်စၢ်လီၤ. ယကဘၣ်ဆၢဂ့ၤဆၢဝါအီၤထီဘိလီၤ. ခံမံၤတမံၤန့ၣ် လံာ်စီဆှံပူၤယဖးဘၣ်န့ၣ် နကအီၣ်ဘၣ်နၢ်ခိၣ် နအိၣ်တၢ်သး နအိၣ်သံစါယါမ့ၢ်, ဘၣ်လံ ယဆၢဂ့ၤဆၢဝါကိးမုၢ်အီၤလီၤ. ယဝၤတဂ့ၤနာ်က့တဲဂ့ၤ, ပှၤမ့ၢ်တဲယဝၤတဂ့ၤန့ၣ် ယဝၤတဂ့ၤတမံၤ ယဝၤဂ့ၤ, တဂ့ၤလၢသံ, ယဖိယါန့ၣ် ယသိၣ်န့ၢ်အီၤဒံးလီၤ. ဖိမုၣ်ဝဲနပၢ်ဂ့ၤ နပၢ်ဂ့ၤပသဲးလီၤ, တဂ့ၤလၢသံ သံဝဲနဖိသၣ်န့ၣ် သံတဂ့ၤဘၣ်. နပၢ်န့ၣ် အဲၣ်ပသဲးတနၤလီၤ အနီၢ်ကီၢ်န့ၣ် အပၢ်တကွၢ်နီတဘျီဘၣ် စးလၢအိၣ်ဖျဲၣ်လီၤန့ၣ် အပၢ်န့ၣ် တၢ်ပူၤဖျဲးသံ မုၢ်ဃီတသီတဘျီ တၢ်ပူၤဖျဲးသံလီၤ. နာ်က့န့ၣ်န့ၣ်လီၤ ယဲန့ၣ် ယသွ့ထဲလီၤ opposite ဒ်သိးန့ၣ် ဖိလၢအအဲၣ်မိၢ်ပၢ် ဖိလၢအသ့ၣ်ညါမိၢ်ပၢ်န့ၣ်န့ၣ် ပအဲၣ်ဒိးမးအတၢ်အိၣ်မူန့ၣ်တဖီၣ်ဘၣ်. အဃိသတးန့ၣ် ယသွ့န့ၢ်လီၤအသးလီၤ. ဒ်သိးအသးသူတဆါအပၢ်တဂ့ၤ, ကအဲၣ်အပၢ် ကသ့ၣ်ညါအပၢ်, ပၢ်ဂ့ၤဂ့ၤတဂ့ၤဂ့ၤ, တဂ့ၤဂ့ၤန့ၣ်န့ၣ် ဖိန့ၣ်အမူဒါန့ၣ် ကဘၣ်အဲၣ်ပၢ် ကဘၣ်မိၢ်ပၢ်န့ၣ် ကဘၣ်ပာ်လုၢ်ပာ်ပှ့ၤဝဲဒၣ်. ယသွ့န့ၢ်ယဖိသးဒ်န့ၣ်လီၤ. ယဖိရှဲန့ၣ်က့ဒိၣ်ထီၣ်မလ့ခဲအံၤန့ၣ် အဲၣ်ပသဲးအပၢ်လီၤ. အပၢ်နာ်က့န့ၣ် ကစၢ်ယွၤစုဆၢတၢ်ထုကဖၣ်, ကစၢ်ယွၤန့ၣ်မၤတၢ်န့ၣ် တသဲးခံနီတဘျီဘၣ်. တုၤတၢ်ဆၢကတီၢ်ဘၣ်လၢ ယဖိရှဲကဒိၣ်ထီၣ် ကမူၤကနီၤထီၣ်လီၤဝဲန့ၣ် ယဝၤန့ၣ်န့ၣ် အသးအိၣ်ပျါလဲဝဲဒၣ်. ဟဲက့ၤထီၣ်တၢ်ဆါဟံၣ်ခံဘျီ အကၢ်ကါဟးဂီၤလံ. ဟဲက့ၤထီၣ်တၢ်ဆါဟံၣ်တဘျီတၢ်လၢာ် 20, 30, ဟဲက့ၤလီၤထီၣ်တဘျီတၢ်လၢာ်ဝဲ တအိၣ်လၢာ်စီ တၢ်တအိၣ်တၢ်နီတမံၤလၢၤဘၣ်. အဝဲန့ၣ်န့ၣ် အိၣ်တ့ၢ်ကါတခိၣ်လီၤ. ကါတခိၣ်န့ၣ် မၤဝဲဒၣ်တသ့သ့ဖဲန့ၣ်ကါ. ပဝဲန့ၣ် ယၤန့ၣ်က့န့ၣ် ယအိၣ်ဒီးယဖိဆံးလၢဆံးမၤတသ့သ့. အဝဲန့ၣ်တဘျီဃီန့ၣ် ယဝၤတဂၤန့ၣ်န့ၣ် ဟဲက့ၤထီၣ်သၢဘျီတဘျီ တုၤဝဲတပှဲၤဟဲက့ၤထီၣ်သၢဘျီန့ၣ် အပူၤဆၢန့ၣ်က့ တအိၣ်တအိၣ်ဆ့တအိၣ်န့ၣ် ဝၤတလဲၤခီၣ်ဘၣ်. ပှၤတဲအီၤလၢအးလီၤနသးလၢကစၢ်ယွၤအစုပူၤဟီဒီး ဖဲန့ၣ်န့ၣ် ဟဲက့ၤန့ၣ် ယကွၢ်ယသးကညီၤ ယသးဘၣ်ဒိအါကံလီၤ. တအိၣ်နာ်က့န့ၣ်လိၣ်အီၤလီၤ. တၢ်န့ၣ်န့ၣ် အဃိသတးန့ၣ် တအိၣ်တအိၣ်နာ်က့န့ၣ် နအဲၣ်ဒိးထီၣ်တၢ်ဆါန့ၣ် ထီၣ်တန့ၢ်ဘၣ်. အဃိသတးန့ၣ် ယတဲသ့ၣ်ခါစးလၢနဂီၢ်လီၤ. တုၤနသူၣ်ကံၢ်သးပှၢ်ဃၢန့ၣ်န့ၣ် နမ့ၢ်ပ့ၢ်ဆိလီၤဒ်န့ၣ်န့ၣ် နတၢ်အိၣ်မူန့ၣ်န့ၣ် နကွၢ်လၢန့ၣ်နထံၣ်ဧါ ပှၤလဲၤထဲပဲ ဖုသးပှၢ်ခိၣ်ဝါဝါ ပယီၤဖုပှၢ်န့ၣ် လဲၤထဲပဲလၢပှၤဖိသၣ်အကျါ နတၢ်အိၣ်မူကမၤသးဒ်န့ၣ် တဘျီဃီန့ၣ် ယတၢ်မံတန့ၢ်လၢၤဘၣ်. ယဝၤန့ၣ် မံတန့ၢ်ဘၣ်ခးစၢ်ဘၣ်ဝဲဒၣ် တၢ်ဆိကမိၣ်ဝးနုာ်လၢအခိၣ်နူာ်ပူၤလံ. ဝဲန့ၣ် ယဲနာ်က့ ယယဲၢ်သွ့ထဲလီၤအဆါသူၣ်ဆါသးလီၤ. ယတဲတၢ်ဘၣ်လီၤ. နမ့ၢ်အိၣ်မူဆဲးအိၣ်မူလၢတၢ်အိၣ်မူန့ၣ် နတၢ်အိၣ်မူကမၤသးဒ်လီၤ. တဘျီဃီန့ၣ် အသးအိၣ်ပျါလဲဝဲဒၣ် အသးအိၣ်ပျါလဲဝဲဒၣ်ဝဲန့ၣ်န့ၣ် ဟဲက့ၤလၢအမိၢ်တဲ မိၢ် ဘါထုကဖၣ်လၢယဂီၢ် ယအဲၣ်ဒိးပျါလဲ ပၢ်တဂၤ ဖိတဂၤတုၤလၢအသးပျါလဲန့ၣ်န့ၣ် ကစၢ်ယွၤန့ၣ်တူၢ်လိာ်တဘျီဃီလီၤ. ကစၢ်ယွၤလၢမူခိၣ်န့ၣ် နၢ်ဟူတဘျီဃီလီၤ. အတဘျီဃီန့ၣ်န့ၣ် ယဝၤန့ၣ် အကၠီကါန့ၣ် တူၢ်ဝဲတကဲလၢၤဘၣ်. သ့ၣ်အိၣ်စၢ်ကွၢ်ဝဲဒၣ်တခါန့ၣ်န့ၣ် ပံၤယၤဖိတမီလီၤ. စၢ်ကွၢ်တဘျီဃီန့ၣ် တၢ်ခံးန့ၣ် လူလဲလူပျၢ် မံတသ့အီၣ်တသ့ အီဝဲတဘူၣ်နီတစဲးလၢၤဘၣ်. အတၢ်ဖျဲးဝံၤခဲလၢာ်ခဲဆ့ တုၤပၢ်တဂၤန့ၣ် တုၤလၢသ့ၣ်အိၣ်ဝးအိၣ်ဝးနုာ်လၢအသွံၣ်အထံပူၤတဘျီဃီန့ၣ် အသးန့ၣ် မ့ၢ်ဒၣ်ပှၤလၢ normal လီၤ. ကဲထီၣ် normal အသူၣ်ဂ့ၤသးဝါ လူစိတ်ရှိတယ် ဖခင်စိတ်ရှိတယ် အိမ်ထောင်ဦးစီးကောင်း စိတ်ထားရှိတယ် အိၣ်ကီအီၤဒီးပၢ်အပူၤန့ၣ် အိၣ်ကီအီၤဒီးလီၤ. ဘၣ်ဆၣ်သနာ်က့ ခီဖျိသံၣ်အိၣ်မ့ၢ်အိၣ် မုၣ်ကီၤလံၢ်တၢ်စူၢ်အပျၢ်သ့ၣ်တဖၣ် အိၣ်လၢအပူၤအဃိသတးန့ၣ် တၢ်ဝဲန့ၣ်ဆၢန့ၣ် ဟးမုၢ်ဟါမၢ်ခဲလၢာ်ခဲဆ့. အဃိသတးယထံၣ်ဘၣ်လၢယဝၤတဂၤအံၤန့ၣ် စးထီၣ်တၢ်ဝဲန့ၣ် မူယဆ့ဝါတၢ်တအိၣ်လၢအသွံၣ်ထံပူၤနီတစဲးဘၣ် စးထီၣ် 2 နံၣ် 3 နံၣ် 4 နံၣ်ဘျီန့ၣ် ပျါလဲတဘျီဃီ အသးအိၣ်န့ၣ် စဲက့ၤလၢကစၢ်ယွၤ ဒီးဘါသကိးတၢ်လၢဖိလံၤသ့ၣ်ဒီး ကတိၤ ပမၤဝဲဒၣ် ဂီၤခီန့ၣ် တၢ်ခံးန့ၣ် ပကတိၤဒီးဖိပလံၤကိးမုၢ်ဟါ အဝဲသိၣ်လီၤတီလီၤန့ၢ်ဝဲဒၣ် အတၢ်လဲၤခီဖျိအတၢ်အုၣ်သးသ့ၣ်တဖၣ်န့ၣ် ထံၣ်ယီၤအါကံလီၤ. အိ ကစၢ်ယွၤန့ၣ်န့ၣ် သိၣ်လိတၢ်ခီဖျိ ယဝၤ, ယဝၤန့ၣ်အိၣ်သံအိၣ်ဂၤန့ၣ်က့ တမ့ၢ်တၢ်ခလီခလီဘၣ်. ကစၢ်ယွၤ သိၣ်လိအီၤဒ်သိးလီၤ. မ့ၢ်ဂ့ၤန့ၣ်ကဘၣ်ဂ့ၤန့ၢ်ပှၤဂၤ ဒ်သိးကဟ့ၣ်ခီဟ့ၣ်နီၤပှၤကသ့အီၤန့ၣ် လက်တွေ့ ကစၢ်ယွၤဟ့ၣ်အီၤလက်တွေ့ ခးစားဘၣ်ဒ်လဲၣ်ဒ်လဲၣ် တူၢ်ဘၣ်ဒ်လဲၣ်ဒ်လဲၣ် နအိၣ်ဒၣ်န့ၣ် နတူၢ်နလဲၤခီဖျိဒ်လဲၣ် နဖိနမါခးစားဘၣ်ဒ်လဲၣ်ဒ်လဲၣ် နဖိနမါသ့ၣ်တဖၣ်န့ၣ် အမဲာ်အံးဒ်လဲၣ်ဒ်လဲၣ် ဘၣ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်န့ၣ် ကသ့ၣ်ညါဝဲအဂီၢ်န့ၣ် ပှၤသူၣ်စၢ်သးဘီၣ်ဆဲဟဲမၤသကိးတၢ်ဒီးပှၤ ပှၤမၤတၢ်ဖိဆဲဆိၣ် ယဝၤဆိၣ် အဝဲ ဟီသရၣ်န့ၢ်အီၤတဘျီဃီလီၤ. သုလက်တွေ့သမား အုၣ်သးတဘျီဃီ ယတၢ်လဲၤခီဖျိလံဒ်အံၤဒ်အံၤ သုတၢ်အိၣ်မူသုတလဲၤဒ်သးဒ်အဂီၢ်န့ၣ် ပာ်တ့ၢ်တၢ်ဝဲန့ၣ်ဆၢခဲလၢာ်ခဲဆ့ ဘီန့ၣ် အတၢ်ဟဲပာ်ကဲအီၤကၢ်တၢ်ခါန့ၣ်န့ၣ် ကဲထီၣ်က့ၤပၢ်လုၢ်ဒိၣ်ပှ့ၤဒိၣ်တဂၤ ဝၤလုၢ်ဒိၣ်ပှ့ၤဒိၣ် ဟံၣ်ခိၣ်လုၢ်ဒိၣ်ပှ့ၤဒိၣ်တဂၤ အဖဲခဲအံၤန့ၣ် စ့ယါကံန့ၣ်န့ၣ် ပှၤထံၣ်ဆံးအီၤတဘူၣ်နီတဂၤဘၣ်. ယဲနာ်က့နီၤ ယဝၤန့ၣ် ပှၤထံၣ်ဆံးအီၤအံၤတကးဘၣ်. ယဝၤန့ၣ် ကဘၣ်မ့ၢ်ဟံၣ်ခိၣ်လၢအလုၢ်ဒိၣ်ပှ့ၤဒိၣ် ကဘၣ်မ့ၢ်ဝၤတဂၤလၢ အိၣ်ဒီး အာဏာပါဝါ ဒီးဖိန့ၣ်ကဘၣ်ပာ်လုၢ်ပာ်ပှ့ၤအီၤ. အဃိသတးန့ၣ် အတၢ်အိၣ်မူကလုာ်ကပှဲၤအဂီၢ်န့ၣ် အဓိကလီၤ ကဘၣ်လဲၤသးလၢကစၢ်ယွၤအအိၣ်လီၤ. ကဘၣ်ဃၣ်ကလုၢ်သးလၢကစၢ်ယွၤအအိၣ်လီၤ. စးထီၣ်ယဝၤဃၣ်လိာ်သးကစၢ်ယွၤအအိၣ်န့ၣ် ယတၢ်ဖံးတၢ်မၤန့ၣ် လဲၤသးဂ့ၤဂ့ၤဘၣ်ဘၣ်. လၢညါခီ ယတၢ်လဲၤစံးကပူၤ ယတၢ်ပဲတ့ၢ်အီၤ တၢ်လဲၤစံးကပူၤန့ၣ် စံးကပူၤတလါဘၣ်ဖဲန့ၣ်ခါ 5 ကလီၤလီၤ. ယမၤတၢ်တဂီၤန့ၣ် လဲၤလၢ 7 ကလီၤ 8 ကလီၤ တဂီၤအတၢ်မၤမူတဝါဘၣ်. စးထီၣ်ဖဲန့ၣ် ယသ့ၣ်ညါကစၢ်ယွၤကတိၤတၢ်ဒီးယၤလံ, ကစၢ်ယွၤအီတၢ်ဆိကျဲအဂီၢ်လံ. တၢ်လၢ ဟံၣ်ခိၣ်တဂၤမ့ၢ်မ့ၢ်ဟံၣ်ခိၣ်လၢအပာ်ဒိၣ်ကစၢ်ယွၤန့ၣ် တၢ်ဆိၣ်ဂ့ၤန့ၣ်ဟဲဝဲဒၣ်အတၢ်တၢ်လီၤ. ကစၢ်ယွၤလူလီၤတၢ်ဆိၣ်ဂ့ၤဖံးသးလီၤ. လူလီၤခီဖျိပဖိပလံၤ, လူလီၤခီဖျိမ့တမ့ၢ်အမါ, လူလီၤခီဖျိမ့တမ့ၢ် မိၢ်အဖါတံၢ်, မ့တမ့ၢ်ခီဖျိမိၢ်ပၢ် တၢ်ဆိၣ်ဂ့ၤန့ၣ် လူလီၤသး ကျဲအိၣ်အမျိုးမျိုး ပတထံၣ်တုၤကွၢ်တဖျါဘၣ်. အဃိသတးန့ၣ် တမံၤလၢပတဘၣ်ဟ့ၣ်အရှုဘၣ်. ယဝၤန့ၣ်န့ၣ် အစိတ်ဓာတ်န့ၣ် အဝဲအဒူၣ်အဒ့ဒိၣ်လီၤ. တဘျီဃီယကိးအီၤလၢ ဦးစားချက်, တဘျီဃီယကိးအီၤလၢ ငရုတ်ပွားသီး, နဒ့ဒိၣ်ထဲညါနပျံၤတၢ်, လၢညါကစံးဆၣ်ခါ ပဟဲက့ၤဃ့န့ၣ် ပဟဲက့ၤဃ့ အဝဲ မီကါဘီန့ၣ် ပဟဲက့ၤတုၤလၢနၢ်ယွၤဖဲန့ၣ်ဘီန့ၣ် ပသဝီဖိဆၢန့ၣ် အဝဲန့ၣ်က့န့ၣ် ပျံၤတၢ်ဝဲန့ၣ် ဃ့ဒီးပကါ ထီၣ်ထီၣ်ထီၣ် ယဲန့ၣ်က့န့ၣ်န့ၣ် ဘၣ်ကီဘၣ်ခဲဒ်သိးသိးလီၤ ထီၣ် လၢလီၤခံအိၣ်ဒီးယဖိအံၤလံလီၤန့ၣ် ထီၣ်ဒီသကိးဒီဒူၣ်ဒီထၢ အဖံလၢပာ် ပံတံတံလၢပာ် အူငဲဖိလၢပာ် အဘီန့ၣ် ဖဲက့ၤတုၤလၢဒိၣ်သိးဖဲဒံးမီန့ၣ် ယဝၤန့ၣ် မီၢ်ကၢ်န့ၣ် အခီၣ်ဟူးတဲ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 , ယကၠီလီၤခီပှဲၤတဲအီၤ, ယဝၤ နကဲပိာ်ခွါတမ့ၢ်ဧါ, တလိၣ်နပျံၤတၢ်နီတမံၤဘၣ်, တၢ်တကျါန့ၣ် အိၣ်ဒၣ် uniform လီၤ, တလိၣ်နပျံၤဘၣ်, ပှၤကညီလံတတီၤလီၤ, နမၤပျံၤလၢကစၢ်ယွၤလီၤ, ပာ်ဒိၣ်ကစၢ်ယွၤ, ကစၢ်ယွၤက့ၤကဆိၣ်ဂ့ၤနၤ, ကစၢ်ယွၤကအိၣ်ဒီးနၤ, ယဝၤန့ၣ် အခီၣ်တဟူးလၢၤဘၣ်, တဲမ့ၢ်နဝၤမိၢ်တဲတၢ်မ့ၢ် တၢ်တကျါမ့ၢ်လီၤတခါန့ၣ်လီၤ, အခွါလီၤတဲ, ကဲပှၤကညီလီၤတမ့ၢ်ဧါ, မ့ၢ်မ့ၢ်န့ၣ် တၢ်ခါနမ့ၢ်အိၣ်ဖျဲၣ်မး မ့ၢ်နဖိခွါယွဲၢ်လီၤဒီး, လီၤစဲးသးတလိၣ်နပျံၤဧါ, ယဝၤန့ၣ်ကတိၤဒီး အ့ စ့စ့လီၤ, အနီၢ်ကီၢ်လၢခီ အခီၣ်ဟူးတဲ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 လံ, ယဲယသ့ၣ်ညါမး ယအိၣ်လၢကါခိၣ်ဒီး ယစီၤယဖိဒီး ယကၠီတံၢ်အခီၣ်လၢခီ, နဝၤဘၣ်, နတဘၣ်မၤတၢ်ဒံးဘၣ်, နဘၣ်ဂဲၤထၢၣ်နကဲပၢ်တဂၤ, နဖိအိၣ်လီၢ်ခံတီဒူၣ်, တၢ်လီၢ်ခံန့ၣ် ပှၤဖိသၣ်ဆံးဖံးတၢ်ပှၢ်သ့ၣ်အိၣ်အါကံလီၤ, နတကးကွဲးဒီး ခဲအံၤကစၢ်ယွၤဟ့ၣ်နၤမူဒါ နကဘၣ်ကးကွဲး, ကတိၤတၢ်ဒူဒူ, တဘၣ်တီၢ်လီၤနီတစဲးတဂ့ၤ တဘျီဃီန့ၣ် ကတိၤတၢ်ကၠါကၠါတနၤလီၤ, ဒီးအန့ၣ်ကျါတက့န့ၣ် ကတိၤဆါဂ့ၤဂ့ၤဂ့ၤဘၣ်ဘၣ်လီၤ. အဃိသတးန့ၣ် ပၢ်တဂၤန့ၣ်န့ၣ် တုၤအဝဲပာ်ဒိၣ်ကစၢ်ယွၤဝဲန့ၣ် အဝဲတၢ်စံးတၢ်ကတိၤတမ့ၢ် ပှၤတဲအီၣ်ဒီးတဘီလၢာ် ကျၢၤဒီးတဘီလ့ အဝဲကတိၤတၢ်တဘီတဘီန့ၣ်န့ၣ် ယကနၣ်န့ၣ် ပယီၤသုးဆၢန့ၣ်ဂၢၢ် ပာ်ဒိၣ်အီၤတဘျီဃီလီၤ. ဟုတ်ကဲ့ ပြန်အိပ်လို့ရတယ် ဟိုမှာပဲ ပြန်အိပ် ဒီမနက်ဖြန်မှ ဆက်သွား ဒီလမ်းသွားလို့ မရတော့ဘူး အတၢ်ကတိၤက့ၤတဂ့ၤဘၣ် လၢညါ တတိၢ်ဃိဘၣ်မ့ၢ် အကီၢ်လိာ်မံဆိသပ့ၤမဲာ် ယဝၤန့ၣ်ကတိၤတၢ်လၢတၢ်ဖီလာ်လၢ တၢ်လၢနအိၣ်မူတၢ်ဘၣ်ယွၤအသးန့ၣ် ပှၤကညီ မ့ၢ်သ့န့ၣ် ပှၤကညီအသးန့ၣ်န့ၣ် အဆ့ဆ့လီၤ တရူးနကိးနီတမံၤဘၣ်. အဃိသတးန့ၣ် ယဲန့ၣ် ယမၤဒီးစံးဘှါ ယမၤတၢ်ဆါတပှ့ၤ ယအုၣ်သးလၢ ယဖီၣ်သဲးဆၢအကျါလီၤ. ယဖီၣ်သဲးဆၢတနီၤနီၤန့ၣ် ထံၣ်ဘၣ် အဖိအဝၤလၢအအိၣ်ဒၣ်အီၣ်ဒၣ်သီကါန့ၣ် ယတဲတလိၣ်နဟ့ၣ်အဆူၣ်ဘၣ် ဒ့မုၣ်ဧၢ နဝၤန့ၣ်ဂ့ၤ အဓိကလီၤ နမၤဝံသးစူၤ နမၤပာ်ဖျါနတၢ်အဲၣ် နတၢ်ဆီလီၤသးန့ၣ် မုၢ်တနံၤန့ၣ်န့ၣ် နတၢ်ဝဲန့ၣ် ကမၤနၢၤတၢ်ခဲလၢာ်ခဲဆ့ ကမၤနၢၤတၢ်လီၤ. အဃိသတးန့ၣ်န့ၣ် တလိၣ်နတခါန့ၣ်ဘၣ်. ဒီးအဝဲန့ၣ်န့ၣ် အဝၤမ့ၢ်က့ၤအီသံးန့ၣ်န့ၣ် တီၢ်အဝၤဖဲန့ၣ်န့ၣ် ဆၢထိးဒီးဖဲန့ၣ်န့ၣ် ခိးန့ၣ်အကၠီရှ့အကၠီ ယတဲဒ့မုၣ် တလိၣ်နမၤဒ်န့ၣ်ဘၣ်. တဲအီၤလၢတၢ်အဲၣ်တၢ်ကွံ ဒီး မ့ၢ်အိၣ်သံးဒိၣ်ကဲၣ်ဆိးန့ၣ် ဆီၣ်န့ၢ်အလီၢ် မူဆ့ၣ်ထီၣ်ဝဲန့ၣ် တဲအီၤ ကယီကယီ ဝးနုာ်လၢအနၢ်ပူၤလီၤ. တၢ်န့ၣ်နဝၤန့ၣ် တမ့ၢ်အီၣ်ဖ့ဘၣ် ကသ့ၣ်ကဆီလၢအယၤဒီးမးန့ၣ် ပှၤသိၣ်န့ၢ်ဒံး နဝၤန့ၣ် တအီၣ်ဖ့တအီၣ်ထီၣ်ဆးဘၣ် အီၣ်ဒၣ်မ့ၢ်ကသူလီၤ. အဃိသတးန့ၣ်န့ၣ် အတၢ်သ့ၣ်ညါန့ၣ် ကစၢ်ယွၤဟ့ၣ်ပံသးလီၤ. အဃိသတးန့ၣ် တလိၣ်လၢနမၤလၢအဆူၣ်အကိၢ်ဘၣ်. တနီၤနီၤ ပိာ်ခွါတနီၤနီၤန့ၣ် အဝဲန့ၣ် တလီၤကီဝဲတၢ်ဆူၣ်တၢ်ကိၢ်ဘၣ်. လီၤကီဝဲလၢတၢ်မုာ်တၢ်ခုၣ် မၤန့ၢ်အလီၢ်တၢ်မုာ်တၢ်ခုၣ်န့ၣ်န့ၣ် အဝဲန့ၣ်ယံာ်န့ၣ်ယံာ်ဒီးန့ၣ်န့ၣ် ထံၣ်နတၢ်ဆီၣ်လီၤသး ထံၣ်နတၢ်နးတၢ်ဖှီၣ် ထံၣ်လၢယဃိ ယဖိယမါဘၣ်တၢ်ဆီၣ်သနံး လၢယဃိန့ၣ် ယဖိယမါသ့ၣ်တဖၣ်ကဘၣ်ဝဲဒၣ် တၢ်ကွၢ်တလီၤသ့ၣ်တဖၣ် တၢ်မၤအံၤ တၢ်မၤနၢၤသ့ၣ်တဖၣ် တၢ်သီဝံၤလီၤဒိ ခီဖျိယမ့ၢ်ပၢ်ဒ်လဲၣ်စါလဲၣ် နမၤအိၣ်သညူသပှၢ် လၢတၢ်ဆီၣ်လီၤသူၣ်ဆီၣ်လီၤသးအပူၤ အန့ၣ်န့ၣ် အဝဲကထံၣ်က့ၤနတၢ်သးကညီၤ ကထံၣ်က့ၤနတၢ်အဲၣ် နတၢ်အဲၣ်န့ၣ်မၤနၢၤတၢ်ခဲလၢာ်ခဲဆ့လီၤ. ယဝၤဒီး လၢယတၢ်အဲၣ်အီၤတဘျီအဃိန့ၣ် ယဝံသးစူၤအီၤန့ၣ်ခဲလၢာ်ခဲဆ့ အဃိသတးပှၤတဲတၢ်အဲၣ်တပျံၤတၢ်ပ့ၢ်ပါဘၣ်န့ၣ် အဃိသတးန့ၣ်န့ၣ် ယဝၤန့ၣ်ကဲန့ၣ် တုၤအခဲအံၤ ပျီလဲတဘျီဃီန့ၣ် ဂ့ၤန့ၣ်ပှၤခဲလၢာ်ခဲဆ့ ဆီၣ်လီၤသးန့ၣ်န့ၣ်ပှၤခဲလၢာ်ခဲဆ့ လၢညါခီန့ၣ် နကျးကဘၣ်ဒံးမး အခဲအံၤန့ၣ် နဖီၣ်အဃိသးဃံလၢန့ၣ်န့ၣ် နစူးပျံၤအီၤန့ၣ်န့ၣ် မုၢ်ဆ့ၣ်ထီၣ်နနၢမူအီၤနာ်က့န့ၣ် တၢ်ခူဝဲဒၣ် ယၤန့ၣ်နကိၢ်ဘၣ်န့ၣ် ယလံကျိယဲၢ်လီၤယပၢ် ယလံကျိ ယမုၢ်ဆ့ၣ်ထီၣ်န့ၣ် ယအဲၣ်ဒိးနၢမူယဝၤ ယအဲၣ်ဒိးကၠီၤလံၤလူၤယၤ ယသးအံၤဂ့ၤ ယအဲၣ်ဒၣ်န့ၣ် သးဝဲတဲလဲၣ် ကနၣ် ဝဲဒၣ်လဲၣ် ယအဲၣ်ဒၣ်န့ၣ် ADA မရှိဘူး နာ်က့န့ၣ် ယအဲၣ်ယဝၤတဂၤလီၤ ယတအဲၣ်မတၤမးဘၣ်. မုၢ်ဆ့ၣ်ထီၣ်န့ၣ်န့ၣ် မုၢ်ဆ့ၣ်ထီၣ်န့ၣ် ယနၢမူအီၤ ယဆၢဂ့ၤဆၢဝါအီၤ ဒီးအဝဲနာ်က့န့ၣ် ယံာ်ဒီးယံာ်ဒီးဝဲန့ၣ်န့ၣ် တိတိခိၣ်ဒၣ်တၢ်ဘၣ်အီၤတမး လီၢ်ခံဝဲန့ၣ်န့ၣ် ဘီန့ၣ် အဝဲဒိးမ့ၢ်ဒၣ်မုၢ်ဆ့ၣ်ထီၣ် မုၢ်တနၢမူအတၢ်လိၣ်ဘၣ်လၢအဂီၢ်တခါ. အဃိသတးန့ၣ် ပဘၣ်ပာ်ဖျါပတၢ်အဲၣ်, တၢ်အဲၣ်န့ၣ် မၤနၢၤတၢ်ခဲလၢာ်ခဲဆ့လီၤ. အခဲအံၤဘီန့ၣ်န့ၣ် တဲနဝၤမိၢ် တၢ်တနွံညါအံၤတီၢ်ပူၤန့ၣ် ယက့ၤမၤတၢ်န့ၣ် ယစီၤတၢ်ညၣ်န့ၣ်န့ၣ် ယစီၤတဂၤလီၤ. ယစီၤတၢ်ညၣ်န့ၣ်န့ၣ် တုၤလၢ 2 နၣ်ရံၣ် 3 နၣ်ရံၣ်န့ၣ် အိၣ်ဝဲဒၣ်အဆံး ခဲလၢာ်ခဲဆ့န့ၣ် ထီၣ်ယီၤနွါယီၤန့ၣ် အိၣ်အစီၤ 180 ထဲန့ၣ် အသူးအပှဲၤအဃံန့ၣ် ယစီၤလီၤတဂၤလီၤ. တဘၣ်ဒီးနီတမံၤဘၣ်. ယဝၤန့ၣ်န့ၣ် အိၣ်ယကပၤန့ၣ်န့ၣ် ဟ့ၣ်ဂံၢ်ဟ့ၣ်ဘါယၤ, ယမါဧၢဒီး နပဲာ်ပါကံလီၤဒီး ယၤမ့ၢ် ယမ့တမ့ၢ်ယမၤတၢ်လၢညါမ့ၢ်ဒီး နကိးဝဲလၢတၢ်တၢ်ကါ, နဝၤဘၣ်တၢ်လၢတၢ်တၢ်ကါန့ၣ်န့ၣ်န့ၣ် အရေးတကြီးဘၣ်. အခဲနသးသမူန့ၣ် လုၢ်ဒိၣ်ပှ့ၤဒိၣ်န့ၣ် တၢ်ခဲလၢာ်ခဲဆ့, တၢ်လၢပှၤကညီတဂၤန့ၣ် တၢ်လၢတၢ်တၢ်ကါန့ၣ် ပှၤကညီမၤမးကဲထီၣ်လီၤ. အဃိသတးန့ၣ် တလိၣ်နပာ်လုၢ်ပှၤ တၢ်ဝံဆၢန့ၣ် မုၢ်တနံၤန့ၣ် အိၣ်ဒၣ်တၢ်ကလီၤမုၢ်လီၤမၢ် ပမ့ၢ်သံပဘၣ်ပာ်တ့ၢ်ခဲလၢာ်လီၤ. တၢ်ခီပညီတအိၣ်လၢပှၤနီတမံၤ အဓိကလီၤနသးလီၤ. ကိကိဧၢ နသးန့ၣ် မ့ၢ်ကဆှီနသးမုာ် စဲဘူးလၢကစၢ်ယွၤန့ၣ်န့ၣ် ပကဘၣ်ပာ်တ့ၢ်ပတၢ်စံၣ်စိၤတဲစိၤလၢအဂ့ၤကတၢၢ်လၢပဖိပလံၤအဂီၢ်. ပဖိပလံၤဆၢန့ၣ် အိ ယပၢ်အိၣ်မူပျဲယၤဒ်အဂ့ၤကတၢၢ် ယၤတုၤလၢယဖိယလံၤနာ်က့န့ၣ် ယတဘၣ်မၤန့ၣ်ဘၣ်. ယပၢ် ယမံၤပှၤပိာ်ခွါနာ်က့န့ၣ် ယဝၤထံၣ်အတၢ်ဂ့ၤ ခီဖျိယမံၤပှၤပိာ်ခွါန့ၣ် အိၣ်ဒီးတၢ်ဆီၣ်လီၤသး အိၣ်ဒီးတၢ်သးကဆှီ အိၣ်ဒီးတၢ်အဲၣ်ဖိအဲၣ်လံၤအဃိသတးန့ၣ် ယဝၤန့ၣ် မုၢ်တနံၤလၢအသ့ၣ်ညါလီၤအသးတဘျီဃီန့ၣ် ထံၣ်ဝဲအမၤကမၣ်ဝဲဖိလံၤ တၢ်အိၣ်မူလဲၤကမၣ်ကျဲအဖိလံၤဘၣ်နးဘၣ်ဖှီၣ်ခါန့ၣ် သ့ၣ်နီၣ်ထီၣ်က့ၤအသး, ယၤမ့ၢ်ယဖိသၣ်ခါမ့ၢ် ယပၢ်န့ၣ်မၤန့ၢ်ယၤတၢ်လၢတၢ်ပှဲၤလီၤ. ယဖိလံၤဆၢန့ၣ် အမဲာ်သၣ်တအံၤ, ယမဲာ်သၣ်တအံၤဘၣ်လီၤ ပှၤကျါနီၢ်စဲဘၣ်. အခဲအံၤလၢယဃိန့ၣ် ယဖိလံၤအမဲာ်သၣ်အံၤ, လၢယဃိန့ၣ် ယဖိလံၤသ့ၣ်တဖၣ်ဘၣ်တၢ်မၤနၢၤမၤဃၣ်ဘၣ်, ယဖိယမါန့ၣ်ဘၣ်တၢ် ဘၣ်ကွၢ်ဆၢၣ်မဲာ်ဒီးတၢ်မဲာ်ထံမဲာ်နိ ကိးမုၢ်နံၤကိးမုၢ်အဟံၣ်န့ၣ် တၢ်မုာ်တၢ်ခုၣ်တအိၣ်ဘၣ်. သ့ၣ်ညါလီၤဝဲသးဖဲန့ၣ်တဘျီဃီန့ၣ် အဝဲန့ၣ်တဲ ယပၢ်န့ၣ်ဂ့ၤလၢယဂီၢ် ယၤန့ၣ် ယမ့ၢ်ပၢ်ဒ်လဲၣ်စါလဲၣ် အကစၢ်ကအုၣ်အသးတဲလီၤအသး ယသးခုပသ့လီၤ. တၢ်မုာ်ထဲသိးတၢ်ကတိၤဝဲ ယတၢ်အိၣ်မူပူၤ ယနၢ်ဟူ ဖဲန့ၣ်ယသံပၠီၤလံ. ကိးညါကစၢ်ယွၤဧၢ နတဒုးသ့ယၤလၢယဝၤခါယၤခါ, ကိးညါကစၢ်ယွၤဧၢ နတဒုးသ့ယၤလၢယဖိသၣ်တၢ်ထီၣ်ယၤ, တၢ်ထီၣ်ယၤ, တၢ်ညၣ်အီၣ်ယၤခါ. မ့တမ့ၢ်မ့ၢ် ယတထံၣ်ဘၣ်ယဝၤလုၢ်ဒိၣ်ပှ့ၤဒိၣ်ဒ်အံၤဘၣ်. ယဝၤန့ၣ် အခဲအံၤန့ၣ် အဂ့ၤကတၢၢ်လီၤ. အခဲအံၤန့ၣ် ယအုၣ်ယသးဒူဒူပူၤ လၢညါခီယဝၤအၢခါဒုန့ၣ် ပာ်ဆၢန့ၣ် ယတထဲန့ၣ်စရီဘၣ် ယကွၢ်တလိၣ်နီတဂၤဘၣ်. ယသကိးမုၣ်တဂၤအဝၤသံန့ၣ် ယလဲၤလီၤခီန့ၣ် ယသးခုပသ့န့ၣ်, ဟ့ သူငယ်ချင်း နင်ယောက်ျားသေသွားပြီ, ပျော်လိုက်တာ, နင်ကဝပ်ကျော်သွားပြီ, နတတူၢ်ဘၣ်က့ၤတၢ်ကိၢ်တၢ်ဂီၤဘၣ်. မ့ၢ်ယၤမ့ၢ် ယဝပ်တကၠိဒံးဘၣ် ယဘၣ်တူၢ်တခီနၤလီၤ. ယဝၤမ့ၢ်သံန့ၣ် ပျီပသ့လီၤ. တဘၣ်ကိၢ်နီတမံၤတဂ့ၤနီၤ, နဝၤသံန့ၣ် နတၢ်မုာ်နတၢ်ခုၣ်. ယတဲဒ်န့ၣ် အမၤန့ၣ် ဖဲန့ၣ်အခါပထံၣ်ဘၣ်ပဝၤလၢမုၣ်ကီၤလံၢ်ကဲမုၣ်ကီၤလံၢ်အခါ, အခဲအံၤန့ၣ် ပဝၤန့ၣ် အခဲကဲထီၣ်လၢအဲၣ်ကစၢ်ယွၤခါတဘျီန့ၣ်, ပၢ်တကျါန့ၣ် ယထံၣ်န့ၣ်လီၤအဲၣ်ပသ့လီၤ. ပၢ်ယထံၣ်တဂၤဒီးလီၤအဲၣ်အဲၣ် ခံဂၤလီၤအဲၣ်အဲၣ်, ဝဲပၢ်ဆၢန့ၣ် လုၢ်ဒိၣ်ပှ့ၤဒိၣ်ပသ့လၢယဂီၢ်လီၤ. အဃိသတးန့ၣ် ယဝၤယအဲၣ်အီၤသိး အဝဲသ့ၣ်ယအဲၣ်အီၤခဲလၢာ်ခဲဆ့လီၤ. အဃိသတးန့ၣ် ယထံၣ်အါစံးဘၣ်န့ၣ်က့လီၤ. အဝဲန့ၣ်န့ၣ် အဲၣ်ဖိအဲၣ်မါက့လီၤ. ဟဲမၤသကိးဒီးယၤ ယထံၣ်အတၢ်ဖံးတၢ်မၤတၢ် ဟ့ၣ်လီၤအသးလၢဖိမါအဂီၢ်, ယထံၣ်အါစံးမိၢ်, အါစံးမိၢ်န့ၣ် ဘၣ်ဆိၣ်ဂ့ၤပသ့လီၤ ယတဲအီၤ ယတဲတၢ်လၢပှၤဒ်အံၤန့ၣ်န့ၣ် အဝဲ နီၢ်ခိမုၢ်ဆ့နာ်က့လီၤ, နီၢ်သးန့ၣ် အချမ်းသာဆုံး, ပှၤဒ်န့ၣ် နဘၣ်ဆိၣ်ဂ့ၤကတၢၢ်လီၤ. အဃိသတးန့ၣ် တလိၣ်လၢ တဘၣ်ကွၢ်လၢတၢ်ဖီခိၣ်ဒီး ပှၤအိၣ်လၢတၢ်တၢ်ကါန့ၣ် တဘၣ်ဆိကမိၣ်ဒိၣ်တဂ့ၤ, တနီၤနီၤတၢ်တၢ်ကါန့ၣ် အိၣ်လၢတၢ်ကိၢ်တၢ်ဂီၤတၢ်မဲာ်ထံမဲာ်နိအိၣ်အါကံ တၢ်သးတမုာ်ဝဲကံ, တၢ်မုာ်တၢ်ခုၣ်တၢ်ကဲဒိၣ်ကတၢၢ်န့ၣ် မ့ၢ်ဒၣ်နစိတ်ချမ်းသာလီၤ. နထံၣ်ဘၣ်နဖိနဝၤလဲၤတၢ်လၢကျဲမုၢ်ကျဲတီ နဟီၣ်ခိၣ်ချၢတၢ်အမုာ်တၢ်အခုၣ်ကတၢၢ်လီၤ. ဟံၣ်ပူၤဃီပူၤန့ၣ် ကစၢ်ယွၤဆိၣ်ဂ့ၤပသ့လီၤ. လံာ်စီဆှံပအိၣ်မး ပှၤလၢအတလဲၤဘၣ်အီၤလၢပှၤတတီတလိၤဘၣ် ကူၣ်ထီၣ်ဖးလီၤဒီးတဆၢထၢၣ်ဘၣ်မၤတၢ်ဒဲးဘးကျဲ ဒီးတဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်လီၢ်ဆ့ၣ်နီၤမးန့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးန့ၣ် တၢ်သၢမံၤကျဲသၢဘိအံၤ ပမ့ၢ်တလဲၤဘၣ်န့ၣ်န့ၣ် တၢ်ဆိၣ်ဂ့ၤန့ၣ်အိၣ်ပံသးလီၤ. တဘၣ်ကိၢ်တၢ်နီတမံၤတဂ့ၤ. ကစၢ်ယွၤန့ၣ် တၢ်ဆိၣ်ဂ့ၤန့ၣ် လူလီၤပံသးလီၤ. အဃိသတးန့ၣ်န့ၣ် အဓိကလီၤ. လံာ်စီဆှံန့ၣ် ကဘၣ်မူလၢပသးပူၤ ကယဲၢ်လံာ်စီဆှံ ယဖိသၣ်ကတဲ ယဒိၣ်ထီၣ်န့ၣ်န့ၣ် ယရူစီဆှံဘၣ်အါကံလီၤ. ဘၣ်သ့ၣ်စရီ ဟံၣ်ဖိဃီဖိတၢ်ဘါမုၢ်ဆါစံၣ်လီၤဖီ ပဟးဘါလၢပှၤဟံၣ်ဘၣ်. ပဝဲပဖိသၣ်ကတဲနီၤ ပဘူၣ်ရူစီဆှံတဘျီတဆၢတဖိ တနွံတဖိ တဖိခံဖိ တနွံတဖိခံဖိ တၢ်ဆါလီၤ. အဝဲန့ၣ်န့ၣ် ပှၤမူ ဟံၣ်ဖိဃီဖိမူဘါယွၤဝဲန့ၣ်န့ၣ် ယဲယဖိသၣ်ကတဲ ယတကဲတၢ်ဆၢဘၣ်. ယအီၣ်ဘဲတၢ်မီဟဲကါသ့ၣ် ညၣ်အိၣ်ထံဟဲပလ့သ့ၣ် ယအီၣ်ဒၣ်ဘ့ၣ်. အဝဲန့ၣ်န့ၣ် ပှၤမူဘါယွၤမူတဲတခါန့ၣ်န့ၣ် ပဝဲဖိသၣ်လၢပတသ့ၣ်ညါလီၤ ဘၣ်စိာ်စါ ကဲ အမုၢ်ဟါအံၤအသးဒီအီၣ်ကသူတၢ်မနုၤလဲၣ်. အတၢ်မူစံ အသးဒီအီၣ်အခါန့ၣ် ထညဲ ယလဲၤရူအီၤလံာ်စီဆှံလီၤ. အဂ့ၢ်ဒ်အံၤ ပမ့ၢ်ယွၤမၤဘၣ်ဒီးကသ့ၣ်တဖၣ်လီၤ တဲကတၢၢ်ကတၢၢ် လံာ်စီဆှံအတိာ်ယီၤလီၤ စဲတပၤ မ့ၢ်တဲတခါန့ၣ်န့ၣ် ကဒီးဝဲဒၣ်ညၣ်အိၣ်ထံတၢ်အီၣ်ချီဘၣ် အ့ မ့ၢ်န့ၣ် ယရူပသ့လံာ်စီ ယအီၣ်လီၤလံာ်စီဆှံ ယရူပသ့လံာ်စီဆှံလီၤတခါန့ၣ် အဆၢဖိထီထီဖိဒီးအလုၢ်အပှ့ၤဖိ ယယွ့ တခါန့ၣ်မ့ၢ်နီၤ မ့ၢ်တၢ်တဲန့ၣ်န့ၣ် ယအဲၣ်ဒိးအီၣ်တၢ်န့ၣ်န့ၣ် ယအီၣ်ဘၣ်အဃိသတးန့ၣ်န့ၣ် ယအဲၣ်ဒိးဟ့ၣ်ဆၢလၢတၢ်အဂ့ၤကတၢၢ် အမ့ၢ်န့ၣ် ယရူတၢ်အဂ့ၤကတၢၢ် တၢ်လၢတၢ်ဆၢန့ၣ် ယအီၣ်မးတဘဲန့ၣ် ပှၤမူဘါယွၤဒီးထဲညါခါန့ၣ် ယသးဟဲဒိၣ်သဲး တၢ်တမူလဲၤနီၤဆါသးဘၣ် နာ်က့တၢ်တသ့တဘၣ်အဃိသတးန့ၣ် မူဒါအဃိသတးယဘၣ်လဲၤလီၤ ယလဲၤလီၤ ယရူလီၤ ဖျိသလိၤလီၤ ကွၢ်လံာ်စီဆှံအဖုကတၢၢ်တဆၢလီၤ တိၢ်နဲၣ်သလီတိၢ်ဖဲန့ၣ် လၢမျိုး န့ၢ်ဘၣ်တၢ်ဂ့ၢ်တဘၣ်ဆိ တၢ်ဒီးအီၣ်ယၤမးယအီၣ်တဘဲန့ၣ် အဃိသတးန့ၣ်ဒ်န့ၣ် အဃိသတးပဝဲပဖိသၣ်ဆၢနာ်က့န့ၣ် ပတဘၣ်ပာ်ပသးဒ်န့ၣ်ဘၣ်နီၤ တၢ်လၢ တၢ်အီၣ်တၢ်အီန့ၣ် လၢပတၢ်အိၣ်မူပူၤန့ၣ် အရေးတကြီးဘၣ်. ပဖိသၣ်ခါန့ၣ် ပကျဲ ပဆိကမိၣ်ဒီး ဖိသၣ်အသိးလီၤ. တုၤပဒိၣ်ထီၣ်န့ၣ် ပကဘၣ်သးဆး တၢ်လၢ နီၢ်ခိတၢ်အီၣ်တၢ်အီ တၢ်လၢနီၢ်ခိအတၢ်ထံၣ် ဆံးဒိၣ်ကျိၤသွါဃီ တၢ်ထူးတၢ်တီၤသ့ၣ်တဖၣ်န့ၣ် လၢပဂီၢ်န့ၣ် မ့ၢ်အတၢ်တစိၢ်တလီၢ်ဖိလီၤ. တမ့ၢ်တၢ်ဂၢၢ်တၢ်ကျၢၤဘၣ်. တၢ်ဂၢၢ်တၢ်ကျၢၤန့ၣ် အလုၢ်အပှ့ၤအဒိၣ်ကတၢၢ်န့ၣ် မ့ၢ်ဒၣ်ပသးသမူ အဃိသတးယဖိလံၤဆၢန့ၣ် ယတၢ်ယတဟ့ၣ်သုတၢ်နီတမံၤဘၣ်. ယဟ့ၣ်ဒၣ်သုလၢကစၢ်ယွၤလီၤ. သုလဲၤလၢကစၢ်ယွၤမ့ၢ်သ့န့ၣ် ပဲာ်တီမးသုတဖီၣ်တယာ် ပဲာ်တီမးသု မုၣ်ကီၤလံၢ်မၤဟးဂီၤသုတသ့ဘၣ်. အဃိသတး သုဘၣ်ဂၢၢ်ကျၢၤတခီ သုဘၣ်တခါလီၤ သုဘၣ်သ့ၣ်ညါကစၢ်ယွၤလီၤ. သုလဲၤတၢ်လၢကစၢ်ယွၤမ့ၢ်သ့န့ၣ် သုတၢ်အိၣ်မူန့ၣ် ယဆဲးဆါသုခဲလၢာ်ကစ့လဲၤ ယပျဲလဲၤ သုမ့ၢ်သံလၢကစၢ်ယွၤအဃိနာ်က့န့ၣ် ကီၢ်ယူၢ်လၢ တမ့ၢ် တလိၣ်နသးဆံးလီၤဘၣ်. လၢဟီၣ်ခိၣ်န့ၣ် နမ့ၢ်ဘၣ်ဖီၣ်နာ်က့ လၢမူခိၣ်န့ၣ် တၢ်ဆံးဒိၣ်ကျိၤသွါ နကအိၣ်ဘၣ်လၢ ပတ္တမြားအိမ် အဃိသတးန့ၣ် ယဲန့ၣ်က့ ယတၢ်လဲၤခီဖျိန့ၣ်န့ၣ် ယမံၤပှၤတဲမး ဖိမုၣ်ဝဲန့ၣ် နဲနထူၣ်စုညါန့ၣ်န့ၣ် ကဲပတ္တမြားထူၣ်စုညါန့ၣ် ခိၣ်အံၤပျီၣ်နီၤလိၤ နာ်က့န့ၣ် နခိၣ်ဘံခးဘဲညါ နဘၣ်တူၢ်တၢ်ခါန့ၣ် နခိၣ်လ့ၤနၤလ့ၤလဲၣ် စီနသးန့ၣ်န့ၣ် အစဲးစဲးအမူးမူးစ့ၢ်မူး သနာ်က့န့ၣ်န့ၣ်လီၤမ့ၢ် ယမံၤပှၤနာ်က့န့ၣ် အဝဲတလီၢ်ကီၢ်ခိၣ်တၢ်နီတမံၤဘၣ် အဝဲန့ၣ်က့န့ၣ် သး စူၢ်တၢ်ဖိတၢ်လၢမူခိၣ်လီၤ. အယၤအဖိခွါမ့ၢ်ဟ့ၣ်တိၢ်အကလီၤတဆံ အဝဲမၤဖြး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  မုၢ်တၢ်ကညီဒီးဟဲခဲလၢာ်ကသ့လီၤ. ဘီတဘျီဃီန့ၣ် ပှၤဟဲတဲအီၤ တခါန့ၣ်မ့ၢ်မၤဧၢဒီး တခါန့ၣ်န့ၣ် နဖိနလံၤဟ့ၣ်နၤ နအီၣ်ဒံးအီၤမးဒီး တခါန့ၣ်န့ၣ် တဘၣ်ဟးဟ့ၣ်အီၤတၢ်ပြးပြးပြး နဟးသးကညီၤဒီးဒီမုၢ်ဒီပၤ. ယၤန့ၣ်န့ၣ် ဟီၣ်ခိၣ်န့ၣ် တၢ်ထုတၢ်တီၤန့ၣ် သးလီတၢ်နီတမံၤဘၣ်. ယသးထီၣ်တၢ်လၢမူခိၣ်လီၤ ကစၢ်ယွၤ ကျဲၤန့ၢ်ယၤလၢမူခိၣ်လီၤ. တၢ်ထူးတၢ်တီၤလၢမူခိၣ်လီၤ. တၢ်လၢမူခိၣ်တၢ်ထူးတၢ်တီၤန့ၣ် ဆးလဲအီၣ်တသ့ဘၣ်. တၢ်ဖိတၢ်ဃၢ်မၤဟးဂီၤတသ့ ပှၤဟးမၤဟးဂီၤတသ့နီတခါဘၣ်. တၢ်လၢဟီၣ်ခိၣ်ချၢန့ၣ် တၢ်တစိၢ်တလီၢ်လီၤ. နထံၣ်ဧါဟီၣ်ခိၣ်ဟူးတၢ်ဟူးန့ၣ် တၢ်ဖိအယံၤတဲအူအသးတဲ ဒီးယသးဘၣ်ဒိပသ့လီၤဒီး လၢယဖိသၣ်ကတၢၢ်တုၤအံၤဒိၣ်ထီၣ် ယစူးပသ့ ယမၤပသ့တၢ်လီၤ. ယကျိၣ်စ့န့ၣ် အါကံန့ၣ် ယဘီဒီးပသ့ဟံၣ်န့ၣ်န့ၣ် ပသူၣ်မံသးမုာ်ဝဲလၢအတၢ်ထူးတၢ်တီၤအတၢ်ဖိတၢ်လံၤ အဝဲန့ၣ် ဟီၣ်ခိၣ်ဟူးတဘျီန့ၣ် အတၢ်တလီၤဘျၢလၢဟီၣ်ခိၣ်ဘၣ် အတၢ်တဲာ်ကီထးဒဲး နသူအီၤမးတသ့ နနုၢ်လဲၤအိၣ်ချီပှၤန့ၣ်က့ ပှၤအိၣ်တမုာ်ဘၣ် အိၣ်တဘူၣ်ဘၣ်. အဃိသတးန့ၣ်န့ၣ် အဓိကလီၤ ပှၤသးသမူဆဲးလီၤ ယလီၤကီလၢပှၤသးသမူဆဲးလီၤ. အန့ၣ်ဂၤန့ၣ် အဖိအဝၤသံဘၣ်သးန့ၣ် အသးဘၣ်ဒိထဲလဲၣ်န့ၣ် တၢ်လုၢ်ဒိၣ်ပှ့ၤဒိၣ်လၢအဂီၢ်န့ၣ် တၢ်တလီၤကီတၢ်နီတမံၤလၢၤဘၣ်. မ့မ့ၢ်အမိၢ်တဂၤန့ၣ်န့ၣ် တၢ်လီၤကီဒၣ်တၢ်ဝၤဒီးတၢ်ဖိအသးသမူလီၤ. တၢ်လုၢ်ဒိၣ်ပှ့ၤဒိၣ်မ့ၢ်အသးသမူလီၤ. အဃိသတးဟီၣ်ခိၣ်ချၢတၢ်ထံၣ်တၢ်ထူးတၢ်တီၤတၢ်အိၣ် တလိၣ်နသးမံဘၣ်. သးမံစ့ၢ်လၢအကၠီတအိၣ်ဘၣ်. ယဖိန့ၣ်တလိၣ်ယဟ့ၣ်အီၤတၢ်ထူးတၢ်တီၤဘၣ်. ယဟ့ၣ်အီၤကစၢ်ယွၤန့ၣ်မ့ၢ်ထူးတၢ်မျၢ်ပလဲလၢအဝဲသ့ၣ်အဂီၢ် လၢဟီၣ်ခိၣ်ချၢ တၢ်ကစၢ်ယွၤတဲမ့ၢ်န့ၣ် လၢမူခိၣ်အဂီၢ်ဒီးမးန့ၣ် စဲးဆါလံစိၤလၢဟီၣ်ခိၣ်အဂီၢ်န့ၣ် တလိၣ်နကိၢ်ဘၣ်. ဖယါလၢထါပ့ဘံသး ယဟးဆါနီၣ်ယၤ ယဟးဆါပူၤညါန့ၣ် တနီၤနီၤန့ၣ်န့ၣ် အဲၣ်ဒိးပၢဆါယၤ တဲ သူငယ်ချင်းရဲ့တဲ့ နင်ကလေတဲ့ နင်ယောက်ျားရခါမှတဲ့ ဘာလဲ အမဲတွေဝက်တွေ တအားပေါ်တာပဲတဲ့ အဲ့ဒါအကုသိုလ်အလုပ်တဲ့ အကုသိုလ်အလုပ်မဟုတ်ဘူး ဒါဘုရားကောင်းကြီးပေးတာ ပေးတာ ဘုရားကောင်းကြီးပေးတာ နင်ရောအဲ့လိုမျိုးပိုက်ဆံရှာနိုင်လို့လား ကျမလိုမျိုးလုပ်နိုင်လို့လား တမနက်မိုးမလင်းဘူး အချိန် 100 120 ဖြောနိုင်လား ငါမလုပ်နိုင်ပါဘူးတဲ့ အဲ့ဒါကြောင့် ကိုယ်ချင်းစာတရားထားရတယ် အခဲအံၤန့ၣ် နဲန့ၣ် နအါကိၢ်နဝၤ နဝၤဂ့ၤအဃိသတးန့ၣ် နအိၣ်မုာ်အိၣ်ခုၣ်ဘၣ် နာ်က့န့ၣ် တဘၣ်ပိာ်ခး ပှၤဖိ ပှၤတဂ့ၤ အဝဲသ့ၣ်မၤတၢ်န့ၣ်န့ၣ် တၢ်မဲာ်ဆှးပာ်တ့ၢ်တၢ်လီၢ်ခံ ဒီးတၢ်လဲၤခီဖျိန့ၣ်န့ၣ် တၢ်ကီတၢ်ခဲန့ၣ် ပာ်တ့ၢ်တၢ်လီၢ်ခံ ဂုာ်ကျဲးစၢးမၤဝဲဒၣ် တၢ်မဲာ်ဆှးန့ၣ် အလီၢ်က့သ့ၣ်ညါဝဲဒၣ် ယမ့ၢ်မၤတၢ်မၤအံၤ လီၤမဲာ်ဆှးကံလီၤ သနာ်က့လၢဖိလံၤအဂီၢ်ဖိဝၤအဂီၢ်န့ၣ် တၢ်မဲာ်ဆှးန့ၣ် ပာ်တ့ၢ်တၢ်လီၢ်ခံလီၤ. အဃိသတးန့ၣ် တလိၣ်နဒုးဒွဲၣ်ဘၣ်. မ့ၢ်သ့မးန့ၣ် နမ့ၢ်အါပ့မ့ၢ်တသ့န့ၣ်န့ၣ် တဘၣ်ဒုးဒွဲၣ်တဂ့ၤ တဲအီၤ ကဲထီၣ်က့ၤပှၤသးတမုာ် တနီၤနီၤ ယသဝီန့ၣ် ပှၤဖိသၣ်ဖိ ပိာ်မုၣ်ဖိသၣ်ဖိန့ၣ် ထီၣ်ပှၤသီသီဖိလီၤ. အဝဲန့ၣ် တူၢ်ဝဲဒၣ်လီကတၢ်န့ၣ် တူၢ်ဝဲတကဲဘၣ်. ခံမံၤတမံၤန့ၣ်န့ၣ် အဝဲန့ၣ်န့ၣ် ယွၤကလုၢ်ကထါလၢအသးပူၤန့ၣ်န့ၣ် တဒၢနုာ်ဘၣ်အသးအဃိသတးန့ၣ် တူၢ်ဝဲတကဲအဃိသတးန့ၣ် ဆၢသုလီၤဝဲသး ယသးဘၣ်ဒိပသ့လီၤ. ယဒ့မုၣ်ဖိတၢ်မ့ၢ်အိၣ်ယကပၤမး လုံးဝသီခွင့်မရဘူး သီခွင့်ပေးမှာမဟုတ်ဘူး ယကလဲၤ ယကတဲအီၤ ယကဟ့ၣ်ဂံၢ်ဘါအီၤသပှၢ်ကတၢၢ် ယဟ့ၣ်သဲသ့လၢယဝၤန့ၣ် ယဝၤန့ၣ် အၢထဲလဲၣ်န့ၣ် သူၣ်လုၢ်အစုမဲာ်တချုးဘၣ်. အဝၤန့ၣ်မ့ၢ်လၢအီသံပတံလီၤ. အီသံဒီးဟဲက့ၤဒၣ်တၢ်တချုးကယၤအီၤ ယကိၢ်က့စၢ်မး ယဲနာ်က့န့ၣ် ယလိၣ်ဘၣ်ပသ့ ယထီၣ်ပှၤန့ၣ် ယအဲၣ်ဒိးဟးဒီးယဝၤခံဂၤ, ယလၢအဒိးအီၣ်မ့ၤဒီးယဝၤခံဂၤခံဂၤ, ယအဲၣ်ဒိးအီၣ်မ့ၤဒီးယမိသားစုထမင်းဝိုင်း, ယတန့ၢ်မၤန့ၢ်နီတဘျီဘၣ် နာ်က့ယဘါထုကဖၣ်ထီဘိ, ယမိသားစုဝတ်ပြုလဲ ယလိၣ်ဘၣ်ယဝၤ, ယဝၤတအိၣ်ဘၣ် ယဝၤဆူၣ်ဘဲဘ့ၣ်ဘီပူၤ ယဘါထီဘိမ့ၢ်ဂ့ၤဘါတၢ်ချၢ, ယမူကီၢ်တဘျီဃီန့ၣ် အသူၣ်ဒိၣ်သးဖျါ ဘါသူတတၢ်, ဘါမတၤဘါန့ၣ်ကဲမံၤ, ဃၣ်ဒံး နာ်က့န့ၣ်န့ၣ်လီၤ. တခါန့ၣ်န့ၣ် ယဝံသးစူၤန့ၣ် ခီဖျိကစၢ်ယွၤအိၣ်ဒီးယၤ, ယဝၤမုၢ်တအဲၣ်ယၤ, ယဝၤမုၢ်တအိၣ်, အသးမုၢ်တအိၣ်ယၤ, မုၢ်တဟ့ၣ်ယၤတၢ်သူၣ်မံသးမုာ်နာ်က့ ကစၢ်ယွၤအိၣ်, ကစၢ်ယွၤဟ့ၣ်ယၤတၢ်သူၣ်မံသးမုာ်သ့, အဃိသတးန့ၣ် ယကဘျုးရၤယသးလၢကစၢ်ယွၤလီၤ. အဃိသတးန့ၣ် ယအိၣ်ဒီးယဖိခံဂၤ, ယကဘၣ်ဂဲၤထၢၣ်, ယဘဲတီမးယတဘၣ်ဟ့ၣ်အရှုံးဘၣ်, ဘဲတီမးအရှုံးမပေးနဲ့, လၢဝၤတဂၤအံၤအဃိ နဘၣ်သံတၢ်ဖိ တတၢ်တတၢ်နီတပတံ, အဃိသတးယပဒ့မုၣ်ဖိလၢ အသံဆၢသံလီၤသးလၢ တၢ်မူအဃိလဲၣ် ဝၤအဃိ, မ့ၢ်သံလၢဖိလံၤအဃိ ယတတဲဒံးဧါ, သံလၢဝၤအဃိဒီး ဝၤန့ၣ်မ့ၢ်ဂ့ၤန့ၣ်ယတတဲဧါ, ဝၤန့ၣ်မ့ၢ်ပှၤလၢဝၤလၢအအီသံတဟ့ၣ်အီၤတၢ်သူၣ်မံတၢ်သးမုာ်ဘၣ်, ခီဖျိတၢ်အဲၣ်တၢ်ကွံန့ၣ် အဝဲထိၣ်ဝဲအသးတသ့ဘၣ်အဃိသတးန့ၣ် အသးသမူဘၣ်လဲၤတၢ်ခီလီၤ, တၢ်လၢပှၤမၤသံအသးန့ၣ် အဖးငါယၤငါကပၤ, အဃိသတးန့ၣ် ပဲာ်တီမး, ပှၤမ့ၢ်မၤသံယၤဒ်န့ၣ်န့ၣ် သံအီၤအါန့ၣ်န့ၣ် တၢ်ကမၣ်တအိၣ်ဘၣ်, သံ, တၢ်ပှၤကညီတသံခံဘျီဘၣ်, သံတဘျီ ယဖိဆါန့ၣ်က့ ယသွံၣ်န့ၢ်အပျဲၢ်လီၤ, ဖိမုၣ်သ့ၣ် ဖိခွါသုတသံခံဘျီဘၣ်, သုသံတဘျီလီၤ, အဃိသတးတဘၣ်ကိၢ်လၢပှၤကမၤသံသုဒီး ကဘၣ်ပျံၤလၢပှၤမၤသံသုနီၢ်သးသ့, လၢခီဖျိတၢ်လ့ပစီမုၣ်ကီၤလံၢ်တၢ်ကွၢ်လၢန့ၣ် သန့ၤသးလၢကစၢ်ယွၤကဘၣ်သ့, ယဖိဆါန့ၣ် ဟဲက့ၤအိၣ်ဖဲန့ၣ် ကစၢ်ယွၤဘျုးအဖှိၣ်လီၤ, ဟ့ၣ်ဘၣ်ဟ့ၣ်ဝဲဒၣ် ယဖိလံၤဆါလၢ ဖံလုၢ်ဒိၣ်ပှ့ၤဒိၣ်, အတၢ်သွံၣ်နီၢ်လၢလံာ်စီဆှံကီမုၢ် ယဖိမုၣ်ဖိဆါမုၢ်ဆ့ၣ်ထီၣ်န့ၣ် ယသးမံသးခုၣ်သးမုာ်ဒိၣ်မး, မုၢ်ဆ့ၣ်ထီၣ်န့ၣ် ဖီၣ်ထီၣ်ဝဲလံာ်စီဆှံဂၤဘ့ၣ်ဂၤဘ့ၣ်ဖးဝဲဒၣ်, အမိၢ်အဘျးဒုးတသ့ၣ်ညါ ယဖိခွါဆါဒီး ယဖးလံာ်ပှၤကညီတဘၣ်ဘၣ်, နာ်က့န့ၣ် သဒါဝဲဒၣ်လံာ်စီဆှံလီၤ ဖးဝဲဒၣ်လီၤ, သးခုပသ့လီၤ, တၢ်ဝဲအံၤမးဟံၣ်မူၤဃီပၢၢ်, တၢ်ဝဲအံၤမး ပှၤကဲဒိၣ်ကဲပှၢ်အဟံၣ်, တၢ်လၢလံာ်ဟံၣ်တဖျၢၣ်အပူၤ လံာ်စီဆှံမ့ၢ်တအိၣ်န့ၣ် ဟံၣ်လၢအဘၣ်ဖှီၣ်ကတၢၢ်လီၤ. အခဲယဖိအံၤလံာ်ဆါဖီၣ်လံာ်စီဆှံဂၤဘ့ၣ်ဂၤဘ့ၣ်, ဒီးပာ်လုၢ်ပာ်ပှ့ၤဝဲဒၣ် အိၣ်လၢအအိၣ်ဂၤဘ့ၣ်ဂၤဘ့ၣ်န့ၣ်, တၢ်မုာ်တၢ်ခုၣ်ထဲသိးခဲအံၤဃူတဘၣ်. ခံမံၤတမံၤမ့ၢ်ဒၣ်ခီဖျိပၢ်တဂၤအံၤအဃိ, ပၢ်တဂၤန့ၣ် သွ့န့ၢ်အီၤလၢမုၢ်တၢ်ခံးန့ၣ်န့ၣ် အတၢ်လဲၤခီဖျိ, အတၢ်လဲၤခီဖျိမုၢ်ဆါတနံၤအတၢ်မၤအသး, ခီဖျိ အတၢ်လဲၤခီဖျိအတၢ်နး တၢ်အၢတၢ်သီအဃိ ဖိမုၣ်ဖိခွါသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်ဝဲအံၤသ့ၣ်တဖၣ်အဃိသတးန့ၣ်န့ၣ် တၢ်ဟံၣ်န့ၣ်ကိးဂီၤဝဲဒၣ်. အခဲအံၤန့ၣ် သိၣ်ဝဲဖိလၢတၢ်ဘူၣ်တၢ်ဘါ, သိၣ်ဝဲဖိလၢအတၢ်လဲၤခီဖျိ, သုတလဲၤကျဲကမၣ်ဒ်သိးပၢ်တဂ့ၤ, သုတလဲၤခီဖျိဒ်သိးမိၢ်မိၢ်တဂ့ၤအဂီၢ်န့ၣ်န့ၣ် သိၣ်န့ၢ်ဝဲဒၣ်ကိးမုၢ်ဟါ, ဒီးဖျါန့ၢ်ဝဲလၢလံာ်စီဆှံပူၤ အဝဲန့ၣ်န့ၣ် ဖးဒီးလံာ်စီဆှံတဆၢခံဆၢရူသကိး, တဆၢခံဆၢဖးဖးဖးဝဲမ့ၢ်န့ၣ် အဆၢဖိတဆၢဝံၤဘီန့ၣ် အဟီၣ်သရၣ်ဒီးပသ့လီၤ, လဲၤလီၤသးဂ့ၤဝီတဘၣ်တၢ်ဖိသၣ် ယကွၢ်ယကွၢ်တစဲးစဲး တစဲးစဲး တစဲးစဲးန့ၣ် လီၤအဲၣ်ပသ့လီၤ. ယကွၢ်တန့ၣ်တန့ၣ် လီၤဂာ်ဒ်က့ၤန့ၣ် တၢ်အိၣ်ဖှိၣ်သရၣ်ဖးဒိၣ်လၢဝဲဟံၣ်ဖိဃီဖိအဂီၢ်လီၤ. ယတဲကိၢ်ကိၢ်နၤမး ခိၣ်ကီၢ်န့ၣ် တမ့ၢ်ထဲပဟံၣ်ဖိဃီဖိဘၣ်, နကဘၣ်မၤဒ်သိးနဃၢၤဝီဝါ. နီၢ်ဝါဘၣ်တဲအီၤဒ်, နီၢ်ဝါမုၣ်ဒီး ယဝၤန့ၣ် အိၣ်တၢ်ဆီၣ်လီၤသူၣ်ဆီၣ်လီၤသးယဲ ပှၤတဂၤလၢအထီၣ်ထီပသ့နီၤ, ဆီၣ်လီၤသးလၢဟီၣ်ခိၣ်ဖီလာ်, အခဲဝဲကတိၤတဝာ်နၢ်ပူၤနာ်က့န့ၣ်က့, လီၤဝဲယၤနီၢ်မးန့ၣ် ယတချဲးထီၣ်ဒံး, မဟီမမၤတဟဲထီၣ်ဒံး, အဝဲဒၣ် ဝံသးစူၤတၢ်ခါ နီၢ်ဝါဘၣ် ယလူၤနၤတချုးလၢၤဘၣ်. အဃိသတး ယဝၤမ့ၢ်ဂ့ၤဂ့ၤန့ၣ်ပှၤဂၤ, အဃိသတးန့ၣ် ပဖိပဝၤမ့ၢ်တဂ့ၤနာ်က့ ဆၢဂ့ၤဆၢဝါအီၤ, ယဝၤန့ၣ်ကဘၣ်ဂ့ၤ မုၢ်တနံၤကဘၣ်ဂ့ၤ တဲတခီခီ ဘါထုကဖၣ်လၢအဂီၢ်တခီ ဖးလံာ်စီဆှံ, ယဝၤအဂီၢ်န့ၣ် ယဖးလံာ်စီဆှံဝီတခီ, 4 နၣ်ရံၣ်တဘျီဃီန့ၣ် ယဆၢထၢၣ်ဖးလံာ်စီဆှံ ယဘါထုကဖၣ်လၢအဂီၢ်, တၢ်ဝဲန့ၣ်တမ့ၢ်တၢ်တကဲထီၣ်တၢ်ကလီကလီဘၣ်. မုၢ်တနံၤန့ၣ်န့ၣ် ကစၢ်ယွၤဟ့ၣ် သက်သေကဲထီၣ်တၢ်အုၣ်သးတခါလီၤ. အဃိသတးန့ၣ် ယတၢ်လဲၤခီဖျိန့ၣ် ယတဆိကမိၣ်လၢယတၢ်နးတၢ်ဖှီၣ်ဘၣ်, ကစၢ်ယွၤဟ့ၣ်တၢ်နးတၢ်ဖှီၣ်, ကစၢ်ယွၤဟ့ၣ်ယၤ သးဂံၢ်ယၤဘါဒ်သိးယလဲၤခီဖျိကန့ၢ်အဂီၢ်န့ၣ် ကစၢ်ယွၤပှံၤကွၢ်ယၤလီၤ. အဃိသတးန့ၣ် ယဝၤန့ၣ် အခဲအံၤဂ့ၤ, အဘီန့ၣ် ယဃ့ကညး ကိၢ်ကိၢ်လၢညါခီန့ၣ် နအၢနသီခါန့ၣ်မ့ၢ်နီၤ ယသးပူၤန့ၣ်န့ၣ် ယဒိးလဲၤထိ ယဒိးလဲၤထိလဲဝဲ ယဒိးလဲၤထိသ့ၣ်တၢ်ဝဲန့ၣ် ယဒိးဟဲက့ၤဒီးထိဆီ ယဒိးအမဲာ်သးတမ့ၢ် ယထိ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  ယဒိးမၤစဲးကၢ်လၢဒ်တ ယဒိးမၤန့ၣ်န့ၣ် ယသးပူၤန့ၣ်န့ၣ် ယထိဘၣ်နၤအကံလီၤ ယသးပူၤန့ၣ်န့ၣ် ယပာ်ကတံၢ်နီၤ ယကဲပာ်နၤ ယမၤနၤအကံလီၤ လၢယသးပူၤန့ၣ် ယက့ၤမၤဆၢပသ့ၣ်နၤကံကဲလီၤ. ဝံသးစူၤပျၢ်ယတၢ်ကမၣ်, နၤခဲအံၤမ့ၢ် နဂ့ၤပသ့လၢပဟံၣ်ဖိဃီဖိအဂီၢ်လီၤ. အဝဲနာ်က့န့ၣ် အသးဘၣ်ဒိ, နီၢ်ဝါမုၣ်ဧၢ, ယၤအံၤတဂ့ၤဘၣ်, တဂၤဒီးတဂၤန့ၣ် တၢ်ထံၣ်လိာ်သး တၢ်ဆီၣ်လိာ်သးကဘၣ်အိၣ်. ယဝၤခဲအံၤ ပှၤမုၢ်တဲတဂ့ၤန့ၣ်န့ၣ် ပဲာ်တီမး ပှၤတနာ်ဘၣ်. နာ်က့ဖဲအံၤဒုန့ၣ် ပှၤတသ့ၣ်ညါကၢဘၣ်. မ့ၢ်လၢစယါကံဒုန့ၣ် ယဝၤန့ၣ်န့ၣ် အိၣ်ဒီးအသူအသ့ၣ်အလၤကပီၤ. အအံၤ ယဖိဆါဆၢတၢ်ညၣ်တဘျီဃီန့ၣ်န့ၣ် ပှၤထံၣ်ဝဲတဲ, တၢ်အူပာ်ကဲသမံ, လီၤဝဲအပိာ်ခွါဆၢကလံၤကလူးတဘှဲ. ယဖိမုၣ်အမဲာ်သးခံဂၤန့ၣ် ဟံးအမှံအပၢ်အမှံကၢနၤ ကွၢ်သံအပှၤမဲာ်တဘျီဃီန့ၣ် ပှၤပိာ်ခွါဆၢန့ၣ်ပျံၤဝဲတဲ, အူပာ်ကဲသမံယၤဒီး ကစံယၤ သူမံနၤယီၤဒီး မ်ယတဲဖိမုၣ်သ့ၣ်ဧၢ, အဝဲသ့ၣ်အမဲာ်ညါဒုးမၤဟီ, နာ်က့န့ၣ်န့ၣ် မ့ၢ်တုၤလၢနမ့ၢ်ကစၢ်ပှၤပိာ်ခွါဖိလၢနဘၣ်သူၣ်ဘၣ်သးနၤန့ၣ် တဘၣ်မၤအီၤနမဲာ်သးဒ်န့ၣ်တဂ့ၤနီၤ, နဝၤကတိၤခဲကဘၣ်, ခဲကန့ၣ် ဘိမိၢ်ကဘၣ်ပှ့ၤနၤနဝၤခဲက, ယတဲလီၤကွၢ်စးအီၤလီၤမးနီၤ, အဝဲသ့ၣ်အီၤန့ၣ်တဲ, မုၢ်မုၢ်န့ၣ် တဲဒၣ်မနုၤတသ့ၣ်ညါဝဲဒီး တခါန့ၣ် ပဟံၣ်ဖိဃီဖိမးနီၤ ဘၣ်တဲနံၤတဲလိာ်သးတဘျီဘျီ, အဃိသတးန့ၣ် ယဆၢဂ့ၤဆၢဝါဘၣ်ပၢ်သ့ၣ်တဖၣ်ကိးဒ်နီၢ်ဂၤဒဲး, ပၢ်သ့ၣ်တဖၣ်မ့ၢ်လၢဟီၣ်ခိၣ်ချၢန့ၣ် မ့ၢ်ပှၤလီၤအဲၣ်ကတၢၢ်, မ့ၢ်ပှၤလၢအဃံလၤကတၢၢ်, မ့ၢ်ပၢ်တဂၤလၢပှၤဒူပှၤဃိာ်, မ့ၢ်ပၢ်တဂၤလၢ အိၣ်ဒီးအကဟုကညီၢ်, လၢဖိမါသ့ၣ်တဖၣ် ကအိၣ်ဘၣ်လၢအကဒိကမဲာ်ကဘၣ်ကဲဝဲဒၣ် မ့ၢ်ဒၣ်သ့ၣ်အကဟုလၢအဂ့ၤကတၢၢ်လီၤ. ပၢ်သ့ၣ်တဖၣ်န့ၣ် အဃိသတးန့ၣ် ပၢ်လၢအကဟုဂ့ၤန့ၣ်န့ၣ် ကဘၣ်မ့ၢ်ပၢ်လၢအသ့ၣ်ညါကစၢ်ယွၤ, ကဘၣ်မ့ၢ်ပၢ်လၢအသန့ၤသးလၢကစၢ်ယွၤ, အန့ၣ်မ့ၢ်ဒၣ်ပၢ်လၢအကဟုလၢအခုၣ်ကတၢၢ်လီၤ. ဖိလံၤသ့ၣ်တဖၣ်န့ၣ် မုၢ်ဟါထီၣ်လၢအကဟုအချၢန့ၣ်န့ၣ် သ့ၣ်နီၣ်ပၢ်တဂၤအံၤ အကဒုလၢ်တဘျီဃီလီၤ. တၢ်ကိၢ်တၢ်ဂီၤမ့ၢ်ကွၢ်ဆၢၣ်မဲာ်တဘျီန့ၣ် သ့ၣ်နီၣ်က့ၤပၢ်တဂၤအံၤတဘျီဃီ အကဒုတဘျီဃီလီၤ. အဲၣ်ဒိးဟဲက့ၤခိၣ်, တနီၤမိၢ်ပၢ်ကဒုန့ၣ် ကိၢ်ဒိၣ်မးအဃိသတး ဖိသ့ၣ်တဖၣ်န့ၣ် တၢ်ဆၢကတီၢ်တဘၣ်ဒံးဘၣ် ဃူကျဲလၢကဟးထီၣ် ဃူကျဲလၢကမၤသံလိာ်သး ဃူကျဲလၢကဘၣ်ဟးထီၣ်လၢမိၢ်ပၢ်အကဒုလၢ်လီၤ. အဃိသတးန့ၣ် တုၤလၢပၢ်တဂၤအံၤအကဒုခုၣ်တဘျီဃီန့ၣ် မိၢ်န့ၣ်န့ၣ် ဂ့ၤပံသးလီၤ. မိၢ်န့ၣ်နကဘၣ်ဂ့ၤဘၣ်စၢၤလီၤဘၣ်ယၤ, တၢ် အဝၤမ့ၢ်တဲပံလိာ်ပံလိာ် ဒိပံတၢ်ပံလိာ်တဲ, အဃိသတးန့ၣ် ယဝၤန့ၣ်န့ၣ် အခဲအံၤပျီလၢအဃိသတးန့ၣ် ကစၢ်ယွၤဟ့ၣ်ယၤ တၢ်ထူးတၢ်တီၤတၢ်လုၢ်ဒိၣ်ပှ့ၤဒိၣ်န့ၣ်န့ၣ် ယတခိၣ်နီတစဲးဘၣ်. ယခိၣ်လၢယဝၤလီၤ. ဟီၣ်ခိၣ်ချၢန့ၣ် တပှၤအဂ့ၤကတၢၢ်ယဝၤ အလီၤအဲၣ်ပသ့ၣ်ယၤ, ဘၣ်တနံၤယဝဲၢ်ခွါတဂၤန့ၣ်န့ၣ် အသးတမံတမံၤန့ၣ် မ့ၢ်န့ၣ် ဆိၣ်ပသ့ၣ်ဒီးဘါဖဲန့ၣ် ယဝၤန့ၣ် ဟီသရၣ်ဘါထုကဖၣ်သကိးလၢပဟံၣ်ဖိဃီဖိ, ဆိၣ်ပသ့ၣ်တၢ်လၢတၢ်ခံဘီန့ၣ်န့ၣ် ယဝၤတဂၤမ့ၢ် ဘါယွၤတခီန့ၣ်ဘီ မံဘံမဲာ်ချံဘီန့ၣ် အသးန့ၣ်တမုာ်ဘၣ်, ဘီန့ၣ်ဆိကမိၣ် ဘါယွၤတခီန့ၣ် အသးန့ၣ်လဲၤလီၤတၢ်ချၢဘီ, ယကွၢ်မ့ၢ်လီၤအဲၣ်ပသ့ၣ်လီၤ. မ့ၢ်လၢယဃီဘၣ်မ့ၢ် လၢတဘီဆွဲအဝဲကထိထးထးထးဝဲအစ့ အစုချ့ခီၣ်ချ့ဒၣ် ဘီၣ်တကဲတဘၣ်ဆိကမိၣ်စ့ ရှ့ကၠိနါကၠိခုထံန့ၣ်ဧါ, အဘီန့ၣ် တမၤဆၢအဝဲတၢ်နီတမံၤဘၣ် ဝံသးစူၤဝဲဒၣ်, ဘီလဲၤဝဲလၢ ဘါယွၤဝံၤတုၤအကတၢၢ်ဝံၤဘီန့ၣ် လဲၤဝဲဒၣ်တဂ့ၤ ကၠီဒိၣ် တဘၣ်မၤဒ်န့ၣ်တဂ့ၤ, နတၢ်အိၣ်မူန့ၣ်န့ၣ် အခဲအံၤနကဲထီၣ်ပၢ်ဒံး, တကဲမ့ၢ်ပၢ်ယိၤ ပၢ်သးပှၢ်လံဧါ, အဃိသတးန့ၣ် နကဘၣ်အိၣ်မူ, နသးထီထီၣ်န့ၣ်န့ၣ် တဘၣ်ထီထီၣ်, ပသးထီထီၣ်န့ၣ်န့ၣ် အရေးတဒိၣ်ဘၣ်. ပတၢ်သ့ၣ်ညါန့ၣ်ကဘၣ်ပှၢ်ထီၣ်, ပတၢ်သ့ၣ်ညါန့ၣ်ကဘၣ်ဆးထီၣ်. အဓိကတၢ်အိၣ်န့ၣ်လီၤ. နသးပှၢ်ထီၣ်လၢ အသက်ကြီးအချိန်မစည်းန့ၣ် မ့ၢ်ဒၣ်ပှၤလၢအသးပှၢ်နာ်က့န့ၣ် အသးန့ၣ်န့ၣ် တၢ်သ့ၣ်ညါတအိၣ်ဘၣ်. အဃိသတးန့ၣ် ပှၤဒ်န့ၣ်စ့ၢ်ကဘၣ်လဲၤမၤတၢ်လၢတၢ်ကိၢ်ကျါလီၤ. အဖိသၣ်ကျါ လၢညါခီယထံၣ်အီၤသးပှၢ်လဲၤမၤလၢတၢ်ကိၢ်ကျါ ယစဲ တမ့ၢ်ဘၣ် ဖုသးပှၢ်အံၤ သးကညီၤပသ့လီၤ. လၢယပၢ်အယွဲၢ် ဘၣ်မူသးဘၣ်ထဲပဲဒ်အံၤလဲၣ်. ယလဲၤဘီန့ၣ် ယလဲၤစိာ်သး ကလဲၤမ့ၢ်ဧါ, ပှၤဒ်အံၤလၢသးစၢ်ခါန့ၣ် မ့ၢ်ပှၤလၢအလုၢ်အသးမၤအတၢ်န့ၢ်ဘၣ်ဖိမါနာ်က့ဒီး တဟ့ၣ်တၢ်ကဒု တဟ့ၣ်တၢ်မုာ်တၢ်ခုၣ်, အဃိသတးန့ၣ် ဖိမါပဲတ့ၢ်အီၤ, အတၢ်အိၣ်မူန့ၣ်န့ၣ် မုာ်ပျီၣ်ဝဲဒၣ်လၢဟီၣ်ခိၣ်ချၢ, တမၤမုာ်ဝဲဟံၣ်ဖိဃီဖိအသးဘၣ်, မုာ်ဝဲလၢတၢ်ချၢ တမုာ်လၢဟံၣ်ပူၤဘၣ်. အတၢ်ချၢန့ၣ် အါ ဂ့ၤပသ့လၢသူငယ်ချင်းသ့ၣ်အဂီၢ်လီၤ. တူၢ်ဘၣ်ကီဘၣ်ခဲန့ၣ် ထွံၣ်တဒူမးတကွၢ်အမဲာ်ဘၣ်. ဟံၣ်ဖိဃီဖိနာ်က့န့ၣ် ဖဲန့ၣ်အခါန့ၣ်န့ၣ် စူးကွံာ်ဝဲညိကွံာ်ဝဲဒၣ်န့ၣ်, တၢ်တုၤလၢအသးပှၢ်န့ၣ် ပှၤတကွၢ်အီၤတအိၣ်နီတဂၤဘၣ်. အဝဲစ့ၢ်န့ၣ် ကဘၣ်ဃုနသးပှၢ်ယွၤဒ်နသးဃုအီၤ, နဃုအီၤကီကီခဲခဲလီၤ. ပှၤသးပှၢ်ပှၤကသးကညီၤတဘျီခံဘျီ, ဒီးပှၤသ့ၣ်ညါနထူနထံန့ၣ်န့ၣ် ပှၤတပာ်လုၢ်ပာ်ပှ့ၤနၤလၢၤဘၣ်. တဲဒၣ်တၢ်ဖိန့ၣ်လီၤ, ပှၤတဲဒၣ်ဒ်န့ၣ်လီၤ. သနာ်က့န့ၣ်န့ၣ်လီၤ, ပဝဲသ့ၣ်န့ၣ် ပတဘၣ်တဲဒ်န့ၣ်ဘၣ်. ပဖိပလံၤအစိၤန့ၣ် သုတကဲထီၣ်တၢ်ဒ်န့ၣ်စ့ၢ်န့ၣ်န့ၣ် ပကဘၣ်တဲအီၤ ပကဘၣ်တဲပျးက့ၤအီၤ, ပကဘၣ်ဟ့ၣ်အီၤသ့ၣ်ခါစၢ်ဝဲန့ၣ်. အဃိသတးန့ၣ် စံးဘျုးကစၢ်ဒိၣ်မးလၢမုၢ်ဂီၤဆၢကတီၢ်ခဲအံၤ လၢဟ့ၣ်အတၢ်ခွဲးတၢ်ယာ်လၢယတဲဘၣ် ပၢ်သ့ၣ်တဖၣ်အဂ့ၢ်, ပၢ်သ့ၣ်တဖၣ်ဂ့ၤထဲလၢအဂ့ၢ်န့ၣ် ယတဲန့ၣ်တလၢာ်တဆ့ဘၣ်, ယအဲၣ်ဒိးတဲအါကံလီၤ. ပြောမပြတတ်အောင် အိၣ်လၢယသးပူၤအါကံလီၤ. ယတဲတဟဲထီၣ်ခဲလၢာ်ကစ့ၢ် တတဲတသ့အဃိသတး, မ့မ့ၢ် ကွၢ်လၢယဝၤသဲသ့ၣ်လီၤ. တလိၣ်တကွၢ်တၢ်နီတမံၤ ကွၢ်လၢယဝၤသဲသ့ၣ်လီၤ. ပှၤအဂ့ၤကတၢၢ်လီၤ. ပှၤအၢကတၢၢ်န့ၣ် ကဲထီၣ်ပှၤအဂ့ၤကတၢၢ်တသ့. အဃိသတးန့ၣ် ကစၢ်ယွၤတသ့ဘၣ်န့ၣ် တအိၣ်တၢ်နီတမံၤဘၣ်. အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါမိၢ်သ့ၣ်တဖၣ်နာ်က့ တဘၣ်သးဆံးတဂ့ၤ. နဖိနဝၤမ့ၢ်အိၣ်သ့ၣ်အီၤဂၤဒီး တဘၣ်ကိၢ်တဂ့ၤ. အါလီၤလၢကစၢ်ယွၤအစုပူၤ, ကစၢ်ယွၤအဘီသ့ၣ်န့ၣ် ပှၤလၢအဘီသ့ၣ် ပှၤအသးသ့ၣ်န့ၣ်အိၣ်ဒၣ်ကစၢ်ယွၤတဂၤလီၤ. ဒ်သိး လံာ်စီဆှံပူၤန့ၣ် ပၢ်စီၤအၤဘြၤဟၣ် ပၢ်စီၤယိၤဘး ပၢ်မတၤ, ပၢ်သ့ၣ်တဖၣ်န့ၣ်န့ၣ် မ့ၢ်ပၢ်လုၢ်ဒိၣ်ပှ့ၤဒိၣ်လီၤ. နာ်က့န့ၣ်န့ၣ် ပၢ်လၢမူခိၣ်န့ၣ် အဒိၣ်ကတၢၢ်လီၤ. ပၢ်လၢမူခိၣ်န့ၣ်န့ၣ် ဟ့ၣ်လီၤအသးဒီဖျၢၣ် ဟ့ၣ်လီၤအဖိခွါအီၤတဂၤဒီး တၢ်နဖိနလံၤန့ၣ် ဟ့ၣ်လီၤကတူၢ်သံတၢ်ဟ့ၣ်လီၤကဲဧါ. နာ်က့ပၢ်န့ၣ် အဲၣ်ပှဲဟီၣ်ခိၣ်ဖိ အဲၣ်ပှဲဖိမုၣ်ဖိခွါခဲလၢာ်ခဲဆ့အဃိသတးန့ၣ် အသည်းကွဲခံပြီးတော့ ဟ့ၣ်လီၤဝဲအသွံၣ်အထံအသး ဖိခွါဟ့ၣ်လီၤဝဲ, ဖိခွါတမံၤန့ၣ် အဝဲအသးလီၤ, ဟ့ၣ်လီၤဝဲဒၣ်. အဃိသတးန့ၣ် အဝဲမ့ၢ်ဟ့ၣ်က့ၤဆၢအဃိသတး ပၢ်စီၤဘြၤ ပၢ်စီၤဘးသ့ၣ် ဟ့ၣ်လီၤအဖိလံၤ ဟ့ၣ်ဆၢက့ၤဝဲအဃိသတးန့ၣ် ကစၢ်ယွၤပာ်လုၢ်ပာ်ပှ့ၤအီၤ. အဃိသတးန့ၣ် လံာ်စီဆှံ ယထံၣ်မိၢ်တဆၢ, န့ၣ်ယဆိကမိၣ်လီၤဒ်လၢယတဲဒၣ်ဒ်န့ၣ်န့ၣ် လံာ်စီဆှံ ပၢ်တၢ်အဲၣ် စံးထီၣ်ပတြၢၤ 44 အဆၢဖိ 1, ယွၤဧၢ, ပနၢ်ဟူလံလၢပနၢ်, ပပၢ်တဖၣ်စံၣ်တဲၤတဲလီၤ ပှၤလၢတၢ်မၤလၢနမၤလၢအဝဲသ့ၣ်အမုၢ်နံၤတဖၣ်န့ၣ်လၢပျၢၤလီၤ. လံာ်စီဆှံအဝဲန့ၣ် သုမ့ၢ်ထံၣ်န့ၣ် သုသ့ၣ်ညါလီၤ. လံာ်စီဆှံန့ၣ် အခီပညီယီၢ်ဒိၣ်မး ကပီၢ်လီၤန့ၢ်သုတဂၤတမံၤတဂၤတမံၤလီၤ. အဃိသတးန့ၣ် ပၢ်န့ၣ်မ့ၢ်ပၢ်လုၢ်ဒိၣ်ပှ့ၤဒိၣ်ဟီၣ်ခိၣ်ချၢ ယဆၢဂ့ၤဆၢဝါပၢ်ကိးဒ်နီၢ်ဂၤဒဲး, ယပၢ်န့ၣ် ယစံးဘျုးကစၢ်ဒိၣ်မးလၢ ယပၢ်န့ၣ်က့အိၣ်မူဒံး အိၣ်လၢမူခံ, ယဆၢဂ့ၤဆၢဝါဘၣ်လၢတၢ်လီၢ်ဖဲအံၤ, မ်ပပၢ်ကအိၣ်မုာ်အိၣ်ခုၣ် ကဘၣ်မုာ်ဘၣ်ခုၣ်, ဒီးလၢကနၢ်ဟူဘၣ်ပှဲၤဖိခွါသ့ၣ်တဖၣ် ကစီၣ်လၢအမုာ်ထီဘိ, ကဘၣ်မုာ်ဘၣ်ခီၣ်နံၤလၢအကဟဲဆူညါဆူညါ ကချုးန့ၢ်ဘၣ်ဒံးပၢ်အမုၢ်နံၤဒ်အသိး, မ့ၢ်တၢ်ဆၢဂ့ၤဆၢဝါဒီးဃုာ်ဒီးပၢ်ကိးဒ်နီၢ်ဒီးဟီၣ်ခိၣ်ချၢ မ့ၢ်တၢ်ဆၢဂ့ၤဆၢဝါကိးဒ်နီၢ်ဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤပှၤကိးဒ်နီၢ်ဒဲးတက့ၢ်. တၢ်ဘျုး ယသးသးဝံၣ်တၢ်တယုၢ်ဒံး, အဃိသတးန့ၣ် ယကူကိးကဟဲဒ်အကံၢ်တၢ်အဃိသတးန့ၣ် ဝံသးစူၤ ကနၣ်ဘၣ်တက့ၢ်. ပဝဲပတထီၣ်ဘၣ်သ့ၣ်တၢ်နီတဂၤဘၣ်. ယဖိလံၤဆၢနာ်က့ ဒ်တၢ်တဘၣ်ကဲၣ်ဆိးဘၣ်နာ်က့ လၢဟံၣ်န့ၣ် ပသဒါပျးလီၤ. ဒ်တၢ်တဘၣ်နီတဂၤနာ်က့ဒီး ပှဲၤတၢ်ဖိတၢ်လံၤလီၤ. တၢ်ကစၢ်ယွၤတဲတခါန့ၣ် မၤလၤကပီၤကစၢ်ယွၤလၢ တၢ်ဒ့တၢ်အူ အဃိသတးန့ၣ် ယပှ့ၤလီၤဒ့အဘၣ်တဘၣ် ပှ့ၤဒီးယဝၤဒ့ဘၣ်လီၤ. ပှ့ၤဒီးယဖိနာ်က့ ဆဲးထူပျးလီၤ ဘၣ်တဘၣ်ဘၣ်ဆဲးထူလီၤ. ယတဲတၢ်မၤလၤကပီၤကစၢ်ယွၤလီၤ. ပဝဲဖိပလံၤဆၢဒိၣ်န့ၣ် ပကလုၢ်တန့ၢ်ဘၣ်. သနာ်က့န့ၣ် ပမၤလၤကပီၤကစၢ်ယွၤကိးမုၢ်ဟါလီၤ. တၢ်သးဝံၣ်ဝဲနာ်က့န့ၣ်လီၤ. လၢပဟံၣ်ဖိဃီဖိပူၤ တၢ်ခံညါဝဲတၢ်ဘါန့ၣ် ပစံးထီၣ်ပတြၢၤကစၢ် တၢ်သးဝံၣ်ဝဲနာ်က့ ပာ်ထီဘိလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပုၢ်ဒ့မုၣ်ဒိၣ်မးလၢမုၢ်တဂီၤညါအံၤ ဟ့ၣ်ခီဟ့ၣ်နီၤပှၤလၢတၢ်ခီဖျိတၢ်အုၣ်သး, ဒီးတကးဒံးဘၣ် အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိ ပာ်ဖှိၣ်သးဒီးစံးထီၣ်ပတြၢၤကစၢ်သးဘိယွၤအဃိ ပစံးဘျုးဘၣ်အဝဲသ့ၣ်ဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်, ဒီးဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ် စံးထီၣ်ပတြၢၤကစၢ်သးဘိယွၤလၢ ဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလူၤထီၣ်ဆိပတိၢ်မၤဘူၣ်. ပကလုၢ်ထီၣ်သကိးပတီၢ်မၤဘူၣ်, ကစၢ်သးဘိယွၤဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, တၢ်လၢအိၣ်ဒီးပှၤခဲလၢာ်မ့ၢ်ဒၣ်ကစၢ်သးဘိယွၤတၢ်ဆိၣ်ဂ့ၤ လဲၤလဲၤလၢကစၢ်သးဘိယွၤဟ့ၣ်ပှၤန့ၣ်လီၤ. ဒီးလၢနဟ့ၣ်ပှၤတၢ်အါမံၤအါမံၤအကျါန့ၣ် အိၣ်စ့ၢ်ကီးဒီးကျိၣ်ဧိၤစ့ဧိၤသ့ၣ်တဖၣ်လၢပကသုဘၣ်စွဲဘၣ်အီၤအိၣ်ဝဲအဃိပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဟဲဃီၤလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်လီၤ. ပၢ်ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါလၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်ထူၣ်ထူၣ်တီၤကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤဘၣ်အမ့ၢ်သ့, ဒီးအမ့ၢ်သ့တၢ်မူခါဆူညါစ့ၢ်ကီးကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ သ့ဒုးဟ့ၣ်အလီၢ် နီၢ်ခိနီၢ်သးလၢလၢာ်ဆ့ဆ့လၢကစၢ်သးဘိယွၤအစုပူၤအီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, တကးဒံးဘၣ် ပအိၣ်ဘၣ်ဒီးကစၢ်ဖိမုၣ်ဖိခွါဟ့ၣ်ဒူၣ်ဃီထၢ အါဒူၣ်အါထၢ ဒီးတၢ်အိၣ်ဖှိၣ်အါဖှိၣ်လၢတၢ်သူၣ်အိၣ်သးအိၣ်နီၢ်နီၢ်ယူာ်ဃီၤဆူတၢ်ဟ့ၣ် လၢပဝဲခရံာ်တၢ်အိၣ်ဖှိၣ်အဂီၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမး, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အမ့ၢ်သ့တၢ်မူထူၣ်ထူၣ်တီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မ့ၢ်ပဃ့နၤ ပစံးဘျုးနၤ, ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. သ့ၣ်တဖၣ်ကိးဒံနီၢ်ဂၤဒဲး လၢမၤလၤကပီၤကစၢ်သးဘိယွၤ လၢတၢ်သ့လၢအိၣ်ဒီးအီၤမ့ၢ်သ့ ဒ်အမ့ၢ်အကလုၢ်သ့ၣ်တဖၣ်အဃိန့ၣ်လီၤ. ဒီးပတၢ်ဘိးဘၣ်သ့ၣ်ညါအိၣ်ဝဲတခါစ့ၢ်ကီးန့ၣ်လီၤ. တနွံညါအံၤ ဒ်အမ့ၢ်ပၢ်အမုၢ်နံၤအသိးန့ၣ် ခါမဆါက ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ် ပကွဲမုာ်ဘၣ်ပပၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်ဒီဖျၢၣ်လၢကဟဲ ဒီးပာ်ဖှိၣ်အသးဒီးပဝဲသ့ၣ်တဖၣ် ဒ်သိးဒီးကဘူၣ်ထီၣ်ဘါထီၣ်ကစၢ်သးဘိယွၤန့ၣ်လီၤ. ပကွဲမုာ်ဘၣ်ပၢ်ကိးဒံနီၢ်ဂၤဒဲးလၢခါမဆါကအဆၢကတီၢ်န့ၣ်လီၤ. မုၢ်တဂီၤညါအံၤ ပှၤလၢအကဆှၢပှၤ ဘိၣ်ဘံပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပတံထူအဲၣ်ဖီပၢ်န့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ်န့ၣ်ဘၣ်ဒီး ပစံးဘျုးဘၣ်ကစၢ်သးဘိယွၤဖးဒိၣ်ဖးဒိၣ် လၢပအိၣ်ဘၣ်လၢအဂၢၢ်ပူၤလၢတၢ်သဘျ့ လၢပကရ့လိာ်မုာ်လိာ်ဘၣ်ပသးဒီးအီၤ ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီးပဒ့မုၣ် လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သး, ပစံးဘျုးဆိစ့ၢ်ကီး ပတံလၢကကၢၢ်လၢကဆှၢပှၤဘိၣ်ဘံပှၤလၢတၢ်ထုကဖၣ်, ဒီးပစံးဘျုးဆိစ့ၢ်ကီးပသရၣ်ဒိၣ်လၢကကၢၢ်လၢကဟ့ၣ်ပှၤလၢတၢ်ဆိၣ်ဂ့ၤ ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤ, ပဝဲတနီၤလၢဆဲးကျိးန့ၢ်တီၢ်ပူၤလီၤ. ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ် သုတၢ်တိာ် သုသးတၢ်ထုကဖၣ်, ကစၢ်သးဘိယွၤဘျုးတၢ်ဆိၣ်ဂ့ၤထူထူတီတီအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဆိ ပကသးဝံၣ်တၢ်ထုကဖၣ်ထဲတဆၢ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. လၢတၢ်သးတဖျၢၣ်ဃီ ပဃ့ဘါထုကဖၣ်ယွၤ, ပၢ်သးဘိစီဆှံကစၢ်ယွၤလၢမူခိၣ်ဧၢ, စံးဘျုးစံးဖှိၣ်က့ၤကစၢ်ယွၤအဘျုးအဖှိၣ်လီၤ. ကစၢ်ယွၤအိၣ်ဒီးပှၤလၢပတၢ်ဘူၣ်တၢ်ဘါစးထီၣ်ခီၣ်ထံးပတုၤလၢကတၢၢ်, အိၣ်ဒီးပှၤတၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်ခဲဆ့ ကစၢ်သးဘိယွၤ အံးလီၤကွၢ်လီၤဒီးပၢဆှၢချုးကယၤ ဖိပလံၤကိးဒံကိးဂၤဒဲး, ဖိလံၤလၢဖီၣ်စဲးဖီဂၤ, ဖိလံၤလၢဒိတၢ်ဂီၤ, အိၣ်ဒီးအဝဲဒၣ်သ့ၣ်တဖၣ် မၤဘၣ်တၢ်ဒ်မူဒါအသိး မၤဂ့ၤဂ့ၤဘၣ်ဘၣ်အသိး စံးဘျုးစံးဖှိၣ်ကစၢ်ယွၤ ဒီးဒိၣ်အါန့ၢ်ပၢ်စီဆှံကစၢ်ယွၤလၢမူခိၣ်, ပစံးဘျုးနၤလၢ ဖိမုၣ်တဂၤ အဝဲအိၣ်ဒီးတၢ်အုၣ်အသး တၢ်လဲၤခီဖျိ လီၤဘၣ်လၢပှၤသးပှၢ်တၢ်ကတိၤဒိကတိၤတဲာ်စံးပာ်ဝဲဒၣ် တၢ်လၢဃဲၤဒဲကလးန့ၣ် နဝံယၤန့ၣ် အဝဲဒိလီၤသးလီၤ. အဝဲအတၢ်အိၣ်မူတၢ်လဲၤခီဖျိအုၣ်သးန့ၣ်ဒီး လၢလဲၤခီဖျိအတၢ်ခါန့ၣ် ဘၣ်ကွၢ်ဆၢၣ်မဲာ်တၢ် ဒ်န့ၣ်ဒ်ဃဲၤဒဲကလးဒိလီၤအသးဘၣ်ဆၣ်နာ်က့ဒီး အကတၢၢ်န့ၣ် ပထံၣ်လၢအဝၤန့ၣ် ဘၣ်တၢ်စံးထီၣ်ပတြၢၤက့ၤအီၤအဃိဒီး မ့ၢ်တၢ်ဘျုးတၢ်ဖှိၣ်ဖးဒိၣ်လၢအဝဲဒိးအးလီၤသးလၢကစၢ်ယွၤအဃိဒီးဆိၣ်ဂ့ၤက့ၤ ဖိမုၣ်ဖိခွါသ့ၣ်တဖၣ် ဆိၣ်ဂ့ၤက့ၤ မိၢ်သ့ၣ်တဖၣ်ကိးဒံကိးဂၤဒဲးလၢတၢ်အိၣ်မူတၢ်လဲၤခီဖျိ ဒ်နီၢ်ဒီမါဝၤအသိးန့ၣ် ဒ်ဃဲၤဒီးကျးနဝံဃုာ်န့ၣ် အဝဲဒိလီၤသးဘၣ်ဆၣ်အကတၢၢ်န့ၣ်အိၣ်ဒီး တၢ်စံးဘျုးစံးထီၣ်ပတြၢၤက့ၤကစၢ်ယွၤလၢဃဲၤဒီးကျးန့ၣ် နဝံလီၤဒိလီၤသး ဘၣ်ဆၣ်လၢအလီၢ်ကျဲဒၣ်ဝဲလဲၤဒီးမၤသကိးတၢ်ဒ်သိးသိးအဃိန့ၣ်ဒီး ဆိၣ်ဂ့ၤဟံၣ်ဖိဃီဖိဒူၣ်ဖိထၢလၢဖိလၢမ့ၢ်နီၢ်ဒီမါဝၤသ့ၣ်တဖၣ် ကိးဒံကိးဂၤဒဲး ကိးဒူၣ်ကိးထၢဒဲး ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး သုတမ့ၢ်တၢ်လၢ ဃဲၤဒီးကျးဒီးဒိလီၤသးဒီးပိာ်ဝံၤတဂ့ၤ. မ့မ့ၢ်တခီအကတၢၢ်န့ၣ် ကအိၣ်ဒီးတၢ်စံးထီၣ်ပတြၢၤတၢ်ဘျုးတၢ်ဖှိၣ်ကသ့န့ၣ် ပၢ်ယွၤဧၢ, ဆိၣ်ဂ့ၤက့ၤဖိလံၤဖိမုၣ်ဖိခွါ ဒူၣ်ဖိထၢဖိ နဒီပုၢ်ဝဲၢ်သ့ၣ်တဖၣ်ကိးဒံကိးဂၤဒဲး မ့ၢ်တၢ်ဃ့တကွံာ်ကညးနၤန့ၣ်လီၤ. ဆိၣ်ဂ့ၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ဃ့ထီၣ်ခိးထီၣ်တၢ်လၢနၤလီၤ. ဆိၣ်ဂ့ၤက့ၤအဖိပလံၤဖိဒံဖိသၣ်သ့ၣ်တဖၣ်ကိးဒံကိးဂၤဒဲး အီၣ်နုၢ်အီၣ်ဆိး ဟဲထီၣ်လၢသရိာ်စိမိၤပူၤ ဟဲထီၣ်ဒီးဘူၣ်ထီၣ်ဘါထီၣ်နၤ မၤလၤမၤကပီၤနၤ ဆိၣ်ဂ့ၤက့ၤဖိလံၤသ့ၣ်တဖၣ် ဟ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တဘိယူၢ်ဃီ ဆၢကတီၢ်ခဲအံၤမ့ၢ်တၢ်ဆူးတၢ်ဆါအကတီၢ်ဒီး ပသ့ၣ်ညါလၢတၢ်ဆူးတၢ်ဆါအကတီၢ်န့ၣ် တၢ်ဆူးတၢ်ဆါအိၣ်ဝဲအါမး လၢပှၤဖိဒံဖိသၣ်သ့ၣ်တဖၣ်အဂီၢ်န့ၣ်လီၤ. အဃိဒီးပၢ်စီဆှံကစၢ်ယွၤဧၢ, အံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါဘၣ်အဖိပလံၤပှၤဖိဒံဖိသၣ် ကိးဒံကိးဂၤဒဲး သူၣ်စၢ်သးဘီၣ်သ့ၣ်တဖၣ်ကိးဒံကိးဂၤဒဲး လၢတၢ်အိၣ်မူ လၢတၢ်ဖံးလိမၤဒိးအကတီၢ်အံၤန့ၣ် ပၢ်စီဆှံကစၢ်ယွၤဧၢ, ပူၤဖျဲးလၢတၢ်က့တၢ်ကွဲး ပူၤဖျဲးလၢတၢ်လိာ်ခိၣ်ညၣ်အူသ့ၣ်တဖၣ် ကိးက့ၤဂီၤဒဲး ဃ့လၢပၢ်ကစၢ်ယွၤအံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါ မၤစၢၤဘၣ်အဖိပလံၤဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်ကိးဒံကိးဂၤဒဲးန့ၣ်တက့ၢ်. ပၢ်သးဘိစီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်ကိးထီၣ်တၢ်လၢပၢ်ကစၢ်ယွၤလီၤ. ဆၢဂ့ၤဆၢဝါဘၣ်က့ၤပၢ်သ့ၣ်တဖၣ်လီၤ. ပၢ်စီဆှံကစၢ်ယွၤလၢမူခိၣ်ဧၢ, တၢ်လၢပၢ်သ့ၣ်တဖၣ်န့ၣ်ဒီး အါဒံအါဂၤလီၤ. ဒီးအိၣ်အါမံၤအါမျိုးလီၤ. နာ်က့ဒီးပသ့ၣ်ညါလၢပၢ်န့ၣ်အိၣ်ဒီးတၢ်အဲၣ်တခါ လၢမ့ၢ်တၢ်အဲၣ် တၢ်အဲၣ်ဖိအဲၣ်လံၤန့ၣ်လီၤ. ပှၤသးပှၢ်စံးဝဲဒၣ် ဖိဒံအါဒီးပၢ်ဒံအဲၣ်, ပသ့ၣ်ညါလၢပၢ်သ့ၣ်တဖၣ်န့ၣ် မ့ၢ်မၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်အဲၣ်ဖိအဲၣ်လံၤဃီန့ၣ် ပသ့ၣ်ညါလၢတလီၤတူာ်နီတဂၤဘၣ် အိၣ်လၢအပူၤကိးဒံကိးဂၤဒဲးလီၤ. အဃိဒီးဆၢဂ့ၤဆၢဝါက့ၤ ပၢ်သ့ၣ်တဖၣ်လၢတၢ်အိၣ်မူပူၤ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါပၢ်သ့ၣ်တဖၣ် တနံၤဒ်မ့ၢ်ပၢ်မုၢ်နံၤလၢတၢ်ပာ်ပနီၣ်ဒီးတၢ်မၤလၤမၤကပီၤပၢ်အသိးန့ၣ်ဒီး ဆၢဂ့ၤဘၣ်ပၢ်သ့ၣ်တဖၣ်, ပၢ်ကိးဒံကိးဂၤဒဲးကအိၣ်ဆူၣ်အိၣ်ချ့, ပၢ်ကိးဒံကိးဂၤဒဲးကပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလၢဟံၣ်ပူၤဃီပူၤ, ပၢ်ကိးဂၤဒဲးကမုၢ်လၢ်တၢ်လၢကစၢ်ယွၤ, ဒီးကစၢ်ယွၤပၢဆှၢခံကယၤ အီၤလၢအတၢ်အိၣ်မူပူၤ, ဒီးဒ်မ့ၢ်ပၢ်အသိးန့ၣ်ဒီး မ့ၢ်ဟံၣ်ဖိဃီဖိတၢ်ခဲလၢာ်အိၣ်စ့ၢ်ကီးလၢအစုပူၤလၢဟံၣ်ပူၤဃီပူၤန့ၣ်လီၤ. အဃိဒီးပၢ်ကစၢ်ယွၤဧၢ, ဆိၣ်ဂ့ၤဘၣ်ပၢ်သ့ၣ်တဖၣ်လၢတၢ်အိၣ်မူ တၢ်ဖံးအီၣ်မၤအီၣ် တၢ်လဲၤတၢ်က့ၤ တၢ်ကူၣ်ထီၣ်ဖးလီၤသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤဆိၣ်ဝါ အအိၣ်ဒီးတၢ်ဆိၣ်ဂ့ၤကျဲ ဒုးဘၣ်ဘျုးဘၣ်ဖှိၣ်ဒ်သိးဒီးကကဲထီၣ်တၢ်ဘျုးတၢ်ဖှိၣ်လၢဟံၣ်ဖိဃီဖိအဂီၢ်, လၢမ့ၢ်ဖိလံၤသ့ၣ်တဖၣ်အဂီၢ်ကသ့န့ၣ် ပၢ်ယွၤဧၢ, ဆိၣ်ဂ့ၤဘၣ်ပၢ် ပၢ်န့ၣ်တက့ၢ်. ပၢ်ယွၤလၢမူခိၣ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်ပၢ်လၢ အတအိၣ်လၢဟံၣ်လၢဃီဒီးလဲၤဖံးလဲၤမၤသ့ၣ်တဖၣ်လီၤ. လီၤဆီဒၣ်တၢ်ပှၤမၤအီၣ်တၢ်လၢ ကုၢ်ခိၣ်ပှၢ်ပူၤလၢ ကသံၣ်ကဆီတၢ်ဖံးတၢ်မၤသ့ၣ်တဖၣ် ပၢ်စီဆှံကစၢ်ယွၤဧၢ, ဝဲဒၣ်သ့ၣ်တဖၣ်န့ၣ်ဒီး ပဟး ပသ့ၣ်ညါဘၣ်လီၤ. ပလဲၤခီဖျိဘၣ်အဃိဒီး ဘၣ်အိၣ်လၢကုၢ်ခိၣ်ပှၢ်ပူၤ ဘၣ်လဲၤဘၣ်က့ၤလီၤ. ပှၤမုၢ်ဆ့ၣ်ဘၣ်လဲၤလီၤ မုၢ်မဟါလဲၤလီၤ. အဃိန့ၣ်ဒီးမ့ၢ်တၢ်တခါလၢကီခဲဒိၣ်မးလၢနဘၣ်ကွၢ်ဆၢၣ်မဲာ်အီၤစ့ၢ်ကီးလီၤ. အဃိန့ၣ်ဒီးဆိၣ်ဂ့ၤပၢ်သ့ၣ်တဖၣ်လၢ ပအိၣ်စီၤစုၤလီၢ်ပသးလၢကုၢ်ခိၣ်ပှၢ်ပူၤလၢတၢ်ဖံးတၢ်မၤအပူၤသ့ၣ်တဖၣ် ကစၢ်သးဘိယွၤဆိၣ်ဂ့ၤဆိၣ်ဝါဝဲသ့ၣ်, ဟ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကိးဒံကိးဂၤဒဲး ကပှဲၤပှဲၤဘါတဘိယူၢ်ဃီ, ဒီးလၢတၢ်အိၣ်တၢ်ဆိးပူၤန့ၣ် ကမ့ၢ်စ့ၢ်ကီးပၢ်လၢမုၢ်လၢ်တၢ်လၢကစၢ်ယွၤဒီးပာ်ဒိၣ်ကစၢ်ယွၤလၢတၢ်အိၣ်မူပူၤဒီးကစၢ်ယွၤကဆှၢ အဝဲဒၣ်သ့ၣ်တဖၣ်တၢ်ဖံးတၢ်မၤကိးကပၤဒဲးဒီးကဒိးန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢယွၤကသ့န့ၣ် ပသ့ၣ်နီၣ်ဆၢဂ့ၤဃ့ထုကဖၣ်လၢကစၢ်ယွၤဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဆိၣ်ဂ့ၤက့ၤပမိၢ်ခရံာ်တၢ်အိၣ်ဖှိၣ်တဖုအံၤန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ပမိၢ်ခရံာ်တၢ်အိၣ်ဖှိၣ်ဒီးပအိၣ်ဒီးပခိၣ်ပနၢ်ပသရၣ်သမါသ့ၣ်တဖၣ်လီၤ. ဆိၣ်ဂ့ၤက့ၤပခိၣ်ပနၢ်ပသရၣ်သမါသ့ၣ်တဖၣ်န့ၣ်တက့ၢ်. ပၢ်စီဆှံကစၢ်ယွၤဧၢ, အဝဲဒၣ်သ့ၣ်တဖၣ် ပထံၣ်လၢမၤနတၢ်သးခုကစီၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. အဃိဒီးဆိၣ်ဂ့ၤက့ၤပခိၣ်ပနၢ်သရၣ်သမါသ့ၣ်တဖၣ် ကိးဒံကိးဂၤဒဲးလၢတၢ်ဖံးသကိးမၤသကိးလၢကစၢ်ယွၤတၢ်ဖံးတၢ်မၤလၢတၢ်အိၣ်ဖှိၣ်အတၢ်ဖံးတၢ်မၤ အတၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် တၢ်ဖုၣ်လီၤထီၣ်ထီသုတအိၣ်တဂ့ၤ, မ့တမ့ၢ်ကအိၣ်ဝဲဒၣ်ထဲတၢ်ဃူတၢ်ဖိး ဒီးတၢ်မူထီၣ်ဂဲၤထီၣ်န့ၣ် ကဒိၣ်ထီၣ်အါထီၣ် ကွ့ၢ်ကွ့ၢ်ဆူမဲာ်ညါခီကသ့န့ၣ် ပၢ်ယွၤဧၢ, ဆိၣ်ဂ့ၤဘၣ်ပခိၣ်ပနၢ် လၢအမ့ၢ် ထံန့ၢ်မူဒါလၢတၢ်သးခုကစီၣ် တၢ်ဖံးတၢ်မၤ တၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ် ဆိၣ်ဂ့ၤကိးဒံကိးဂၤဒဲးန့ၣ်တက့ၢ်. ပၢ်ယွၤဧၢ, ပဃ့ထီၣ်ကိးထီၣ်တၢ်လၢ ပၢ်ကစၢ်ယွၤအလီၢ် ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်ပှၤဆူးပှၤဆါသ့ၣ်တဖၣ်လီၤ. ပၢ်စီဆှံကစၢ်ယွၤဧၢ, တၢ်လၢပှၤဆူးပှၤဆါဒ်အိၣ်အါမးလီၤ. နဂံၢ်ထီၣ်အီၤတဘၣ် နဒွးထီၣ်တကၠီဘၣ်. အဃိဒီးပၢ်ကစၢ်ဧၢ, ပယၢၤထီၣ်လၢအမ့ၢ်ပှၤစူၢ်ပှၤဆါဒီးကစၢ်သးဘိယွၤသ့ၣ်ညါခဲလၢာ်ခဲဆ့လီၤ. က့လၢပၢ်ကစၢ်ယွၤကလူလီၤဂာ်လီၤက့ၤတၢ်စိတၢ်ကမီၤဒီးမၤဟါမၢ်ကွံာ်က့ၤတၢ်ဆူးတၢ်ဆါ လၢပှၤလၢဒိးန့ၢ်ဝဲဒၣ်သ့ၣ်တဖၣ်န့ၣ်ဒီး ကဘျုးက့ၤဘျါက့ၤဝဲကိးဒံကိးဂၤဒဲးလၢနစိနကမီၤအဃိကသ့န့ၣ်, က့လၢပၢ်ကစၢ်ယွၤလူလီၤဂာ်လီၤတၢ်စိတၢ်ကမီၤန့ၣ် မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ယွၤလီၤ. ပၢ်စီဆှံကစၢ်ယွၤဧၢ, ဃ့ထီၣ် ဃီထီၣ်တၢ်လၢပၢ်ကစၢ်ယွၤလီၤ. ဆၢဂ့ၤဆၢဝါဘၣ်စ့ၢ်ကီး ဟံၣ်ဖိဃီဖိဒူၣ်ဖိထၢဖိလၢအိၣ်လၢတၢ်ဖံးတၢ်မၤအပူၤ ဒ်သိးပှၤလၢအမၤအီၣ်မုၢ်ဝဲ ဆီၣ်ကရၢၢ်သ့ၣ်တဖၣ် ပၢ်စီဆှံကစၢ်ယွၤဧၢ, ဆိၣ်ဂ့ၤက့ၤဝဲဒၣ်သ့ၣ်တဖၣ် ဆူတၢ်ဖံးတၢ်မၤ လၢအမ့ၢ်တၢ်သူၣ်တၢ်ဖျးသ့ၣ်တဖၣ်န့ၣ် ပၢ်စီဆှံကစၢ်ယွၤဧၢ နကဆိၣ်ဂ့ၤဆိၣ်ဝါ ကပူၤဖျဲးဒၣ်အဃုာ်ဃာ်လၢမၤသံမၤဟါမၢ်တၢ်မုၢ်တၢ်ဘိသ့ၣ်တဖၣ် မၤဟးဂူာ်ဟးဂီၤတၢ်သးတၢ်ဖျိသ့ၣ်တဖၣ်, တၢ်သးဘိယွၤဟးက့ၤလီၤကွၢ်လီၤ ဆိၣ်ဂ့ၤဆိၣ်ဝါလူလီၤဂာ်လီၤ နတၢ်စိတၢ်ကမီၤ နတၢ်ဆိၣ်ဂ့ၤဆိၣ်ဝါ လၢပှၤလၢမၤအီၣ်မုၢ်မၤအီၣ်ဝဲတၢ်သူၣ်တၢ်ဖျးသ့ၣ်တဖၣ်န့ၣ်ဒီး ကပူၤဖျဲးဒၣ်အဃုာ်ဃာ်လၢမၤဟးဂူာ်ဟးဂီၤတၢ်မုၢ်တၢ်ဘိတၢ်သူတၢ်သၣ်သ့ၣ်တဖၣ်ခဲလၢာ်ခဲဆ့ကသ့, က့လၢပၢ်ကစၢ်ယွၤအံးလီၤကွၢ်လီၤဆိၣ်ဂ့ၤဆိၣ်ဝါဒီးမၤစၢၤဘၣ်န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ပဃ့ထီၣ်ကီထီၣ်တၢ်လၢပၢ်ကစၢ်ယွၤလီၤ. တချုးလၢယဃ့ဒံးဘၣ်ဒီးကစၢ်သးဘိယွၤဧၢ, နထံၣ်တ့ၢ်ကွၢ်ဖျါ ပဝဲဒၣ်ပမိၢ်ခရံာ်တၢ်အိၣ်ဖှိၣ်တဖုအံၤန့ၣ် တၢ်လိၣ်သ့ၣ်တဖၣ်ခဲလၢာ်ခဲဆ့လီၤ. ဃ့ကညးလၢကစၢ်သးဘိယွၤကွၢ်ကပာ်ဂံၢ်စၢ်ဘါစၢ်, ဒီးအံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါ, ဒီးဒုးလၢထီၣ်ပှဲၤထီၣ်န့ၢ်ဘၣ်ပမိၢ်ခရံာ်တၢ်အိၣ်ဖှိၣ်တဖုအံၤအတၢ်လိၣ်သ့ၣ်တဖၣ်, ဒီးဒုးမူထီၣ်ဂဲၤထီၣ်ဆူမဲာ်ညါကွ့ၢ်ကွ့ၢ်, မ့ၢ်ပတၢ်ဃ့တကွံာ်ကညးတၢ်လၢပၢ်ကစၢ်ယွၤဆိၣ်ဂ့ၤဘၣ်ပတၢ်အိၣ်ဖှိၣ်လီၤ. ဆိၣ်ဂ့ၤက့ၤပဖိပလံၤ, ဆိၣ်ဂ့ၤက့ၤပတၢ်အိၣ်ဖှိၣ်ဖိကိးဒံကိးဂၤဒဲး ဒိၣ်ဆံးပြံသွါ ကိးဒံကိးဂၤဒဲး, ဃ့လၢပၢ်ယွၤအံးလီၤကွၢ်လီၤဒီးဆိၣ်ဂ့ၤဆိၣ်ဝါဒုးဘၣ်ဘျုးဘၣ်ဖှိၣ်အံၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်ချ့န့ၣ်တက့ၢ်. ပၢ်စီဆှံကစၢ်ယွၤလၢမူခိၣ်ဧၢ, ဃ့ထီၣ်တၢ်လၢနၤလီၤ. တမ့ၢ်လၢပမံဒီးပတၢ်ဂ့ၤတၢ်ဝါအဃိဘၣ်, ခီဖျိဒၣ်လၢနဖိခွါပကစၢ်ယ့ၣ်ၡူးခရံာ်သးဘိ လၢပှ့ၤက့ၤပှၤဒီးတူၢ်သံသးလၢသ့ၣ်ဖျၢၣ်ထူၣ်စုညါတဂၤအလိၤ အမံၤအဃိလီၤ. ပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး ဒီးမၤမုာ်ပတၢ်, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်ဃူတၢ်ဖိး, တၢ်စိတၢ်ကမီၤ, အတၢ်လၢတၢ်ပှဲၤဒီးအတၢ်မၤလီၤလးတၢ် လၢတနံၤညါအံၤ ပနၢ်ဟူဘၣ်ခီဖျိ လၢကစၢ်အဖိမုၣ်တၢ်အုၣ်သး လၢတၢ်ထုကဖၣ်ဒီးတၢ်ဝံသးစူၤအဃိန့ၣ်, ပၢ်လၢကဲထီၣ်က့ၤဝဲဒၣ်ဟံၣ်မုၣ်, ဒီးပှၤလၢအတီခိၣ်ရိၣ်မဲက့ၤဖိအသိးန့ၣ်, ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤညါအံၤပၢ် လၢထီၣ်ဖိပှၤကိးဒံနီၢ်ဂၤဒဲးအလိၤ, ဟံၣ်ခိၣ်သ့ၣ်တဖၣ်ကိးဒံနီၢ်ဂၤဒဲးအလိၤ, ဝၤသ့ၣ်တဖၣ်ကိးဂၤဒဲးအလိၤ, လၢတနံၤညါအံၤမိၢ်ဖိသ့ၣ်တဖၣ်တၢ်ဆၢဂ့ၤဆၢဝါအံၤ ကလီၤဘၣ်လၢပၢ်သ့ၣ်တဖၣ်အလိၤ, ဒီးပၢ်သူၣ်က့သးပှၢ်လၢဟဲတတုၤက့ၤတတုၤ အိၣ်လၢလီၢ်မ့ၢ်လီၢ်ခိၣ် တၢ်ဆူးတၢ်ဆါအလီၢ်သ့ၣ်တဖၣ်, ဒီးတနံၤညါအံၤကစၢ်ဖိမုၣ်ဖိခွါလၢဘူၣ်သကိးဘါသကိးယွၤ လၢတၢ်လီၢ်အါပူၤအါတီၤ လၢသရိာ်စိမိၤပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ဃုာ်ဒီးတၢ်သူၣ်ဝံၣ်သးဆၢ တၢ်ဃ့သကွံာ်ကညး ဒီးပှၤမၤသကိးတၢ်ကိးဂၤဒဲး, ဒီးကစၢ်ဖိမုၣ်ဖိခွါလၢတနံၤညါအံၤမၤသကိးတၢ်လၢလီၢ်ကျဲသနၢၣ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤက့ၤပှၤမုၣ်ကိးဒံနီၢ်ဂၤဒဲး ထူးထီၣ်န့ၣ်တက့ၢ်. ခဲမုၢ်ဆ့ၣ်ပကွဲမုာ်ပၢ်သ့ၣ်တဖၣ်ကိးဂၤဒဲး, လၢကမၤချုးမၤဒါအသးဒီးပာ်လုၢ်ပာ်ပှ့ၤစ့ၢ်ကီးတၢ်ခွဲးတၢ်ကိးန့ၣ်.